စံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ပန့ၢ်ဘၣ်ကဒီး တၢ်ဆၢကတီၢ်တၢ်ခွဲးတၢ်မူအသါလၢကစၢ်ဟ့ၣ်ပှၤ လၢပကသုးဘူးပသးဆူကစၢ်အအိၣ် ဘူၣ်ထီၣ်ဘါထီၣ်ဘၣ်ပကစၢ်ယွၤ ရ့လိာ်သကိးဘၣ်ပသးဒီးပကစၢ်ယွၤ ဃုာ်ဒီး ပအိၣ်ဒီးဒီပုၢ်ဝဲၢ်မိၢ်ပၢ်ခိၣ်ပနၢ် ဒီးယွၤအပှၤဂီၢ်မုၢ်လၢတၢ်လီၢ်အယံာ်အဘူးသ့ၣ်တဖၣ် တနံၤညါအံၤ ဒီးဆၢကတီၢ်နၣ်ရံၣ်ခဲအံၤ ပထံၣ်လိာ်သကိးဘၣ်ပသး ဒီးပဘူၣ်ထီၣ်ဘါထီၣ်ဘၣ်ပကစၢ်ယွၤလၢသးတဖျၢၣ်ဃီအဃိဒီး သးခုဒီးစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတၢ်ဆိကတၢၢ်န့ၣ် ပဝဲကိးဂၤဒဲးလၢတၢ်စံးဘျုး ဒီးလၢတၢ်ဟ့ၣ်တၢ်လၤကပီၤဆူပကစၢ်အအိၣ်န့ၣ်ဒီး ပကဆၢဂ့ၤဆၢဝါလိာ်သးဒီးပကစၢ်ခရံာ်သးဘိလၢအဆိကတၢၢ်လီၤ. စံးသကိးနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်တနံၤညါအံၤ ပှၤလၢသုးဘူးသးဆူကစၢ်အခီၣ်ထံးမဲာ်ညါ ဒီးဘူၣ်ထီၣ်ဘါထီၣ်ကစၢ်ကိးဂၤဒဲး, တနီၤကမ့ၢ်ဝဲဒၣ်ဂီၤအဆၢကတီၢ်, တနီၤကမ့ၢ်ဝဲဒၣ်လၢမုၢ်ဆါအဆၢကတီၢ်, တနီၤကမ့ၢ်ဝဲဒၣ်လၢဟါခီအဆၢကတီၢ်, တနီၤကမ့ၢ်လၢမုၢ်နၤဖးဖီမုၢ်အဆၢကတီၢ်န့ၣ်လီၤ. ဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါလီၤဘၣ်လၢသုလိၤထူထူတီၤတီၤန့ၣ်တက့ၢ်. တနံၤညါအံၤ လၢတၢ်အိၣ်မူတၢ်လဲၤတၢ်က့ၤတၢ်ဖံးတၢ်မၤတၢ်ဆိကမိၣ်ကူၣ်ထီၣ်ဖးလီၤခဲလၢာ်အပူၤ, သုကမ့ၢ်ပှၤသ့ၣ်တဖၣ်လၢ ဒိးန့ၢ်သးအတၢ်ဃူတၢ်ဖိးတၢ်မုာ်တၢ်ခုၣ်, မၤန့ၢ်တၢ်မၤနၢၤတၢ်, ဘၣ်ဆိၣ်ဂ့ၤဆိၣ်ဝါ ဒိၣ်ဒိၣ်အါအါ လၢဟဲခီဖျိလၢကစၢ်ယွၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ယကဖးထီၣ်ကစၢ်အကလုၢ်ကထါတၢ်မ့ၢ်တၢ်တီတတီၤမ့ၢ်ဝံၤဒီး ပကလဲၤဆူတၢ်ထုကဖၣ် ဝဲမုၢ်ကစၢ်ယွၤ လၢပတၢ်အိၣ်ဖှိၣ်ဖိစၢၤလၢအမ့ၢ်ဝဲဒၣ် ပဝဲခွါကိးအဲၣ်ဆၣ်န့ၣ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤ, ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ယွၤအဲၣ်ဟီၣ်ခိၣ်ဖိ, တုၤဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး, ကန့ၢ်ဘၣ်တၢ်မူအထူအယိာ်လီၤ. တၢ်ထုကဖၣ်အိးထီၣ်လၢတၢ်အိၣ်ဖှိၣ်ဖိစၢၤန့ၣ်လီၤ. ဃ့ဘါထုကဖၣ်ကွဲမုာ်ကစၢ်ယွၤ, ပၢ်သးဘိစီဆှံယွၤပကစၢ်ဧၢ, သးခုစံးဘျုးက့ၤနၤလၢမုၢ်ဂီၤဒီးကတီၢ်နၣ်ရံၣ်အံၤလီၤ. နအဲၣ်ပှၤ နဆိၣ်ဂ့ၤပှၤ နပၢပှၤလၢတၢ်မံမုာ်ပူၤဒီတနၤညါ, မံဘၣ်မုာ်မုာ်ခုၣ်ခုၣ် ပၢၢ်ထီၣ်က့ၤလၢဂီၤပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး, ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. မ်ကစၢ်မ့ၢ်ဘၣ်တၢ်စံးဘျုးစံးထီၣ်ပတြၢၤဒီး မၤလၤကပီၤက့ၤအီၤစိၤစိၤဃၣ်ဃၣ်န့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်အံၤ ကစၢ်ဒုးချုးန့ၢ်က့ၤပှၤ ပၢၢ်ထီၣ်လၢဂီၤ, ဒီးပန့ၢ်ဘၣ်ဒ်တၢ်ဆၢကတီၢ်တၢ်ခွဲးတၢ်ယာ် ပဟဲဒီးရ့လိာ်ဘၣ်ဒ်ပသးစၢ်သးဘိယွၤလၢ တၢ်လုၢ်အံၣ်စီဆှံပူၤ ဒ်မ့ၢ်ဂီၤထၢၣ်တၢ်ဘူၣ်တၢ်ဘါအသိးန့ၣ်ဒီး, ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ဒီးစၢ်သးဘိယွၤဧၢ, ပကွဲမုာ်နၤလၢနကဟဲလီၤကဒီးပှၤ လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတမံၤဘၣ်တမံၤ, တၢ်ကစီၣ်လၢပကနၢ်ဟူအီၤမ့ၢ်ဂ့ၤ, တၢ်ထုကဖၣ်သကွံာ်ကညး, ဒီးတၢ်သူၣ်ဝံၣ်သးဆၢ, ကမ့ၢ်တၢ်လုၢ်မူစီဆှံ ကထီၣ်ဘးဆူကစၢ်ခီၣ်ထံးမဲာ်ညါ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပသရၣ်သရၣ်မုၣ်လၢမၤသကိးတၢ်ကိးဒံနီၢ်ဂၤဒဲး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီ ဆိၣ်ဂ့ၤ လီမ့ၣ်အူ သဲးပဟီကဟၣ် လဲၤခီၣ်နဆၢၣ် တၢ်ခဲလၢာ်ခဲဆ့ ကလဲၤသးလၢအဂ့ၢ်ဝီအဂီၢ်, ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤ ပပုၢ်ဒ့မုၣ် ပုၢ်ဒ့ခွါလၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ရၤလီၤန့ၢ်ပှၤ သဲးပဟီကဟၣ်သ့ၣ်တဖၣ်မ့ၢ်ဂ့ၤ, ကစၢ်ဆိၣ်ဂ့ၤဆိၣ်ဝါလၢတၢ်အိၣ်မူခါဆူညါ, ဒ်သိးကအိၣ်မူမၤလၤကပီၤဘၣ်ဆၣ်သးဘိယွၤအါအါ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ ဆိၣ်ဂ့ၤပဒီပုၢ်ဒီဝဲၢ် ယွၤပှၤဂီၢ်မုၢ်လၢ ဟဲဒီးဘူၣ်ထီၣ်ဘါထီၣ်ယွၤလၢမုၢ်ဂီၤဒီးကတီၢ်နၣ်ရံၣ်အံၤ, လၢတၢ်လုၢ်အံၣ်စီဆှံပူၤသ့ၣ်တဖၣ်မ့ၢ်ဂ့ၤ, ဒီးပမိၢ်ပပၢ်ပခိၣ်ပနၢ်ပသရၣ်သမါ ဒီပုၢ်ဒီဝဲၢ်လၢဆဲးကျိးနံၣ်တီပူၤသ့ၣ်တဖၣ်မ့ၢ်ဂ့ၤ, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဒီးတဘျီဃီခရံာ်အိၣ်ဖျဲၣ်ကဟဲစိာ်န့ၢ်သုလၢ တၢ်သူၣ်ဖှံသးညီ တၢ်သူၣ်ခုသးခု တၢ်အီၣ်ကုၢ်အီပှဲၤ တၢ်ဘၣ်မုာ်ခုၣ်လၢကန့ၢ်ကသ့အဂီၢ်န့ၣ် ဆိၣ်ဂ့ၤသးညီမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဃ့ထီၣ်ကိးထီၣ်တၢ်လၢနၤမုၢ်ဂီၤဒီးကတီၢ်နၣ်ရံၣ်လီၤ. ပအးလီၤက့ၤ ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ အခီၣ်ထံးအခၢၣ်သးအကတၢၢ် ကလဲၤသးလၢအဂ့ၤဝီအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပတၢ်ဂ့ၤတအိၣ်ဘၣ်, ပဃ့ကညးနၤဒီးပအးလီၤက့ၤတၢ်ခဲလၢာ်လၢနစုပူၤလီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ် ပကသးဝံၣ်စံးထီၣ်ပတြၢၤသုပကစၢ်ယွၤ လၢထါသးဝံၣ်တယုၢ်လီၤ. တနံၤညါအံၤ ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ သီန့ၣ် 155, ထါအသီနီၣ်ဂံၢ် 155, ကျဲတဘိလီၢ်လီၢ်, ကျဲတဘိလီၢ်လီၢ်, အိၣ်ဝဲဒၣ်ယဲၢ်ဆၢလီၤ. ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး, ဒီးတၢ်သးဝံၣ်အံၤ ကဘၣ်တၢ်တီခိၣ်ရိၣ်မဲဒီးဆှၢပှၤ လၢပသရၣ်သရၣ်မုၣ်သ့ၣ်တဖၣ်န့ၣ်လီၤ. ထါအသီ နီၣ်ဂံၢ် 155, ကျဲတဘိလီၢ်လီၢ်. ဘျုးဒိၣ်မးလီၤ. စံးဘျုးဘၣ် ဖံဖံသရၣ်မုၣ်လၢအဆှၢပှၤလၢတၢ်ဒ့, စံးဘျုးဘၣ် ဒီးမိၢ်ပၢ် သရၣ်သရၣ်မုၣ် ကိးဒံနီၢ်ဂၤဒဲး လၢအတီခိၣ်ရိၣ်မဲ ခီဖျိလၢထါသးဝံၣ်အံၤဃုာ်ဒီး ယွၤအပှၤဂီၢ်မုၢ်ကိးဂၤဒဲး လၢတၢ်မၤသကိးတၢ်, တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သုကစၢ်အကလုၢ်ကထါတၢ်မ့ၢ်တၢ်တီ ဒ်တနံၤညါအံၤ ယွၤအကလုၢ်ကထါတၢ်ကစီၣ်ဟဲဝဲအသိး, ဖျါဝဲဖဲလံာ်မးသဲ အဆၢဒိၣ် 1 အဆၢဖိ 23 န့ၣ်လီၤ. လံာ်မးသဲ အဆၢဒိၣ် 1 အဆၢဖိ 23, စံးဝဲဒၣ်, ကွၢ်ကွၢ်, ပမုၣ်ကနီၤတဂၤ အဟုးအသးကအိၣ်ထီၣ်, ဒီးကဆံးစၢ်န့ၢ်အဖိခွါ, ဒီးတၢ်ကယူၢ်အမံၤလၢ အံၤမၤနူၤအ့လးလီၤ. အဝဲန့ၣ်အခီပညီ မ့ၢ်ယွၤအိၣ်ဒီးပှၤလီၤ. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါန့ၣ်မ့ၢ်ဝဲဒၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. ဟ့ၣ်လီၤက့ၤတၢ်ဆၢကတီၢ် ဆူပသရၣ်ဒိၣ်စုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒ်မူခိၣ်ကလူးသ့ၣ်တဖၣ် ဆၢဂ့ၤဆၢဝါဝဲဒၣ် ပှၤဟီၣ်ခိၣ်ဖိ လၢအမုၢ်လၢ်ဝဲဒၣ်မ့ၤၡံယၤသ့ၣ်တဖၣ်အသိးန့ၣ်, ပသ့ၣ်တဲဝဲဒၣ် တနံၤအံၤမ့ၢ်တၢ်သးခုဖးဒိၣ်အနံၤတနံၤ လၢသုဂီၢ်ကစၢ်ခရံာ်အိၣ်ဖျဲၣ်လံ. အဃိန့ၣ် တနံၤအံၤပဝဲသ့ၣ်တဖၣ် ကိးဂၤဒဲးပဆၢဂ့ၤဆၢဝါလိာ်ပသး မ်တၢ်သးခု လၢမူခိၣ်ကလူး ဆၢဂ့ၤဆၢဝါအံၤ ကလၢထီၣ်ပှဲၤထီၣ် လၢပပူၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤန့ၣ် ပဝဲသ့ၣ်တဖၣ် ပအိၣ်ဒီးကစၢ်ယွၤအကလုၢ်ကထါ လီၤဆီဒၣ်တၢ်ဖဲ ပမ့ၢ်ကွၢ်ဝဲဒၣ် မ့ၢ်ကနၣ်ဝဲဒၣ် ပပုၢ်ဒ့ခွါသရၣ်ပၢလီၢ်ဆ့ၣ်နီၤဝဲဒၣ် ဖးထီၣ်လံာ်စီဆှံန့ၣ် ယနၢ်ပၢၢ်လၢတနံၤအံၤပကဟ့ၣ်ခီဟ့ၣ်နီၤတၢ်မနုၤလဲၣ်န့ၣ် ပှၤဖိသၣ်ဒၣ်လဲာ်သ့ၣ်ညါဝဲလီၤ. ဒီးပမၤတၢ် ယိယိဖိ, ဘၣ်ဆၣ်တၢ်လၢတၢ်ယိယိဖိန့ၣ် အဝဲဒၣ် ယိဒၣ်ထီဘိ တုၤလၢ တၢ်လၢတၢ်ပှဲၤလီၤ. မ့ၢ်ဝဲဒၣ်တၢ်မနုၤလဲၣ်န့ၣ် အံၤမၤနူၤအ့လး တနံၤညါအံၤကစၢ်ယွၤအကလုၢ်ကထါ လၢပဝဲသ့ၣ်တဖၣ်ပဂီၢ်န့ၣ် မ့ၢ်ဝဲဒၣ် အံၤမၤနူၤအ့လး, ဒီးတၢ်ကတိၤတခါအံၤတမ့ၢ်ယဃုထၢဘၣ်, တမ့ၢ်စ့ၢ်ကီးစီၤမးသဲကွဲးဘၣ်. ပမ့ၢ်ကွၢ်ဝဲဒၣ်ဖဲ ယၡါယၤအဆၢဖးဒိၣ် 7 အဆၢဖိ 14 န့ၣ် လံာ်စီဆှံတဆၢအံၤအတၢ်ဂ့ၢ်န့ၣ် ဖဲစီၤပၤအၤဟၣ် ပၢတၢ်အစိၤန့ၣ် ပထံၣ်ဘၣ်လၢအံၣ်စရ့လးသ့ၣ်တဖၣ် ဘၣ်ကိၢ်ဘၣ်ဂီၤ ဘၣ်ပျံၤဘၣ်ဖုးတၢ်လၢစူၤရံ ဒီးဒုၣ်ဒါသ့ၣ်တဖၣ်အတၢ် စိာ်မဲာ်ကဲကုၢ်မၤပျံၤမၤဖုးအီၤ, ဒီးကတိၤပျံၤကတိၤဖုးအီၤဖဲန့ၣ် အဝဲသ့ၣ်တဖၣ် အိၣ်ဒီးတၢ်ကိၢ်တၢ်ဂီၤ အိၣ်ဒီးတၢ်ဘၣ်ယိၣ်ဘၣ်ဘီဆၢကတီၢ်တကတီၢ် လၢပစံးဝဲဒၣ်ပှၤဂီၢ်မုၢ်သ့ၣ်တဖၣ် တၢ်သန့ၤလီၤတအိၣ်ဘၣ်န့ၣ် ပထံၣ်ဝဲဒၣ် ဝံယၡါယၤအဆၢဖးဒိၣ် 7 ဆၢဖိ 14 န့ၣ် တဲဝဲဒၣ်ဒ်လဲၣ်. ခဲကနံၣ်အံၤ ပမ့ၢ်ကွၢ်ဖဲ 13 န့ၣ် ခဲကနံၣ်အံၤကနၣ်တက့ၢ် စီၤဒၤဝံးအပှၤဟံၣ်ဖိသ့ၣ်ဧၢ, မၤတံာ်တာ်ပှၤကညီန့ၣ် မ့ၢ်တၢ်အဆံးတမံၤသတးဒီး သုကမၤတံာ်တာ်ယကစၢ်စ့ၢ်ကီးဧါ. မၤသးဒ်န့ၣ်ဒီး ယွၤအကစၢ်ဒၣ်ဝဲ, အမ့ၢ်ဒၣ်ကစၢ်ယွၤအတၢ်အၢၣ်လီၤန့ၣ်လီၤ. တုၤပတဲဝဲဒၣ် အံၤမၤနူၤအ့လးန့ၣ် တနံၤညါအံၤတမ့ၢ်တၢ်စံၣ်တဲၤတဲလီၤအခိၣ်တီဘု, မ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤ. အဃိန့ၣ်တဲဝဲဒၣ်ဒ်လဲၣ်, ယွၤအကစၢ်ဒၣ်ဝဲကဟ့ၣ်လီၤသုလၢတၢ်အပနီၣ်တမံၤ, အခီပညီန့ၣ် sign တခါ လၢတၢ်မနုၤလဲၣ်, ပမုၣ်ကနီၤတဂၤကဒၢထီၣ်. အဃိန့ၣ် ပမ့ၢ်ကွၢ်လၢဧ့ၤဘြံၤကျိာ်န့ၣ် အဝဲဒၣ်သူဃာ်ဒီး အ့မး, တၢ်ကတိၤလၢအ့မး အခီပညီန့ၣ်မ့ၢ်ဝဲဒၣ် ပှၤပိာ်မုၣ်တဂၤလံ, ဆၢကတီၢ်ဘၣ် လၢအဝဲဒၣ်ဒိးတ့ဒိးဖျီအသးသ့လံ. စီၤဖံအီၤန့ၣ် ပထံၣ်ဘၣ်ဒၣ်လၢ ပှၤ စရိ မ့ၢ်တၢ်တခါလၢလီၤဆိကမိၣ်န့ၣ်ဒီး ကစၢ်ယွၤတဲသးက့ၢ်လီၤပှၤတၢ်ပနီၣ်တဂၤတခါန့ၣ်, စီၤ ပှၤကဟဲအိၣ်ဖျဲၣ်ထီၣ်တဂၤန့ၣ်, မၤသးန့ၣ် ပှၤကဟဲအိၣ်ဖျဲၣ်တၢ်န့ၣ် အဝဲသူၣ်ဃာ်လၢ အဲလ်မး, တၢ်ကတိၤလၢအဲလ်မးလၢမ့ၢ်ဒၣ် မုၣ်ကနီၤစီဆှံ. ဒီးတၢ်ကတိၤတခါအံၤန့ၣ် အနံၣ် 700 အဘၢၣ်ကဝီၤဖဲန့ၣ်န့ၣ် ပထံၣ်ဘၣ်လၢ မ့ၢ်တၢ်ကတိၤတခါလၢ တဖျါထီၣ်ဒံးအက့ၢ်အဂီၤဒံးဘၣ်. ပကနၢ်ပၢၢ်အီၤဃီဒိၣ်မး, ပှၤကဟဲအိၣ်ဖျဲၣ်တဂၤ လၢကဟဲ အမံၤမ့ၢ်ဝဲဒၣ် အံၤမၤနူၤအ့လး, ဒီးပှၤတဂၤအံၤန့ၣ် ကဘၣ်အိၣ်ဖျဲၣ်ဝဲဒၣ်လၢမုၣ်ကနီၤစီဆှံစိၤ, တၢ်ခါန့ၣ်နၢ်ပၢၢ်ကီလီၤ. ဒီးမ့ၢ်စ့ၢ်ကီးတၢ်တခါလၢ မ့ၢ်မးကမ့ၢ်ကစီဒီ, ဘၣ်ဆၣ်တနံၤအံၤတၢ်လၢပဝဲသ့ၣ်တဖၣ် ပဘၣ်သ့ၣ်ညါတခါန့ၣ် နဘၣ်ယုၢ်အမံၤလၢ အံၤမၤနူၤအ့လး, တဘၣ်ကိၢ်လၢတဂ့ၤ, တၢ်မနုၤကမၤပျံၤမၤပျံၤသု, ကစၢ်ယွၤအိၣ်ဒီးတၢ်အၢၣ်လီၤတခါလၢတၢ်မနုၤလဲၣ်, အဝဲဒၣ်အိၣ်ဒီးပှၤလီၤ. စီၤကစၢ်ယွၤမ့ၢ်အိၣ်ဒီးပှၤန့ၣ် ဝံၤလံန့ၣ်, ပထံၣ်ဘၣ်ဝဲဒၣ်လၢတၢ်ကတိၤတခါအံၤဘၣ်တၢ်တဲဆိဃာ်အီၤ လၢဝံအတၢ်ကတိၤလီၤ. အဃိန့ၣ် တနံၤဂီၤညါအံၤ ပၢၢ်လီၤဖးကစၢ်ယွၤကလုၢ်ကထါဒီးတၢ်လၢယမၤန့ၢ်တၢ်မၤလိဖးဒိၣ်တခါန့ၣ်, တၢ်လၢ တၢ်ကတိၤမုာ်ကီထံၣ်ဒဲးန့ၣ်တဘၣ်ဘၣ်, တၢ်ကတိၤမုာ်ကီထံၣ်ဒဲးန့ၣ်တဘၣ်, တၢ်လၢကစၢ်ယွၤကလုၢ်ကထါန့ၣ် နနာ်ဂ့ၤဂ့ၤ, နတနာ်ဂ့ၤဂ့ၤ လၢထီၣ်ပှဲၤထီၣ်လီၤ. အဃိမးသဲ 5 အဆၢဖိ 18 အၢၣ်လီၤတၢ်ဒီးပှၤ, ယကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်ဒၣ်လဲာ်, မ့ၢ်တလၢထီၣ်ပှဲၤထီၣ်ဒံးဘၣ်ဒီး တဟးဂီၤဘၣ်. ပမ့ၢ်ကွၢ်ဝဲဒၣ်ဖဲယံးရမံယၤ အဃိယတဲကစၢ်ယွၤအကလုၢ်န့ၣ် တမုာ်ကီလီၤဒဲးဘၣ်. ဘၣ်ဆၣ် လၢထီၣ်ပှဲၤထီၣ်ခဲလၢာ်လီၤ. တၢ်လၢတၢ်အဘၣ်န့ၣ် တဘျီဘျီပတူၢ်လိာ်အီၤကီန့ၣ်လီၤ. ဘၣ်ဆၣ်မ့ၢ်တၢ်လၢအဘၣ်လီၤ. တၢ်လၢဝံယံးရမံယၤအစိၤန့ၣ် ပထံၣ်ဘၣ်ဝဲဒၣ် ဘၣ်ဃးဒီးကစၢ်ယွၤအကလုၢ်, ကစၢ်ယွၤအကလုၢ်, ပထံၣ်ဘၣ်ဒၣ်ဖဲ 28 န့ၣ် ပှၤအိၣ်ဝဲဒၣ်ခံဂၤ ဝံခံဂၤလၢာ်လီၤ. တဂၤန့ၣ်မ့ၢ်ဝဲဒၣ်ပှၤကံၢ်ဘိၣ်ဖိ, ဝံအၤစူၣ်အဖိခွါလၢမ့ၢ်စီၤဃနၤနယၤ, စီၤဃနၤနယၤန့ၣ်မ့ၢ်ပှၤတဂၤလၢကတိၤတၢ်မုာ်မးလီၤ. ကတိၤတၢ်မုာ်, ကတိၤတၢ်ဘၣ်ပှၤဂီၢ်မုၢ်အသး, ဒီးအဝဲတၢ်ကတိၤလၢအကတိၤဝဲန့ၣ် တကတိၤဝဲဒၣ် ဖှံဖှံညီညီဘၣ်. ပမ့ၢ်ကွၢ်ဝဲဒၣ် အဝဲကတိၤဝဲဒၣ်ဒ်လဲၣ်, ကတိၤတၢ်လၢယွၤအဟံၣ်ပူၤ, ကတိၤတၢ်လၢပှၤဂီၢ်မုၢ်သ့ၣ်တဖၣ်အမဲာ်ညါ, ဒီးကတိၤတၢ်လၢတၢ်မနုၤလဲၣ်, ပှၤခဲလၢာ်အမဲာ်ညါဒီးစံးဝဲဒၣ်, တဘၣ်ကိၢ်လၢၤတဂ့ၤ အံၣ်စရ့လးသ့ၣ်ဧၢ. အဂ့ၢ်ဒ်လဲၣ်, ဘၤဘူလိၣ်အစီၤပၤလၢအက့ၤကိးသုန့ၣ် ကစၢ်ယွၤကတိၤတၢ်ဒီးယၤဒ်အံၤ, 2 နံၣ်အတီၢ်ပူၤန့ၣ် ပှၤကဟဲက့ၤခဲလၢာ်လီၤ. အဃိကိၢ်လၢၤတဂ့ၤ. အဂ့ၢ်ဒ်လဲၣ်, ကစၢ်ယွၤကမၤက့ၤတၢ်လၢပဂီၢ်လီၤ. တနံၤအံၤနကနၣ်မုာ်အီၤ ဝဲဒၣ်ပကဲ တၢ်ကတိၤခါဒၣ်အဆင်ပြေ, ပကနၢ်ပၠီၣ် အဂ့ၢ်ဒ်လဲၣ်, မုာ်ဘၣ်ပနာ်. ဘၣ်ဆၣ် ပထံၣ်ဘၣ်ဝဲဒၣ် ဝံယံးရမံယၤလၢအိၣ်လၢတၢ်ကပၤ မၤထွဲအၤမ့ၣ်, အၤမ့ၣ်, အၤမ့ၣ်, မ်အကလၢထီၣ်ပှဲၤထီၣ်ဒ်နတဲအသိးန့ၣ်တက့ၢ်. ဘၣ်ဆၣ် ကစၢ်ယွၤတကတိၤတၢ်ဒီးယၤဒ်န့ၣ်ဘၣ်. တနံၤညါအံၤကစၢ်ယွၤတဂၤ ကတိၤတၢ်ဒ်လဲၣ် စီၤတဲဒၣ်, တနံၤညါအံၤ ကစၢ်ယွၤကတိၤတၢ်ဒီးယၤဒ်အံၤ, ဖဲဝံယံးရမံယၤ အဝဲဒၣ်တဲက့ၤဝဲဒၣ်န့ၣ်, တၢ်ကတိၤလၢယကတိၤတၢ်လၢနနၢ်ပူၤ ဒီးလၢပှၤဂီၢ်မုၢ်နၢ်ပူၤတက့ၢ်. ဝံလၢပျၢၤအတၢ်ကတိၤလၢဝံကျိာ်လၢယမဲာ်ညါ လၢနမဲာ်ညါတဖၣ်န့ၣ် ကတိၤတၢ်လၢဝံကျိာ်စ့ၢ်ကီး ထီဒါထံဧိၤကီၢ်ဧိၤအါဘ့ၣ်ဒီး ထီဒါဘီမုၢ်အဒိၣ်အထီတဖၣ်လၢဒုးသုအဂ့ၢ်, ဒီးအဝဲဒၣ်ဟဲယီၣ်ဝဲဒၣ်တၢ်မနုၤလဲၣ်, ဟဲယီၣ်ဝဲဒၣ် ပမ့ၢ်တဲဝဲဒၣ် နီၣ်ယိၤ, ဟဲယီၣ်ဝဲဒၣ်နီၣ်ယိၤဘိလၢသ့ၣ်, ကစၢ်ယွၤတဲဒၣ်ဒ်အံၤ, အနံၣ် 70 မ့ၢ်ဝံၤမး သုကထူၣ်ဖျဲးထီၣ်လၢဘၤဘူလိၣ် လၢကစၢ်ယွၤမၤတၢ်လီၤ. ပှၤဂီၢ်မုၢ်သ့ၣ်တဖၣ်ဖဲနၢ်ဟူဝဲဒၣ် ဝံယံးရမံယၤအတၢ်ကတိၤလၢအသးလီၤဘှါ, ဖဲန့ၣ်ပကထံၣ်ဘၣ်ဒၣ်လၢ စီၤဃနၤနယၤဂဲၤဆၢထၢၣ်လၢအတၢ်ကတိၤလိၤလိၤလီၤ. အဝဲဟံးထီၣ်ဝဲဒၣ်ဝံယံးရမံယၤအနီၣ်ယိၤဘိလီၤမၤကၤဝဲ ဒ်ယမၤကၤ ဝံယံးရမံယၤအနီၣ်ယိၤဘိအသိးန့ၣ်, ကစၢ်ယွၤကမၤကၤကွံာ်ဝဲဒၣ် တနံၤအံၤဘၤဘူလိၣ် နီၣ်ယိၤဘိလၢတဲာ်ထီၣ်လၢပလိၤလီၤ 2 နံၣ်လီၤ. ဖဲဝံယံးရမံယၤက့ၤဒီးကစၢ်ယွၤကတိၤတၢ်ဒီးဒ်လဲၣ်, မၤနီၣ်ယိၤဘိလၢထးန့ၣ် ဟဲယီၣ်အသီတဘျီ, ဖဲန့ၣ်ပထံၣ်ဘၣ် ဝံယံးရမံယၤအဝဲဒၣ်ဟဲဝဲဒၣ်, ဒီးတဲဝဲဒၣ်, စီၤဃနၤနယၤဧၢ, ကစၢ်ယွၤကတိၤတၢ်ဒီးယၤဒ်အံၤ, နမ့ၢ်ပှၤတဂၤလၢအကတိၤမုာ်ပှၤဂီၢ်မုၢ်အသးလီၤ. ကစၢ်ယွၤတတဲတၢ်ဒ်န့ၣ်ဘၣ်. အဂ့ၢ်ဒ်လဲၣ်, ခီဖျိလၢနကတိၤတၢ်တတီဒီး နကတိၤမုာ်ပှၤသးအဃိန့ၣ် တနံၤညါအံၤလီၤ. နတမူလၢၤဘၣ်. ဒီးမ့ၢ်ကွၢ်လၢ 28 အဆၢဖိ 16 န့ၣ် ဝံဃနၤနယၤသံဝဲဒၣ်လၢတၢ်တနံၤန့ၣ်အတီၢ်ပူၤလီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ် မၤကတနံၤ ယကွၢ်က့ၤဒၣ်ပှၤဃုထံၣ်သ့ၣ်ညါက့ၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်ခီဝဲဒၣ်ပီၣ်လဲၣ် လၢပကိးလၢပီၣ်လဲၣ်ဂီၤန့ၣ် ပှၤလံာ်စီဆှံကၠိဖိတနီၤနီၤဒၣ်လဲာ်တနၢ်ဘၣ်. ဘၣ်ဆၣ်မၤကယကွၢ်အိၣ်အိၣ် နကွၢ် အဝဲသ့ၣ်ပျးဃာ်ဝဲဒၣ် လဲၤခီဝဲဒၣ်ဖဲလဲၣ် လၢကစၢၢ်ဖျဲၣ်တခါကဆူလဲၣ် ဝံၤဒီးအဝဲသ့ၣ်ထိၣ်ကွၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်ခီဝဲဒၣ် ပီၣ်လဲၣ်ဂီၤန့ၣ်အိၣ်ဝဲဒၣ် 9.6 mile မ့ၢ်ဒွးလၢ kilometer ဆူဝဲဒၣ် 50.5 kilometer အတိအကျ တၢ်လီၢ်တခါအံၤအိၣ်ဝဲဒၣ်အတိအကျ ဝ့ၢ်ယရံၤဃိလီၤပှီၢ် ပထံၣ်ဘၣ်ဝဲဒၣ် ကစၢ်ယွၤမၤအတၢ်အၢၣ်လီၤအီလီၤန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ဖဲပတူၢ်လိာ်ကစၢ်ခရံာ် ဟဲအိၣ်ဖျဲၣ်တဘျီဂ့ၤတဘျီဂ့ၤန့ၣ် သ့ၣ်နီၣ်စ့ၢ်ကီး ကစၢ်အကလုၢ်ကထါလၢအစံးပှၤ ဒ်သုထံၣ်လၢအက့ၤထီၣ်အသိးန့ၣ် အကဟဲက့ၤလီၤအဃိန့ၣ် တနံၤညါအံၤတူၢ်လိာ်ခရံာ် လၢဟဲအိၣ်ဖျဲၣ်တဂၤစ့ၢ်ကီးလၢနကပီၢ်ယၢ်လီၤက့ၤနသး လၢနကမ့ၢ်ပှၤလၢအန့ၢ်သါဃုာ်တၢ်ဒီးအီၤအဃိန့ၣ် တနံၤညါအံၤ အိၣ်ဘၣ်လၢဟီၣ်ခိၣ်တဘ့ၣ်အံၤဒ်မ့ၢ်ဒၣ် training ground လီၤ. မတၤမၤတအိၣ်မူဘၣ်အလီၢ်စိဘၣ်. ဘၣ်ဆၣ်တနံၤညါအံၤ ဖဲပဘၣ်ကွၢ်ဆၢၣ်မဲာ်တၢ် တၢ်လ့ပစီ တၢ်ဆီၣ်သနံး တၢ်ကီတၢ်ခဲ ဒီးတနံၤညါအံၤ သုဝဲလၢ ပတသ့ၣ်ညါဘၣ်မး ပှၤဃီန့ၣ်ဒ်ကအိၣ်ဒီးတၢ်ကီတၢ်ခဲလီၤ. တနီၤနီၤဒ်ကအိၣ်ဒီးဟံၣ်ဖိဃီဖိတၢ်ကီတၢ်ခဲ, မနၤကဖိခွါတဂၤ တၢ်ပာ်ဖျါထီၣ်တၢ်ထုကဖၣ်လၢပကသ့ၣ်နီၣ် ယဲဖီၣ်အီၤ ခီဖျိလၢအဝဲဒၣ် ခီဖျိလၢအဝဲဒၣ် ဘၣ်ကသံၣ်ကသီအဃိန့ၣ် ပှၤဖီၣ်ဃာ်အီၤလံ. ဒီးတကးဒံးဘၣ် ပနၢ်ဟူဘၣ်စ့ၢ်ကီးပဖိပလံၤတနီၤလၢဘၣ်တၢ်ဖီၣ်ဃာ်အီၤ ခီဖျိလၢအဝဲသ့ၣ်ဟဲက့ၤဝဲဒၣ်လၢ visa တအိၣ်အဃိန့ၣ် ကထူၣ်ဖျဲးထီၣ်က့ၤလၢခံလါတလါ. ဆိတနံၤအံၤပှၤကိးဂၤဒဲး အအံၤတၢ်မၤန့ၣ် အိၣ်ဒၣ်လၢပခါကဒါဖိလီၤ. ပှၤဆဲးဝဲဒၣ် phone ပဖါတံၢ်တဂၤန့ၣ် စူးကွံာ်သးလံ, သ့ၣ်နီၣ်ဘၣ်မိၢ်ပၢ်လၢတၢ်ထုကဖၣ် သ့ၣ်နီၣ် တနံၤညါအံၤ ပှၤလၢအတၢ်ကီတၢ်ခဲတအိၣ်တအိၣ်နီတဂၤဘၣ်. ဘၣ်ဆၣ်တနံၤညါအံၤ ပဝဲသ့ၣ်ကိးဂၤဒဲးအဂီၢ် တနံၤညါအံၤဒ်ဝံယၡါယၤတဲဝဲဒၣ် ပှၤအံၣ်စရ့လးအဂီၢ်မုၢ်သ့ၣ်တဖၣ် ကိၢ်တၢ်လၢတဂ့ၤ, ကစၢ်ယွၤတဲဝဲဒၣ်ဒ်အံၤ, ယကအိၣ်ဒီးသု တမ့ၢ်ယကအိၣ်ဒီးသုဘၣ်, ယွၤအိၣ်ဒီးပှၤလီၤ. အဃိန့ၣ် တနံၤအံၤပကမၤလိသကိးတၢ်ဂ့ၢ်ဖိ ဖုၣ်ပူၣ်ဖိသၢထံၣ်လီၤ. လၢတနံၤညါအံၤ ကစၢ်အကလုၢ်ကထါလၢကတိၤတၢ်ဒီးပှၤ တၢ်ဂ့ၢ်တၢတထံၣ်, ဖဲပှၤမၤစၢၤနၤတသ့လၢၤ ယွၤအတၢ်အၢၣ်လီၤနၤလၢယံၤမၤနူၤအ့လးလီၤ. ဖဲပှၤမၤစၢၤနၤတသ့လၢၤ ယွၤအတၢ်အၢၣ်လီၤအိၣ်လၢပှၤယံၤမၤနူၤအ့လးလီၤ. တနံၤအံၤကစၢ်ယွၤလၢပဘါအီၤန့ၣ် ပမ့ၢ်ကွၢ်ဖဲယၡါယၤအဆၢဖးဒိၣ် 40 အဆၢဖိ 28 န့ၣ် တဲဝဲဒၣ်မ့ၢ်သုတသ့ၣ်ညါဘၣ်, ကစၢ်ယွၤလၢပဘါအီၤန့ၣ် အဝဲဒၣ်မၤစၢၤပှၤအဃိတၢ်တဘှံးသးနီတဘျီဘၣ်. ဝဲဝၤပမ့ၢ်မၤစၢၤတၢ် တၢ်ဘှံးပသးတဘျီ ပလီၤတီၤဘၣ်ပသး. ဘၣ်ဆၣ်တနံၤအံၤ အဝဲအၢၣ်လီၤတၢ်ဒီးပှၤလၢယမၤစၢၤဘၣ်ယဖိသ့ၣ်တဖၣ်အဃိန့ၣ် တၢ်တဘှံးယသးဘၣ်. မးသဲ 11:28 အၢၣ်လီၤတၢ်ဒီးပဝဲသ့ၣ်တဖၣ်ကိးဂၤဒဲးဒ်လဲၣ်. ပှၤလၢအဝံတၢ်ယိာ်တၢ်ဃၢခဲလၢာ် စီၤတနံၤအံၤ တၢ်ဝံတၢ်ယိာ်ဃၢခဲလၢာ်လၢ အိၣ်ဒီးပှၤအံၤန့ၣ် ကစၢ်ယွၤတဲဒၣ် ပာ်ထီၣ်လၢယလိၤ, ပာ်ထီၣ်လၢယလိၤ. အအံၤမ့ၢ်ဝဲဒၣ်အတၢ်အၢၣ်လီၤလီၤတံၢ်လီၤဆဲးလၢပဝဲသ့ၣ်တဖၣ်ပဂီၢ်လီၤ. အဃိန့ၣ် တနံၤအံၤဖဲပှၤကညီမၤစၢၤပှၤတသ့န့ၣ် လံာ်စီဆှံလၢသးအိၣ်ဟ့ၣ်ခီဟ့ၣ်နီၤ မ့ၢ်ဒၣ်လံာ်စီဆှံတဆၢလၢပနၢ်ဟူအီၤထီဘိတထံၣ်ဃီ, ဘၣ်ဆၣ်မ့ၢ်လံာ်စီဆှံတဆၢလၢ တနံၤညါအံၤပဘၣ်မၤထွဲအီၤအဂီၢ်လိၣ်ဝဲဒၣ်အဃိ, ပဝဲသ့ၣ်တဖၣ်ပကမၤလိသကိး ပကထံၣ်ဘၣ်ဒၣ်ဖဲလံာ်လူၤကၣ်အဆၢဖးဒိၣ် 8 ပိာ်မုၣ်ဆါသုး 12 န့ၣ် ပမ့ၢ်ကွၢ်က့ၤဝဲဒၣ် အဝဲအ history န့ၣ် အဝဲအဝၤပာ်တ့ၢ်အီၤ, အဝဲန့ၣ်သ့သးလီအဖိလီၤ. ဘၣ်ဆၣ်ပှၤအံၤန့ၣ် အဖိအိၣ်တသ့, မ့ၢ်လၢတၢ် အသွံၣ်တၢ်ဆါအိၣ်အဃိန့ၣ် နဖိအိၣ်တသ့. အဝဲန့ၣ် တပာ်တ့ၢ်အီၤဒ်န့ၣ်ယိယိ, ပာ်တ့ၢ်အီၤဒီးတၢ်ထူးတၢ်တီၤ, ပာ်တ့ၢ်အီၤဒီးတၢ်မနုၤလဲၣ်, ကျိၣ်စ့အိၣ်လၢလၢလီၢ်လီၢ်ဒီးအဝဲဒၣ်ဟံးဝဲဒၣ်အဘါအသီ, အဝဲသ့ၣ်စိၤဆၢကတီၢ်န့ၣ်ဟံးသ့န့ၣ် စီၤမ့ၢ်မ့ၢ်ပစိၤဆၢကတီၢ်ခဲအံၤဟံးတသ့, အဂ့ၢ်ဒ်လဲၣ်, တၢ်လၢ တၢ်တ့တၢ်ဖျီန့ၣ် ကစၢ်ယွၤဟ့ၣ်ဒၣ် စီၤအၤဒၣ်လၢနီၢ်အံၤအူတဂၤလီၤ. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲသ့ၣ် ပထံၣ်ဘၣ်ဝဲဒၣ်လၢ အဝဲပာ်တ့ၢ်အီၤ, ဒီးအဝဲဒၣ်န့ၣ် ဒ်မ့ၢ်ပှၤထူးပှၤတီၤမုၣ်တဂၤအသိးန့ၣ် တၢ်ဆါလၢအဘၣ်အီၤန့ၣ် တကူစါဝဲတမ့ၢ်ဘၣ်, ကူစါဝဲဘၣ်ဆၣ် ဖဲမ့ၢ်ကွၢ်လံာ်စီဆှံတၢ်ကတိၤ, အဃိဒၣ်လၢလံာ်စီဆှံန့ၣ် တနံၤညါအံၤမ့ၢ်တၢ်တခါလၢသိၣ်လိပှၤကနၣ်တဲဒၣ်လဲၣ် ပိာ်မုၣ်လၢအဆါသွံၣ်လီၤ 12 နံၣ်လၢအဟ့ၣ်လီၤကွံာ်အတၢ်ခဲလၢာ်လၢကသံၣ်သရၣ်, ဒီးအဝဲသ့ၣ်မၤဘျါက့ၤအီၤတသ့ဘၣ်နီတဂၤဘၣ်. ရှဲမးရှဲ, မတၤမး မၤဘျါက့ၤအီၤတသ့ဘၣ်. အဃိန့ၣ် ဘၣ်မၤတၢ်မနုၤလဲၣ်, တုၤမတၤမးမၤဘျါက့ၤနၤတသ့ဘျီ ကိးဂၤခဲမုၢ်ဆ့ၣ်, မ့တမ့ၢ်ခဲတဆ့ၣ်, ယကသံအဂီၢ်အဝဲဒၣ် ခိးဝဲဒၣ်လၢကသံအဂီၢ်လီၤ. တၢ်ဆါန့ၣ်လီၤ နသွံၣ်လီၤနအါန့ၢ်, စရီအဝဲဒၣ် တမ့ၢ်တဲဝဲဒၣ် ကဲထီၣ်ဘၣ်အပိာ်မုၣ်ဒၣ်က့, ဘၣ်အိၣ်ဒၣ်လီၤလၢ လီၢ်မံခိၣ်, ကူစါအသးဒီးအကသံၣ်သရၣ်လၢာ်လံ, ကူစါအသးဒီးအကျိၣ်စ့လၢာ်လံ, ဘျါက့ၤတန့ၢ်ဘၣ်. အဃိပဝဲတနီၤနီၤ မ့ၢ်ပအိၣ်ဝဲဒၣ်လၢဆၢကတီၢ်ဒ်န့ၣ်ဧါ. ပထီၣ်လံာ်စီဆှံကၠိအခါ ပမိၢ်သရၣ်မုၣ်ဝဲဒၣ်တဂၤ, အဝဲဒၣ်ဟဲဟ့ၣ်ခီဟ့ၣ်နီၤကစၢ်အကလုၢ်ကထါဖဲအံၤလီၤ. ဖဲန့ၣ်အခါန့ၣ် ပမိၢ်သရၣ်မုၣ်တဂၤအံၤန့ၣ် အဝဲဒၣ်ဘၣ် cancer, breast cancer တုၤဒၣ်လဲာ် လၢပှၤသးဒိၣ်အီၤခဲလၢာ်ခဲဆ့ တအိၣ်ကသံၣ်နီတခွး, တဲဒၣ်ကစၢ်ယွၤပာ်မူယၤ အသးမ့ၢ်အိၣ်န့ၣ် ယအိၣ်ဒၣ်ထံလီၤ, ဒီးအိၣ်ဒၣ်သ့ၣ်ဂံၢ်ဝးစဲလီၤ. ပှၤခိၣ်ပှၤနၢ်သ့ၣ်တဖၣ်န့ၣ် သးဒိၣ်အီၤလၢတၢ်ဂ့ၢ်အါမံၤလီၤ. ဒီးလီၤကမၢကမၣ် ကၠိဖိသ့ၣ်တဖၣ်လဲၤဘါယွၤ တၢ်သိၣ်လိဘၣ်ပှၤန့ၣ် လဲၤဘါယွၤဆိၣ်ဂ့ၤဘၣ်ပမိၢ်အံၤ ဒ်သိးကစၢ်ယွၤကမၤဘျါက့ၤအီၤ, ပဘါယွၤမ့ၢ်ဂ့ၤဘျါက့ၤ ခီဒံခီဒံခီဒံ ယကဆိၣ်ဂ့ၤပျၢ်က့ၤတၢ်, ဆိၣ်ဂ့ၤပျၢ်က့ၤတၢ်လီၤ ဖဲခံလီၤ ဖဲဘါန့ၣ်ပမိၢ်ဒၣ်ဝဲဆိၣ်ဂ့ၤပှၤက့ၤတၢ်. စရီန့ၣ် လၢခံန့ၣ် အပူၤလီၢ်သ့ၣ်တဖၣ်နၢဆံလံ, အခီပညီန့ၣ်အိၣ်ဒၣ် last stage အိၣ်ဒၣ်လၢလီၢ်ခံကတၢၢ်အဆီလီၤ. ပှၤလဲၤပာ်အီၤလၢ KBC တၢ်ဆါအဖီခိၣ် ပှၤပာ်လီၤလီၤဆီဆီ မုၢ်လၢပမိၢ်သရၣ်မုၣ်တဂၤအဃိန့ၣ် မးမးယၤယၤ လၢယသ့ၣ်နီၣ်ထီၣ်က့ၤပသးန့ၣ် ဘၣ်လၢကၠိဖိတၢ်ဒုၣ်တၢ်အီၣ်အန့ၣ် ပှၤကၠိဖိခဲလၢာ် BTh ဖဲန့ၣ်အခါ MDiv အီၣ်သီသီဘၣ် MDiv, BTh, LTh ဒီး BTS ကယဲၢ်မ့ၢ်ကၠိဖိသ့ၣ်တဖၣ်ပာ်ဖှိၣ်သးဒုၣ်တၢ်အီၣ် ဒီးဘၣ်ဘါထုကဖၣ် သ့ၣ်နီၣ်ဘၣ်ပမိၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ခဲမုၢ်ဆ့ၣ် ကသံၣ်သရၣ်ကဘၣ်ကွဲအီၤန့ၣ်လီၤ. ကသံၣ်သရၣ်လၢကကွဲအီၤဒၣ်လဲာ်န့ၣ် ပနၢ်ပၢၢ်လၢတဲဒၣ်အိၣ်ဒၣ် ကကွဲးကွၢ်ဝဲဒၣ်မ့ၢ်မၤအီၤအသးဒ်လဲၣ် တၢ်နၢအံၤန့ၣ် ဆၢဒီး ပှၤဘါထုကဖၣ်ဒီးလီၢ်ခံတနံၤပှၤကွဲး မတၤမးတဆိကမိၣ်နီတဂၤ ပထံၣ်ဘၣ်ဒၣ်ကသံၣ်သရၣ်လၢအကွဲးအီၤန့ၣ်တဲဒၣ် ကွဲးတဘျီဃီန့ၣ် တၢ်လၢအိၣ်လၢအပူၤဒီးအဂံၢ်သ့ၣ်တဖၣ်ခဲလၢာ်ခဲဆ့န့ၣ် အဖျါဒီးအဝဲဒၣ်ထုးဒီးတၢ်ခဲလၢာ်ခဲဆ့ တုၤလၢက့ၤပမိၢ်အိၣ်ဒံး သိလိဒံးဒၣ်ဒံး ဘီၣ်ဘီၣ်သိသိလိ အဃိန့ၣ်တဲဒၣ် သုထံၣ်ယၤ အအံၤမ့ၢ်ဝဲဒၣ် တၢ်တခါလၢကစၢ်ယွၤ အလၤကပီၤကအိၣ်ဖျါထီၣ်လီၤ. အဃိမဟါကတနံၤယကွၢ် ပှၤအါဂၤဒ်ကကွၢ်စ့ၢ်ကီးလီၤ. နအိၣ်ဒီး Facebook က့ အိၣ်ဒၣ်ထဲအဝဲအဂ့ၢ်လီၤ. အိၣ်ဒၣ် Joshua Fan ပှၤဘါထုကဖၣ် ပှၤဘါထုကဖၣ် အဃိသတးအခဲအံၤန့ၣ် ယမၤန့ၢ်တၢ်မၤလိတခါ ပကဘၣ်ကျဲးစၢးတုၤလၢပတုၤလၢတၢ်ဖီခိၣ်ဘၣ်. ပှၤဘါထုကဖၣ်လၢနဂီၢ်ကွၢ်ဒဲးလီၤ. ယကွၢ်အဃိယက့ၤလၢလၢၢ်ဒိၣ်ခါ ယသ့ၣ်နီၣ်ဒ်ပတံၤတၢ်ဖိသးပှၢ်တဂၤ ယတဲယဟဲက့ၤလၢကျဲးစၢးကရၢအမုၢ်နံၤ ကမၤက့ၤယကဆှၢတၢ်ဘါ ဟဲဘါယွၤယွၤ အိၣ်သရၣ်ဖိနဲနဲက့ၤလီၤ ထီဘိထီဘိတလိၣ်ဧါ. တၢ်လၢအောင်လပှဲၤန့ၣ်ဟဲဒၣ်တဘျီတခီၣ်လီၤ. အိၣ်ဘါထုကဖၣ်လၢမုၢ်ဆါခီဒီး ကစၢ်ယွၤဧၢ ဆိၣ်ဂ့ၤဘၣ်အောင်လ မလ့ နကဆှၢတၢ်ဘါတဘါထုကဖၣ်လၢနဂီၢ် ဘါထုကဖၣ်လၢအောင်လအဂီၢ်. အဃိန့ၣ်မဟါကတနံၤထံၣ်ပှၤဘါထုကဖၣ်ခဲလၢာ် စီၤတၢ်လၢကစၢ်ယွၤမၤဝဲဒၣ် ပထံၣ်ဘၣ်လၢတၢ်မနုၤလဲၣ် တထိဘၣ်နီတဘီဘၣ်ဒီးလၢ second ပိုင်းအပူၤန့ၣ် အဝဲဒၣ်ကဲထီၣ် champion သ့န့ၣ်လီၤ. စီၤယသ့ၣ်နီၣ်လၢစီၤဒၤဝံးဒီးစီၤကၤလံယၤလီၤ. မ့ၢ်တၢ်တခါလၢတနံၤညါအံၤ ပှၤကညီမၤတသ့ ပှၤကညီဆိကမိၣ်ဘၣ်ယိၣ်သူၣ်ကိၢ်သးဂီၤတနံၤညါအံၤ တသ့လၢၤဘၣ် လၢပှၤကညီအမဲာ်ညါအဂီၢ် တနံၤညါအံၤကစၢ်ယွၤအၢၣ်လီၤတၢ်ဒီးနၤ နနၢ်ဟူယၤ အံၤမၤနူၤအ့လး လၢမ့ၢ်ကစၢ်ယွၤ လၢတဟးဖးလၢၤဒီးနၤနီတဘျီဘၣ် ဟဲဆံန့ၣ် ဟီၣ်ခိၣ်ဖိအက့ၢ်အဂီၤ လၢပဝဲသ့ၣ်တဖၣ် အဃိန့ၣ်တၢ်လၢကစၢ်ယွၤအတၢ်အိၣ်ဒီးပှၤန့ၣ် တဂၤတဂၤတဒ်သိး, ဒ်သိးယဲယအိၣ်လၢထံဖီလာ် 18 ပ့ၢ်အခါန့ၣ် ကသံလီၤ. သ့ၣ်ညါ မတၤမးတထံၣ် မတၤမးမၤစၢၤသ့ ကစၢ်လဲၤမၤစၢၤလိာ်သးတသ့ နးန့ၣ်န့ၣ် တနံၤညါအံၤတၢ်လၢယမၤလိန့ၣ်န့ၣ် ပှၤကညီမၤစၢၤနၤတသ့အိၣ် နကစၢ်နမၤစၢၤလိာ်သးတသ့ဆၢကတီၢ်န့ၣ် ယမၤနူၤအ့လး မၤတၢ်မနုၤမးတသ့ သူတသ့သးတသ့ အိၣ်လၢထံဖီလာ် စိးဒီးမဲာ်တန့ၢ်ဒီး နးကတနံၤသးတသ့လီၤ. ဘၣ်ဆၣ်ကစၢ်ယွၤလၢ နၢ်ဟူယတၢ်ထုကဖၣ်, ကစၢ်ယွၤလၢနၢ်ဟူပှၤခဲလၢာ်တၢ်ထုကဖၣ် ယတဲအီၤကစၢ်ဧၢ, ယတအဲၣ်ဒိးသံဒံးဘၣ်န့ၣ် ကတိၤတၢ်ဒီးယၤရှဲရှဲဖိ, အန့ၣ်ပှၤကိးလၢယံၤမၤနူၤအ့လး တမ့ၢ်ကစၢ်ယွၤလၢကတိၤတၢ်တသ့, ကစၢ်လၢကတိၤတၢ်ဒီးပှၤသနၢၣ်ခဲလၢာ်, ဖိခွါလဲၤဆူမဲာ်ညါ ယၤဒီးမးယတဲအီၤဒ် ယစိးဒီးယမဲာ်တသ့ဘၣ်, ယဘၣ်လဲၤဖျဲးယတသ့ၣ်ညါဘၣ်. ဘၣ်ဆၣ်တၢ်လၢကစၢ်ယွၤန့ၣ် မ့ၢ်ကစၢ်ယွၤတဂၤလၢ အဝဲပၢတၢ်ခဲလၢာ် အိၣ်လၢတၢ်ခဲလၢာ်အပူၤ တုၤဒၣ်လဲာ်အိၣ်လၢပသွံၣ်ပထံ, ဒီးသ့ၣ်ညါ ပှၤကိးဂၤဒဲးအတၢ်မံမီၢ် ယဲသုတဲမနၤကသုမံမီၢ်တၢ်ဘျီ ယတသ့ၣ်ညါဘၣ်. ဘၣ်ဆၣ်ကစၢ်ယွၤသ့ၣ်ညါဝဲအဃိန့ၣ် ယံၤမၤနူၤအ့လး လၢဟဲလီၤဝဲဒၣ် တဟးဖးဒီးပှၤနီတဘျီလၢၤဘၣ်. တနံၤညါအံၤန့ၣ် အၢၣ်လီၤတၢ်ဒီးနၤ မ့ၢ်ပှၤကညီမၤစၢၤနၤတသ့လၢၤ, ယမ့ၢ်ယံၤမၤနူၤအ့လး လၢနဂီၢ်န့ၣ်လီၤ. တၢ်ဂ့ၢ်ခံထံၣ်တထံၣ်, ဖဲပှၤအဲၣ်နၤတအိၣ်လၢၤ ယွၤအိၣ်ဒီးတၢ်အၢၣ်လီၤ ယံၤမၤနူၤအ့လးလီၤ. ယံးရမံယၤ 31 အဆၢဖိ 3 န့ၣ် ဖဲပကထံၣ်ဘၣ်ဝဲဒၣ် ကစၢ်ယွၤအတၢ်အၢၣ်လီၤလၢအမၤကျၢၤပသးအဃိန့ၣ် တနံၤညါအံၤ ပှၤတနီၤနီၤဖဲ အပှၤလၢအဲၣ်အီၤပာ်တ့ၢ်အီၤန့ၣ် အဝဲသ့ၣ်တဖၣ် ဘၣ်တူၢ်ဘၣ်ကီတၢ်. ဘၣ်ဆၣ်လံာ်စီဆှံတတီၤ ယံးရမံယၤ 31 အဆၢဖိ 3 န့ၣ်တဲလဲၣ်, ယွၤလီၣ်ဖျါထီၣ်အသးလၢယမဲာ်ညါလၢအယံၤ, ဒီးစံးဝဲဒၣ် ယအဲၣ်တ့ၢ်နၤ, တမ့ၢ်ယကအဲၣ်နၤ, တမ့ၢ်ယအဲၣ်နၤလံဘၣ်, ယအဲၣ်တ့ၢ်နၤလၢတၢ်အဲၣ်အဆူအယိာ်လီၤ. မၤသးဒ်န့ၣ်ဒီး ယမိၢ်နၤလၢတၢ်ဘျုးတၢ်ဖှိၣ်လီၤ. နအဲၣ်ကစၢ်ယွၤအဃိနတဖှီၣ် လၢအဝဲဒၣ်မိၢ်နၤ လၢအတၢ်ဘျုးတၢ်ဖှိၣ်အဖီလာ်န့ၣ်လီၤ. အဃိန့ၣ် တနံၤညါအံၤ ပတဖှီၣ်လၢတၢ်အဲၣ်, အဂ့ၢ်ဒ်လဲၣ် ပှၤအဲၣ်ပှၤ အဲၣ်ဆိပှၤအိၣ်ဝဲဒၣ်တဂၤန့ၣ်လီၤ. ပမ့ၢ်ကွၢ်ကဒီးဖဲ 1 ယွၤအဆၢဒိၣ် 4, 1 ယွၤအဆၢဒိၣ် 4 ဆၢဖိ 19 န့ၣ်, ဖဲယွၤအကလုၢ်ကထါ အၢၣ်လီၤတၢ်ဒီးပဝဲသ့ၣ်တဖၣ်ဒ်လဲၣ်န့ၣ် ပကထံၣ်ဘၣ်ဒၣ်ယွၤအတၢ်အၢၣ်လီၤ. တနံၤညါအံၤဟီၣ်ခိၣ်တၢ်အၢၣ်လီၤဒ်ဆီတလဲသ့နၤဧၢ, ဟီၣ်ခိၣ်တၢ်အၢၣ်လီၤဆီတလဲသ့, မ့မ့ၢ်ယွၤအတၢ်အၢၣ်လီၤတခါဒုး တနံၤညါအံၤတဆီတလဲဘၣ်. 1 ယွၤအဆၢဒိၣ် 4 အဆၢဖိ 19 န့ၣ် တဲဝဲဒၣ်ဒ်လဲၣ်, 4 ဆၢဖိ 19 န့ၣ် တဲဝဲဒၣ်ဒ်အံၤ, ပတၢ်အဲၣ်, ပထံၣ်ဘၣ်လၢ ပအဲၣ်တၢ်ကွံတၢ်လီၤ. အဂ့ၢ်ဒ်အံၤ, အဝဲဒၣ်အဲၣ်ဆိပှၤလီၤ. အဝဲဒၣ်အဲၣ်ဆိပှၤလီၤ. အဃိန့ၣ် တနံၤအံၤကိၤလၤဝါလံာ်စီဆှံန့ၣ် ပမ့ၢ်ကွၢ်ဖဲလံာ်သးသယုၢ်တၢ်အပူၤန့ၣ် အဝဲဒၣ်သူဝဲဒၣ်ဒ်လဲၣ်, His mercy never come to an end. အဝဲဒၣ်အတၢ်သူၣ်အိၣ်သးအိၣ်ပှၤန့ၣ် အကတၢၢ်တအိၣ်နီတဘျီဘၣ်, အဝဲစးထီၣ်ဆိ ဒီးအကတၢၢ်တအိၣ်ဘၣ်. အအံၤမ့ၢ်ဝဲဒၣ် ပဝဲသ့ၣ်တဖၣ် လၢပတဲဒၣ်ပှၤအဲၣ်ပှၤတအိၣ်ဘၣ်, ပှၤတအဲၣ်ပှၤဘၣ်, တနံၤအံၤပှၤလၢအပျဲၢ်ဘၣ်ဒၣ်လၢ loneliness သ့ၣ်တဖၣ် တနံၤညါအံၤ ကစၢ်ယွၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးလၢအမ့ၢ်ဝဲဒၣ် ယံၤမၤနူၤအ့လးလီၤ. လၢကလၤသူကီၢ် ကလံၤထံး လၢ မြောက်ပိုင်း ဆိုတော့ ကလၤသူကီၢ် ကီၢ် India အပူၤလၢ မြောက်ပိုင်း သဝီအိၣ်ဝဲဒၣ်လၢ Kerala သဝီအိၣ်ဝဲဒၣ်တဖျၢၣ် သဝီတဖျၢၣ်န့ၣ် အဝဲ location န့ၣ် အိၣ်သူၣ်လီၤသးလၢကစၢၢ်ခီၣ်ထံးဖိဒီး ပှၤဖးနံၤဝဲဒၣ်လၢၢ်ကစၢၢ် ခီပညီကျဲတခါအံၤန့ၣ် ပှၤဖးဝဲဒၣ်လၢလၢၢ် လၢကစၢၢ်တခါအံၤန့ၣ် ပှၤဖးဝဲဒၣ်ကျဲတဘိန့ၣ် လၢလၢၢ်ကျဲဒ်ပသ့ၣ်ညါလီၤ. အံၤ တကးဒံးဘၣ် ကျဲတဂ့ၤဘၣ်. စးထီၣ်ပှၤလၢအဘၣ်လဲၤခီဝဲဒၣ် ကစၢၢ်ကျဲတခါန့ၣ် မီကါချ့ချ့တသ့, ဒီးလီၤဆီဒၣ်တၢ်ကါတကျၢၤထီဘိလီၤ. ဒီးပှၤသဝီဖိသ့ၣ်တဖၣ်အံၤန့ၣ် အဝဲသ့ၣ်အိၣ်တၢ်လီၢ်ဖဲန့ၣ်န့ၣ် တၢ်သူၣ်အီၣ်ဖျးအီၣ်တဂ့ၤ စးထီၣ်အဝဲသ့ၣ်တဖၣ်န့ၣ် မၤအီၣ်အတၢ်အိၣ်မူလၢတၢ်မနုၤလဲၣ်န့ၣ် ပထံၣ်ဘၣ်ဝဲဒၣ် ခီဝဲဒၣ် အိၣ်ဝဲဒၣ်လၢတၢ်လီၢ်ဖဲန့ၣ်န့ၣ်, ဒီးတၢ်လၢအဝဲသ့ၣ်မၤညီနုၢ်ဒ်မ့ၢ်ဒၣ်တၢ်မနုၤလဲၣ်, ဖဲသိလ့ၣ်လဲၤတၢ်ကယီကယီကယီန့ၣ် အဝဲသ့ၣ် တဂၤတဂၤဒီး လဲၤဟံးခူသူၣ်ဝဲဒၣ် ပှၤတၢ်ဖိတၢ်လံၤ လၢသိလ့ၣ်အလီၢ်ခံဒီးလုၢ်အီၣ်ဒၣ်အသးသမူဒ်လီၤ. တနံၤန့ၣ် သိလ့ၣ်ဟဲလီၤတကျၢၤတခိၣ် လၢအမ့ၢ်ဒၣ် စံၣ်သိၣ်ပူအသိလ့ၣ်န့ၣ်, ဒီးအဝဲသ့ၣ်တဖၣ်ဖဲ ပှၤလဲၤတၢၣ်ဒီးပှၤကါသမါ ဒီးပှၤလၢပိာ်ကါအခံသ့ၣ်တဖၣ်န့ၣ် အဝဲသ့ၣ် တၢ်တဘျီန့ၣ် တၢ်အဆံးပျ့ၤလၢအဝဲသ့ၣ်ဂီၤဖးဒိၣ်, စံၣ်သိၣ်ပူသ့ၣ်တဖၣ်အိၣ်ဖးယိာ်အီၣ်ဘၣ်ဖးအံၤက့, စးထီၣ်ဖဲန့ၣ်န့ၣ် အဝဲသ့ၣ်အတၢ်အိၣ်မူန့ၣ်ဘၣ်မနုၤလဲၣ်, တၢ်ကတိၤလၢပယီၤတၢ်ကတိၤအိၣ်ဝဲဒၣ်တခါ, ပထံၣ်ဘၣ်လၢပယီၤတၢ်ကတိၤအိၣ်ဝဲဒၣ်တခါလၢတဲဒၣ် ရေနဲ့နီးရင် ရေကိုမီစား, ရေနဲ့နီးရင် ရေကိုမီစား, တောင်နဲ့နီးရင် တောင်ကိုစား, တောင်ကိုမီစား, စီၤန့ၣ်ပထံၣ်ဘၣ်လၢအဝဲသ့ၣ်တၢ်မနုၤလဲၣ်, အဝဲသ့ၣ်တၢ်အိၣ်မူန့ၣ် အိၣ်ဒၣ် လူအီၣ်ပှၤတၢ်, ဟံးခူသူၣ်အီၣ်ပှၤတၢ်, ဒီးတုၤဒၣ်လဲာ်လၢ ပဒိၣ်ပပှၢ်သ့ၣ်တဖၣ်ထံၣ်ဒီးဒၣ်တၢ်သိၣ်တၢ်သီ, လၢခံလၢလာ်န့ၣ် ပှၤလၢအဂုာ်အီၣ်တၢ် လၢ တၢ်လဲၤကျဲဖဲန့ၣ် ကဘၣ်တၢ်စံၣ်ညီၣ်ဆါဆါလီၤ. အဝဲသ့ၣ်တကိး ဘၣ်မနုၤလဲၣ်, နအီၣ်ဘၣ်သဲးသးန့ၣ် အေးဆေးဆေးလီၤ. အဂ့ၢ်ဒ်လဲၣ်, အဝဲသ့ၣ် အတၢ်အိၣ်မူန့ၣ် ဆင်ပြေန့ၢ်အီၤလၢ ကျဲတဘိအံၤန့ၣ်လီၤ. ဖဲတၢ်ဂိၢ်တၢ်ခုၣ်တနံၤန့ၣ် ပှၤတဂၤနဲၣ်ဝဲဒၣ်သိလ့ၣ်, ဒီးလဲၤဖၠးဝဲဒၣ်တၢ်လီၢ်တခါအံၤန့ၣ်, ပထံၣ်ဘၣ်လၢတၢ်မနုၤမၤအသးလဲၣ်န့ၣ် ဘှ့ၣ်လီၤဃီဝဲလဲၤတသ့လၢၤ. ဘှ့ၣ်လီၤဃီလဲၤတသ့လီၤန့ၣ် ပာ်ကတီၢ်ကါလၢကစၢၢ်တခါအံၤ ကဆူလီၤန့ၣ် တၢ်ကစၢၢ်အီၤန့ၣ် မတၤမးတထံၣ်နၤန့ၣ် နဟဲထီၣ်လံ နဟဲထီၣ်လံ ပှၤဟံးအတၢ်ဘိၣ်တတီၤဘၣ် အဝဲဖဲဖုးသ့ၣ်နီၣ်ဒီးန့ၣ် တၢ်ဘိၣ်တအိၣ်လၢ နီတဘိၣ်လၢကါဖီခိၣ်. ဖဲလီၤပှၤမီသိလ့ၣ်တဂၤအံၤန့ၣ် အဝဲဒၣ်လဲၤနုာ်ဝဲဒၣ်လၢသဝီပူၤလီၤ ဃ့က့ၤဝဲဒၣ် ဝံသးစူၤ ဟ့ၣ်က့ၤတၢ်ဘိၣ်သ့ၣ်တဖၣ်. ဖဲန့ၣ်ဘျီသဝီဖိလၢအဝဲသ့ၣ်နကိးတဂၤဃူန့ၣ်, ဃူလၢတၢ်အဂ့ၤတမံၤ, ဃူလၢအိၣ်ဘံၣ်အိၣ်ဘၢလိာ်သး, အါပတသ့ၣ်ညါဘၣ် မ့ၢ်နလဲၤထီၣ်ကွၢ်လၢပဟံၣ်မး, တဂၤတဂၤန့ၣ် အဝဲသ့ၣ်မၤဘံၣ်မၤဘၢလိာ်သးဃူတဘၣ်ဘၣ်. ဖဲန့ၣ်ပှၤတဂၤဃ့ကညးတမ့ၢ်ဘၣ်, ဟဲက့ၤဟ့ၣ်က့ၤယၤ တၢ်အဘိၣ်ဖိလၢယဟဲတီၢ်န့ၣ် မ့ၢ်ဝဲဒၣ် phosphate အဘိၣ်ဖိသ့ၣ်တဖၣ် လၢ ပှၤမၤကဆှီဝဲဒၣ်ထးအဃံၣ်, ပှၤမၤကဆှီဝဲဒၣ်တၢ်ဘၣ်အၢဘၣ်သီသ့ၣ်တဖၣ်လၢအိၣ်ဒီး ပမၤဆှီကီ အဃိန့ၣ်အစံၣ်ပာ်, ဟဲက့ၤယၤ ပှၤနံၤဘၣ်, ပတဟံးဘၣ်, အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ပမၤအီၣ်ဒၣ်တၢ်ယိယိသးသးလီၤ. ဒီးအဝဲဒၣ် မ့ၢ်က့ၤဃ့ၢ်ကဲဝဲဒၣ် ဃ့ၢ်တဲဝဲဒၣ်ယဲၢ်, ဘၣ်ယွၤထဲပှၤတဂၤအံၤဖဲအဝဲသ့ၣ်က့ၤခါန့ၣ် ပှၤတဖုမ့ၢ်အီၣ်ဘၣ်မး ကသံလၢာ်လီၤ. ဖဲန့ၣ်န့ၣ် အဝဲဒၣ် ကိးထံၣ်ဝဲဆီဖိတဘ့ၣ်လီၤ ဟံးထီၣ်ဝဲဒၣ်တၢ်အကမူၣ်ဖိတခါဒီး ဖှံလီၤဝဲဒၣ်ဆီမဲာ်ညါ အအံၤကွၢ်လံ, ဆီတဘ့ၣ်အီၣ်မးကသံလီၤ. အဃိသတးယတဲသုဟ့ၣ်က့ၤယၤန့ၣ်တမ့ၢ် လၢယသးလီယတၢ်ဘၣ်, ယဘၣ်ယိၣ်လၢသုကအီၣ်ဘၣ်တၢ်အစံၣ်လၢအမ့ၢ်ဒၣ် phosphate တခါအံၤ, အဃိန့ၣ် ပှၤသဝီဖိသ့ၣ်ကိးဒ်ဖုးဘၣ်သးဆီသံစ့ၢ်ဒီး, ဖဲန့ၣ်န့ၣ် အဝဲဒၣ်တဲဝဲဒ်လဲၣ်မးတန့ၢ် ပတဟံးဘၣ် လၢခံပှၤတဂၤအံၤလၢမဲာ်ထံမဲာ်နိချံလီၤဝဲဒၣ်အခီ ယဃ့သုဝံသးစူၤလီၤ. ယဃ့က့ၤသုတၢ်အဘိၣ်န့ၣ် တမ့ၢ်လၢယသးလီယတၢ်ဘိၣ်ဘၣ်, ယဘၣ်ယိၣ်လၢသုကသံ. ဖဲန့ၣ်ပှၤအုၣ်နီၣ် ပှၤတဂၤအံၤပဟံးတၢ် ကြၢးသးဒိၣ်ပှၤ, ပဟံးတၢ်န့ၣ် ကြၢးပာ်ဒံးပာ်ကမၣ်ပှၤ လၢပဟံးတၢ်ကြၢးတၢၣ်ပှၤလၢယဲၢ်, ဘၣ်ဆၣ်အဝဲဒၣ်ချံလီၤခီလၢမဲာ်ထံမဲာ်နိဒီး ဃ့က့ၤပှၤသညိးသပှၢ်အဃိန့ၣ် အဝဲသ့ၣ်န့ၣ် တဂၤတဂၤယဲၢ်သိၣ်အီၤတန့ၢ် သးသိၣ်တၢ်သီသိၣ်အီၤတန့ၢ် မတၤမၤသိၣ်အီၤန့ၣ် လၢခံပှၤလဲၤက့ၤတၢ်လီၢ်တခါန့ၣ်တဘူၣ်န့ၣ် ပှၤတဂၤအံၤချံလီၤခီဒီး ဃ့ကညးက့ၤအီၤ, ဟ့ၣ်က့ၤယၤ, သုမ့ၢ်တဟ့ၣ်ယၤဒီး သုကသံလၢာ်လီၤ. ဖဲလီၤအဝဲသ့ၣ်ထံၣ်လီၤက့ၤသး အံၤ ပဝဲသ့ၣ်တဖၣ် ပမၢၢ်စဲဃဲၤလီၤ. ပကသံအီၤ ပပာ်ဖှိၣ်ဃာ်ပတၢ်အဃိန့ၣ် အဝဲဒၣ်က့ၤပာ်ထီၣ်က့ၤလၢကါဖီခိၣ်ဒီးကါပှဲၤ. အဃိန့ၣ် တနံၤညါအံၤကစၢ်ခရံာ် အဝဲဒၣ်ဟဲလီၤဝဲဒၣ်လၢအဟီၣ်ခိၣ်န့ၣ် တဟဲစိာ်စုကဝဲၤ, အဝဲဒၣ်ဟဲလီၤလၢတၢ်ဆီၣ်လီၤအသးမး တၢ်ဆီၣ်လီၤသးခါဒ်န့ၣ်, တၢ်လၢတၢ်အဖုၣ်ကတၢၢ်န့ၣ် အိၣ်ဒၣ်နွါတဲကူလီၤ. ယိၤၡူဖိမ့ၢ်အိၣ်လၢတၢ်ပူၤ ကစၢ်ခရံာ်ကဟဲအိၣ်လၢတၢ်ပူၤဒံး. ဘၣ်မနုၤလဲၣ် မၤကပမၤလိဝဲဒၣ် စီၤယိၤဘးအဂ့ၢ်န့ၣ် စီၤယိၤဘးန့ၣ်တဲဝဲဒၣ်ဒ်လဲၣ်, ခီဖျိလၢတၢ်ဝ့သံသိ, ပမ့ၢ်ကွၢ်လၢကလီၤအလံာ်စီဆှံလီၤပျံၤတအိၣ်ဘၣ်, တၢ်ဝ့တမၤတမ့ၢ်တၢ်ဝ့ဃ့, တၢ်ဝ့သံသိ, အဝဲဘၣ်နၤန့ၣ် ပရူၢ်ထီၣ်တ group တ group တ group န့ၣ် တုၤဒၣ်လဲာ်အထံထီၣ်, အထံထီၣ်ဝဲဒၣ်တုၤဒၣ်လဲာ်တၢ်မနုၤလဲၣ်, အဝဲန့ၣ် နဝၢ်နသးတသ့, တၢ်လၢအမၤမုာ်ဝဲဒၣ် အဝဲန့ၣ်အိၣ်ဒၣ်ဘၣ်လဲၤလံၣ်လူသးလၢဖးဆါကျါလီၤ. ဘၣ်လၢလံာ်လူသးလၢဖးဆါကျါအဃိန့ၣ် ပထံၣ်ဘၣ်လၢစီၤယိၤဘးဘၣ်ဝးသးလၢ တမ့ၢ်ဘၣ်ဝးသးလၢသပၢၤခီဘၣ်, နတၢ်ပူၤလီၢ်နဝးမးတဘူၣ် နကလဲၤဝးသပၢၤခီကသ့ဧါ. အဲၣ်ဒိးပာ်ဖျါထီၣ်တၢ်မနုၤလဲၣ် လၢတၢ်ဆီၣ်လီၤသး အဃိသတး ပထံၣ်ဘၣ်စီၤဒၤဝံးဖဲအဝဲဒၣ်မၤကမၣ်တၢ်န့ၣ် ဖှံသးလၢဖးဆါ ခီပညီန့ၣ် အဝဲဒၣ်တၢ်လၢစီၤယိၤဘးန့ၣ် တမ့ၢ်လၢကဲဒိၣ်အခါမး အဝဲဒၣ်မၤန့ၢ်အဖိတၢ်လုၢ် လၢအဝဲဒၣ်အိၣ်လၢအဖုၣ်ကတၢၢ်အခါဒၣ်လဲာ်, လံာ်လူသးလၢဖးဆါဒၣ်လဲာ်, တၢ်လၢတၢ်ဝးသးလၢဖးဆါ, တၢ်အိၣ်လၢဖးဆါကျါဒီးတၢ်ဝးသးလၢသပၢၤခီန့ၣ် တၢ်ပီၢ်ယၢ်သးလၢလံာ်လွံၢ်မိၤၡ့ သၢမိၤၡ့ပာ်ဖျါလၢမ့ၢ်တၢ်ဘၣ်ကစၢ်ယွၤအသးလၢတၢ်ကူၣ်ထီၣ်ကစၢ်လၢမ့ၢ်တၢ်နးတၢ်ဖှီၣ်နီၢ်နီၢ်လီၤ. အဝဲဒၣ်တုၤလၢအပူၤလီၢ် တၢ်မနုၤမးတအိၣ်လၢၤ, အမါလၢတတဲဂ့ၤအီၤလၢၤ, တၢ်ဖိတၢ်လံၤလၢတအိၣ်, ဘၣ်ဆၣ်လၢတၢ်ပီၢ်ယၢ်လီၤအသးနီၢ်နီၢ်ဒၣ်လဲာ် အဝဲဆီၣ်လီၤဒံးသးဒ်လံာ်စီဆှံတဲအသိး မ့ၢ်ပဝဲသ့ၣ်တဖၣ် ဘၣ်သ့ၣ်သ့ၣ် ထဲန့ၣ်တထီၣ်ဘးအဃိသတး ကစၢ်ယွၤအုၣ်သးလၢစီၤယိၤဘးအဂီၢ်သ့ဝဲဒၣ် မ့ၢ်လၢတၢ်ဂ့ၢ်တခါအံၤလီၤ. အဃိတနံၤအံၤ ပဆီၣ်လီၤပသးအဃိဒီး ပတသံနီတဘျီဘၣ်. တနံၤညါအံၤ ပဆီၣ်လီၤပသးအဃိဒီး တကမၣ်ကီးနီတဘျီဘၣ်. အဃိန့ၣ် ပစံးတကးအမိၢ်တဲပျီတၢ်တဲဖိတခါ လၢမ့ၢ်တၢ်မနုၤလဲၣ် ကစၢၢ်ဝဲဒၣ်ခံဖျၢၣ် အါတက့ၢ် ဆၣ်ဖိကီၢ်ဖိသ့ၣ်တဖၣ်န့ၣ် လဲၤဃုအီၣ်ဆၣ်လံတနီၤ လဲၤဃုအီၣ်ဆၣ်လံတနီၤ တနံၤန့ၣ် သိဖိခံဒု အဝဲသ့ၣ်တဖၣ်ဟဲလံတဒု တၢ်တိၤဝဲအိၣ်တဘိလီၤ တ့လီၤတဒုစၢ် အလီၤသိလၢ တယံာ်တဒုန့ၣ် ကွၢ်ဝဲဒၣ်သိလၢဘၣ်ခီတဒုတဲဒၣ် တံၤသကိး နသးကလဲၤလံနၤ မ့ၢ် အန့ၣ်ဆိယကကိးလီၤန့ၢ်နၤ ထီၣ်လၢယဖီခိၣ် ဒီးလဲၤ ဒီးအဝဲဒၣ်လဲၤ အီၣ်ဆၣ်လၢလၢပှဲၤပှဲၤဟဲက့ၤ ဟးကိးလီၤထံၣ်လိာ်သး တံၤသကိး မိၢ်နကိးလီၤအခံယလဲၤ အဘျီကိးလီၤအဆံးပျ့ၤ တနံၤညါအံၤပတဲညီ နာ်က့ပဝဲထံၣ်န့ၣ်ဆံးတပျ့ၤဘၣ် ပတဆးဒ်သိးသိဘၣ်အဃိန့ၣ် birthday ပသးကိးသိညါန့ၣ် မ့ၢ်တၢ်ဂ့ၢ်တခါအံၤလီၤ. ပအိးလီၤထဲမဲာ်တလဲး မဲာ်တလဲးအီၤန့ၣ်ဒ် အထံၣ်လိာ်သးတဂၤအနၢၤကွ့ တဂၤအနၢၤကွ့ တဲဒၣ် ဖဲန့ၣ်ယၤ နနၢၤအိၣ်ယနၢၤအိၣ် ဖဲန့ၣ်ယၤ တဖဲဘၣ်ဘၣ်မလဲၣ် နလဲၤသ့ယလဲၤသ့ နမၤယၤသ့ယမၤယၤသ့ ဘျီဘျၢထီၣ်သးလၢတလိၤတဘိဖီကလီၤတဲာ်ခံဒုလၢသံ အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပတဲသးတဲလီၤ ပမ့ၢ်တၢ်ဘၣ်တ့ထီအိၣ်တၢၢ်လီၤ. ဘၣ်ဆၣ်တနံၤညါအံၤ ကစၢ်ယွၤတဒိပပှၤလၢသိနၤအိၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဆီၣ်လီၤသး နဆီၣ်လီၤသးလၢကစၢ်ယွၤအမဲာ်ညါဒ်တနံၤညါအံၤ တကမၣ်နီတဘျီဘၣ်. အဃိန့ၣ် ပကထံၣ်အဝဲအဲၣ်ပှၤ ယိၤဟၣ်အဆၢဒိၣ် 3 အဆၢဖိ 16 ဒ်ရှဲလီၤ. ဟ့ၣ်လီၤပှၤ တၢ်လၢတၢ်အဲၣ်န့ၣ်ပိာ်ထွဲက့ၤတၢ်ဟ့ၣ်, တမ့ၢ်တၢ်အဲၣ်န့ၣ်ပိာ်ထွဲက့ၤတၢ်သးလီၤ. စီၤပတံၤဒၣ်မနုၤလဲၣ်, အဝဲဒၣ်အဲၣ်ပှၤ ဒီးအဝဲဒၣ်ဟ့ၣ်ပှၤဖိခွါ, အတၢ်ဟ့ၣ်န့ၣ်မ့ၢ်ဒ်သိးတၢ်မနုၤလဲၣ်, ပကထူၣ်ဖျဲးထီၣ်က့ၤ လၢမုၣ်ကီၤလံၢ်တၢ်စၢဃာ် ဒီးကန့ၢ်တၢ်မူထူဒီးအီၤန့ၣ်လီၤ. တနံၤအံၤတဘၣ်တဲလၢပှၤအဲၣ်နၤတအိၣ်တဂ့ၤ, ကစၢ်ယွၤလၢအတ့နၤအဲၣ်ပသ့နၤလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် မ်ပှၤလၢထံၣ်ဘၣ်လၢအိၣ် loneliness တနီၤတဲအံၤ ယဲမိၢ်မတၤမးတကနၣ်ယၤဘၣ်. တနံၤညါအံၤ အံၤမၤနူၤအ့လး ဟဲလၢနဂီၢ်န့ၣ်လီၤ. တၢ်ဂ့ၢ်သၢခါတခါဒီးအကတၢၢ်တခါ ဖဲမတၤမးပျၢ်နတၢ်ကမၣ်တကဲခါန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤလၢမ့ၢ်ဒၣ် အံၤမၤနူၤအ့လးလီၤ. တနံၤညါအံၤပှၤကိးဂၤဒဲးဒ်မၤကမၣ်တၢ်လီၤ, နးနးယၤယၤလီၤ. အဂ့ၢ်ဒ်လဲၣ်, တနီၤနီၤဒ်သ့ၣ်ညါအဃိမၤကမၣ်, တနီၤနီၤအဃိဒ် လၢတၢ်ဂ့ၢ်အါမံၤအဃိ ပှၤထံၣ်တလိၤအီၤဒီး အိၣ်ဝဲဒၣ်ဒ်န့ၣ်သ့ၣ်တဖၣ်စ့ၢ်ကီးအိၣ်. စီၤပံဘၣ်ဖဲ 1 ယိၤဟၣ်အဆၢဖးဒိၣ် 1, 1 ယိၤဟၣ်အဆၢဖးဒိၣ် 1 ပကထံၣ်ဘၣ်ဝဲဒၣ် ဆၢဖိ 1 ယိၤဟၣ်အဆၢဖးဒိၣ် 1 ဆၢဖိ 9 န့ၣ်, ဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ယွၤကလုၢ်ကထါ လၢအိၣ်ဖျါဝဲဒၣ် လၢပကထံၣ်ဘၣ်ဖဲန့ၣ် တၢ်အိၣ်ဖးဖျါစ့ၢ်ကီးန့ၣ်လီၤ. 1 ယိၤဟၣ် 1 အဆၢဖိ 9 န့ၣ်တဲဒၣ်လဲၣ်, ပမ့ၢ်တဲာ်လီၤကျဲၤလီၤ, ပမ့ၢ်တဲာ်လီၤကျဲၤလီၤ ပတၢ်ဒဲးဘးဒီးအဝဲဒၣ်အကလုၢ်တီ, ဒီးတီဝဲလိၤဝဲဒ်သိးအကပျၢ်ကွံာ်ပတၢ်ဒဲးဘး, ဒီးသ့စီကွံာ်ပှၤလၢကယဲၢ်တၢ်အၢတၢ်သီခဲလၢာ်လီၤ. တနံၤညါအံၤ တၢ်ဂ့ၢ်တနီၤနီၤ ပတဲပမါတဘူၣ်ဘၣ်, တၢ်ဂ့ၢ်တနီၤနီၤ ပတဲဖံးဖိဃီဖိတဘူၣ် နတဲကွၢ်ခဲလၢာ်မး နလီၤဖးသ့, တၢ်ဂ့ၢ်တနီၤနီၤအဖီခိၣ်, ဘၣ်ဆၣ်တနံၤအံၤကစၢ်ယွၤလၢအမ့ၢ်ပကစၢ် တဲတၢ်ခဲလၢာ်စ့ၢ်ကီး, အဝဲဟ့ၣ်နၤ free လၢတဲလီၤကျဲၤလီၤ, နတၢ်ဒဲးဘးခဲလၢာ်လၢအဝဲအမဲာ်ညါသ့ဒီးအဝဲပျၢ်ကွံာ်ဝဲဒၣ်သ့ ဝံၤတဲအဝဲတၢ်ဒဲးဒဲး ကယဲၢ်ပတၢ်ဒဲးဘးခဲလၢာ်န့ၣ် အဝဲဒၣ်ကပျၢ်ကွံာ်န့ၢ်ပှၤဒီးပတၢ်အၢတၢ်သီခဲလၢာ်န့ၣ်လီၤ. အဃိန့ၣ် တနံၤအံၤခရံာ်အသွံၣ် သ့စီကွံာ် ပတၢ်ဒဲးဘး ပတၢ်ဂံၢ်စၢ်ဘါစၢ်ခဲလၢာ်သ့ဝဲန့ၣ်လီၤ. အအံၤမ့ၢ်တၢ်တခါလၢကစၢ်ယွၤအၢၣ်လီၤတၢ်ဒီးနၤ အဃိန့ၣ်တနံၤအံၤ ဖဲဖုသရၣ်မုၣ်လဲၤလဲၤမၤတၢ်လၢဝးအကီၢ်အခါန့ၣ် ဝးအခိၣ်တဂၤ ဝဲဒၣ် မ့ၢ်လၢမၤသံပှၤကညီအါ, ဖဲနၢ်ဟူတၢ်သးခုကစီၣ်န့ၣ် တဲဝဲဒၣ်သရၣ်, ပှၤဒ်သိးယၤစါယမၤသံပှၤအါဂၤန့ၣ် မ့ၢ်ကစၢ်ယွၤပျၢ်ယတၢ်ကမၣ်ကဲဧါ, ကဲ အဝဲပျၢ်နၤခဲလၢာ်ကဲလီၤ. ဖဲအဝဲဒၣ်ဒိးစူၣ်ဒိးဘျၢထံအခါန့ၣ် တဲဝဲဒၣ်သရၣ်, ယမ့ၢ်ဘျၢထံန့ၣ် မ့ၢ်လၢယတၢ်ဒဲးဘးအါအဃိန့ၣ် ပာ်ယၤလၢထံကျါခါအံၤဆံကိ, အဂ့ၢ်ဒ်လဲၣ် ယတၢ်ကမၣ်အါ. နာ်က့ယဆိကမိၣ် နပာ်လၢထံကျါအံၤတဘၣ်ဃးဘၣ်, အဓိကဒၣ်တနံၤအံၤ တၢ်သ့ၣ်ညါပီၢ်ယၢ်လီၤက့ၤသးလီၤ. အဃိန့ၣ် ပထံၣ်ဘၣ်ဝဲဒၣ်လၢ ယိၤဟၣ်အဆၢဖးဒိၣ် 8 အဆၢဖိ 1 တုၤလၢ 11 န့ၣ် ပိာ်မုၣ်တဂၤ, ပှၤတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် ဒီးပှၤဖၤရံၤၡဲသ့ၣ်တဖၣ် အဝဲဒၣ်ဟဲစိာ်အီၤဆူခရံာ်အိၣ်ဒီးတၢ်မနုၤလဲၣ်, လဲၤပူၤလဲၤကၢ်. ပှၤတဂၤအံၤပထံၣ်အီၤလၢအိၣ်ဃုာ်ဒီးပှၤပိာ်ခွါ လၢမ့ၢ်ဝဲဒၣ် ပမ့ၢ်တဲဝဲဒၣ်ပိာ်မုၣ်တဂ့ၤတဝါလီၤ. အဃိန့ၣ် ပှၤတဂၤအံၤန့ၣ် မ့မ့ၢ်ဒ်သိးမိၤၡ့တၢ်သိၣ်တၢ်သီဒ်မး အိၣ်ဒၣ်ပဘၣ်ကွံာ်သံအီၤလီၤ. ဘၣ်ဆၣ်ပဝဲသ့ၣ်တဖၣ် သနာ်ငဲၢ်ညၣ်သီအါဖျ့ ပတကွံာ်ဘၣ်, ပဟဲစိာ်ဆူနအိၣ်န့ၣ်လီၤ. တနံၤညါအံၤ နပှံာ်အိၣ်ပှဲၤဘိလဲၣ် ကစၢ်ယွၤသ့ၣ်ညါ, ကစၢ်ယွၤတ့နၤ တမ့ၢ်နတ့ကစၢ်ယွၤဘၣ်. ကစၢ်ယွၤအဲၣ်ဒိးသ့ၣ်ညါဝဲဒၣ် အဝဲသ့ၣ်တဖၣ် အဲၣ်ဒိးသ့ၣ်ညါဝဲဒၣ်ကစၢ်ယွၤခရံာ်, ကစၢ်ခရံာ်ကမၤဒ်လဲၣ်. ကစၢ်ခရံာ်တတဲတၢ်နီတမံၤ, တၢ်ဂ့ၢ်တနီၤနီၤတလိၣ်နတဲတၢ်နီတမံၤ အဝဲသ့ၣ်ကဘၣ်သံကွၢ်လီၤက့ၤအသး, တနီၤနီၤနလဲၤတဲအီၤဒၣ်တန့ၢ်, အကဘၣ်သံကွၢ်လီၤ. ဖဲန့ၣ်ကစၢ်ခရံာ်တတဲတၢ်နီတမံၤ, ကစၢ်ခရံာ်တဲဒၣ် အဝဲဒၣ် ယူၢ်လီၤလၢ တကူလီၤလၢဟီၣ်ခိၣ်ဒီး အဝဲဒၣ်ကွဲးဝဲဒၣ် ဒီးလံာ်စီဆှံဒ်တဲကွဲးတၢ်နီတမံၤဒ်ပတသ့, ဘၣ်ဆၣ်ပထံၣ်ဘၣ်လၢပှၤကွဲးတၢ်တနီၤနီၤတဲဒၣ် ကစၢ်ခရံာ်အဝဲဒၣ်ဝိုင်းဝဲဒၣ်တၢ် စဲးဝိုင်းဖိတခါဒီးအဝဲဒၣ် အခီပညီန့ၣ် အဲၣ်ဒိးပာ်ဖျါတၢ် တၢ်အဲၣ်လၢအဝဲဒၣ်အဲၣ်ပဝဲသ့ၣ်တဖၣ် စီၤတၢ်လၢပမၤလိန့ၢ်အီၤ, ဒီးတၢ်လၢဖဲန့ၣ် အဝဲဒၣ်တတီၤပူၤလၢနသးခီ တၢ်မၤစံးဆၢတန့ၢ်နီတဘျီလၢၤ, တနီၤနီၤဒ်ပာ်ဒ့ၣ်ပာ်ကမၣ် နတစံးဆၢ သိးဒီး ကစၢ်ခရံာ်မ့ၢ်စံးဆၢဝဲဒၣ် တၢ်မနုၤလဲၣ်, မ့ၢ်ဧါ, မၤကမၣ်တၢ်ဒ်သိးမိၤၡ့တၢ်သိၣ်တၢ်သီကွံာ်သၢ, အအံၤဘၣ်ဃးဒီးသုလီၤ တဘၣ်ဃးဒီးယၤဘၣ်. ဒီးကတဲအိ ကစၢ်ခရံာ် ပဆိကမိၣ်ဒိၣ်ပသ့ၣ်နၤ လဲၤစးသးနၤ နာ်က့လီၤ နသးသးကညီၤမးဒိၣ်လဲၣ်. စီၤအံၤတဘီ, ခံဘီတဘီန့ၣ် ကစၢ်ခရံာ်မ့ၢ်တဲဒၣ် ကွံာ်တဂ့ၤ, တၢ်တခါအံၤတဂ့ၤဘၣ်. အဂ့ၢ်ဒ်လဲၣ် ပိာ်မုၣ်တဂၤအဂံၢ်စၢ်ဘါစၢ် သုပိာ်ခွါတဂၤဝိုင်းကွံာ်တလံၤအီၤထံန့ၣ်, ကစၢ်ခရံာ်တဲ ဒီးနတဖးမိၤၡ့တၢ်သိၣ်တၢ်သီစီၤ အတၢ်န့ၣ်ကီခဲခဲလီၤ. ဖဲန့ၣ်ကစၢ်ခရံာ်တတဲတၢ်နီတမံၤခီဝဲ, အိၣ်တတီၤဖိဖဲပှၤအီၣ်မုၢ်လၢ်, ဖဲကစၢ်ခရံာ်ဆၢဘျီ ဘှံးကွၢ်ဒံးတသီလၢၤ, အကတဲတၢ်မနုၤလဲၣ် ဟံးဒီးလၢၢ်တဖျၢၣ်စိဒီးပျံၤဝဲန့ၣ် မ့ၢ်တၢ်ကဒိခိၣ်ဧါ နထံၣ်နီၤ, နသးပှၢ်ကတၢၢ်လီၤတမံၤ, လၢပှၤဟဲက့ၤလၢနသးပှၢ်ကတၢၢ်လီၤတမံၤ, ယအံၤ, ကွံာ်, တၢ်တဂၤအံၤ လၢနသးမ့ၢ်ခီၣ်ဆံးမ့ၢ်ကဆှီလၢ နဲ နတမၤကမၣ်တၢ်နီတမံၤဘၣ်ဒီး နတၢ်ဒဲးဘးတအိၣ်ဘၣ်, နတမၤကမၣ်ဝံၤတၢ်နီတဘျီ အံၤကွံာ်, ဘၣ်မနုၤလဲၣ် ပှၤဂၤအသးစၢ်န့ၢ်နၤ အတၢ်ဒဲးဘးကစၢ်န့ၢ်နၤစ့ၢ်ကီး, ဘၣ်မနုၤလဲၣ် နတၢ်ဒဲးဘးအါ, နလဲၤခီဖျိတၢ်အါ, အဃိန့ၣ် နကမၤကမၣ်တၢ်အါ, ဖဲန့ၣ်ပှၤတဂၤတကွံာ် တၢ်ခိၣ်တၢ်နၢ် အဝဲကွံာ်လီၤဒၣ်လၢ ဖဲကစၢ်ခရံာ်လၢာ်ခါပှၤအဂၤထၢထီၣ်လၢာ်ဒံး, စိဒီးအခိၣ်မ့ၢ်ကွံာ်ကကွံာ်လီၤ. အဃိတနံၤအံၤတၢ်လၢသရူးန့ၣ် အဝဲတထိတၢ်လၢအစခူနီတဘျီ, မ့ၢ်သးအံၣ်လီၤသးန့ၣ် အိၣ်ဒၣ်ကတိၤတၢ်ဖးဒိၣ် ကတိၤတၢ်ဖးဒိၣ်လီၤ. ပယီၤနာ်က့ဒ်န့ၣ်လီၤ. မ့ၢ်ပှၤကညီန့ၣ် ဝဲတီၢ်လၢပူၤလီၤ. စီၤပထံၣ်ဘၣ်လၢတၢ်မနုၤလဲၣ်, တုၤနထိတဘီန့ၣ် အဝဲသ့ၣ်ထိ, ဘၣ်မနုၤအဃိလဲၣ်န့ၣ် နလဲၤတလၢတယၤယၤ အဝဲထိယၤအဃိန့ၣ် စိဒီးနတၢ်ကမၣ်လီၤ. မ့ၢ်ပှၤကညီဒ်တကတိၤ မၤလၢပူၤ, မ့မ့ၢ်သရူးကျါ ပယီၤကျါ အဝဲသ့ၣ်သီၣ်လၢပူၤ, နစးထိအဝဲသ့ၣ်မၤ အဃိသတးဖဲန့ၣ်တၢ်မနုၤလဲၣ် ခိးဒၣ်ပှၤကမၤခဲလၢာ် ဘၣ်ဆၣ်ဖဲပှၤတဂၤကွံာ်လီၤလၢာ်ဘျီန့ၣ်, တမံၤကစၢ်ခရံာ်တဲ နထံၣ်ယၤ နက့ၤဆန်းစစ်လီၤနသးဝံၤယၤ, ကစၢ်ခရံာ်တတဲအီၤနီတဘျီ, လၢသုကျါန့ၣ် ပှၤလၢပာ်လီၤသးလၢအတၢ်ကမၣ် အတၢ်ဒဲးဘးတအိၣ်ဘၣ် ကွံာ်, ဒီးပှၤကိးဂၤဒဲး မၤကမၣ်တၢ်ကိးဂၤဒဲးလီၤန့ၣ် အခံဒီးမၤဝဲပာ်မၤခးလီၤသးမးတဘူၣ်အီၤ, တနံၤအံၤပတမၤကမၣ်တၢ်လၢဝဲမတၤအမၤခးဘူၣ်လဲၣ် ယဆိယဲလဲၣ်တဲတဘူၣ်ဘၣ်, စီၤန့ၣ်ပထံၣ်ဘၣ်လၢတၢ်မနုၤလဲၣ်, ပထံၣ်ဘၣ်လၢပှၤသ့ၣ်တဖၣ်ကွံာ်လီၤဒီးတၢ်ဘှ့ တၢ်တသီၣ်နီတမံၤလၢၤ, မုၢ်ကပှၤဟဲလၢပှၤကလီၢ်တၢ်အကံကဲလီၤ. ဘၣ်ဆၣ်ဖဲကစၢ်ခရံာ်ဒုးနၢ်ပၢၢ်က့ၤအီၤ မ့ၢ်မတၤလၢပဝဲအိၣ်လဲၣ်, ဖဲန့ၣ်ပိာ်မုၣ်အိၣ်ဒံးတၢ်တဂၤလီၤ. အဝဲန့ၣ်စံးစါဘၣ်က့ၤဂ့ၤတဘၣ်က့ၤဂ့ၤ, ပှၤမံက့ၤဒီးက့ၤပိာ်က့ၤ ပှၤကဟဲဒီးသီတဘျီ, စီၤတထူၣ်ဘၣ်ကိးဒံးဒီးကစၢ်ခရံာ်, အဃိကစၢ်ခရံာ်န့ၣ် နတၢ်မုၢ်လၢ်လၢာ်လၢာ် နအဲၣ်ဒိးအိၣ်အိၣ်တအိၣ်အိၣ်စ့ၢ်ကီးဒီး တကမၣ်နီတဘျီ, ဖဲန့ၣ်ပထံၣ်ဘၣ်လၢကစၢ်ခရံာ်တဲဒီးပှၤတဂီၢ်က့ၤ တမၤနၤတၢ်နီတမံၤ, တမၤယၤတၢ်နီတမံၤ ဘၣ်မနုၤအဃိလဲၣ်, သ့ၣ်ညါလီၤအသးအဃိကစၢ်ဧၢ, ယဆိတၢ်ပီၣ်မနုၤကတဲန့ၣ် သ့ၣ်ညါလီၤအသးအဃိ, ယဲနာ်က့ယသ့ၣ်ညါလီၤယသးအံၤကစၢ်ဧၢ, အဃိန့ၣ်ဘၣ်မနုၤလဲၣ်, ယကက့ၤအီၤ, ကစၢ်ခရံာ်တဲက့ၤက့ၤ ဘၣ်ဆၣ်ယကမၣ်လီၤနၤတခါနီၤ, က့ၤမၤလၢတ တၢ်ဒဲးဘးတဂ့ၤ. အဃိန့ၣ် တနံၤအံၤ ပကစၢ်ခရံာ်ပလၢ်ပတၢ်ကမၣ်ဝံၤ ကစၢ်ခရံာ် အဝဲဒၣ်အံၤပှၤတၢ်ပျဲလၢပသုတမ့ၢ်ပှၤတၢ်ဒဲးဘးအဖိလၢၤတဂ့ၤ, တဘၣ်မၤလၢၤတဂ့ၤ. အဃိန့ၣ် တနံၤအံၤပဝဲသ့ၣ်တဖၣ် လိၣ်ဒၣ်ပကဟဲက့ၤလၢကစၢ်ယွၤအအိၣ်. တနံၤအံၤကစၢ်ယွၤန့ၣ် အဝဲပလၢ်ပတၢ်ဒဲးဘးအဃိ ဖိသဒါန့ၣ် မတၤမးတတူၢ်လိာ်အီၤ, ဘၣ်ဆၣ်တနံၤအံၤ အပၢ်တူၢ်လိာ်အီၤ, ဒီးအပၢ်ဟ့ၣ်က့ၤအီၤတၢ်ပျဲလၢလၢပှဲၤပှဲၤ. အဃိန့ၣ် 1 ယွၤအဆၢဒိၣ် 5 ပဖးသကိးဒီးပကမၤကတၢၢ် 1 ယွၤအဆၢဒိၣ် 5 အဆၢဖိ 4 ဒီး 5. တနံၤအံၤပအိၣ်လၢကစၢ်မဲာ်ညါ ပကဖးသကိးလံာ်စီဆှံတတီၤ လၢပဝဲသ့ၣ်တဖၣ်လၢခံကတၢၢ်လံာ်စီဆှံ လၢပကဟံးန့ၢ်သကိး ဝဲဒၣ်ကစၢ်ယွၤအတၢ်အၢၣ်လီၤတီလၢပဝဲသ့ၣ်တဖၣ်အဂီၢ်န့ၣ်လီၤ. 1 ယွၤအဆၢဒိၣ် 5 အဆၢဖိ ဖဲဆၢဖိ 4 ဒီး 5 တဲလဲၣ်, အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်မ့ၢ်အံၤ ပတၢ်နာ်လီၤ. မ့တမ့ၢ်ဘၣ်ပှၤလၢအနာ်လၢယ့ၣ်ၡူးမ့ၢ်ယွၤအဖိခွါန့ၣ်ဒီး မ့ၢ်မတၤမးမၤဟီၣ်ခိၣ်တဂၤလဲၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤပဝဲကိးဒံနီၢ်ဂၤဒဲး, ဒီးပကမ့ၢ်ဖိသ့ၣ်တဖၣ် လၢတနံၤအံၤ သ့ၣ်ညါ အံၤမၤနူၤအ့လး လၢပသနၢၣ် တၢ်ဂ့ၢ်ဒ်ကအိၣ်ပှီၤ လၢပဝဲသ့ၣ်တဖၣ်ပတူၢ်ဘၣ်ခီၣ်ဘၣ်လီၤ. ဘၣ်ဆၣ်အံၤမၤနူၤအ့လး ဟဲလၢပှၤခဲလၢာ် လၢကမၤစၢၤပှၤခဲလၢာ်အဂီၢ်န့ၣ်လီၤ. တၢ်ဘျုးဒိၣ်မး. စံးဘျုးဘၣ်ပသရၣ်ဒိၣ် ဒိၣ်နီၢ်မး လၢဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်ပှၤလၢကစၢ်အကလုၢ်ကထါအဃိန့ၣ်လီၤ. အခဲအံၤ ပကနၢ်ဟူဘၣ်တၢ်သးဝံၣ်လၢပၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤပစံးဘျုးကစၢ်ယွၤဒိၣ်ဒိၣ်အါအါလီၤ. လၢအိၣ်ဒီးပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ဒီတကတီၢ်ညါ ပစံးဘျုးဘၣ်ပၢ်သ့ၣ်တဖၣ်လၢတီခိၣ်ရိၣ်မဲမၤသကိးတၢ်, ဃုာ်ဒီးပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ, ဃုာ်ဒီးမိၢ်ပၢ်ခိၣ်နၢ် ဒီပုၢ်ဒီဝဲၢ်, ဒီးယွၤအပှၤမုၣ်ကိးဂၤဒဲး လၢတနံၤညါအံၤ သူၣ်ဘၣ်သးဆူကစၢ်အခီၣ်ထံးမဲာ်ညါ ဟံၣ်ဖိဃီဒူၣ်ဖိထၢဖိကိးဒူၣ်ဒဲး, စံးဘျုးဘၣ်သုလၢပသးဒီတဖျၢၣ်ညါ, ဒီးပပုၢ်သ့ၣ်တဖၣ်လၢ သုကျဲကွၢ်ထွဲစဲးဖီကဟၣ်ရၤလီၤကစၢ်အကလုၢ်ကထါ လၢကွၢ်ထွဲန့ၢ်ပှၤ camera ကိးဒံနီၢ်ဂၤဒဲး တၢ်ဘျုးဒိၣ်မးန့ၣ်လီၤ. ဖံဖံလၢအဆှၢပှၤလၢတၢ်ဒ့စ့ၢ်ကီး ပစံးဘျုးဘၣ်အီၤန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်လီၤ. ပဒုးအီၤအံၤဒုး ပဝဲ သရၣ်စၣ်စံ နီၢ်ကစၢ်ဒၣ်ဝဲ ဝဲဒၣ်ကဘါထုကဖၣ် ဒီးဆှၢပှၤလၢတၢ်ထုကဖၣ်န့ၣ်လီၤ. ဒီးလီၤဆီဒၣ်တၢ်တနံၤညါအံၤ ပကသ့ၣ်နီၣ်ဘၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးပှၤလၢ ချုးန့ၢ်တၢ်တ့တၢ်ဖျီ နံၣ်သးခုသ့ၣ်တဖၣ်, တနံၤညါအံၤ ပအိၣ်ဒီးပဝဲၢ်မုၣ် သရၣ်မုၣ်ထူအဲၣ်ဖီ လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးပအိၣ်စ့ၢ်ကီးဒီးပပုၢ်ဒ့မုၣ် အ့အံအံမိၢ် လၢအမ့ၢ်ပတံၤတၢ်ဖိမုၣ်ဖိ အဝဲစ့ၢ်ကီးချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးပှၤလၢအချုးန့ၢ်အနံၣ်အိၣ်ဖျဲၣ်ဆၢက့ၤ အဂုၤအဂၤသ့ၣ်တဖၣ် ပမိၢ် Caroline ဒွ့, ပမိၢ် Caroline ဒွ့စ့ၢ်ကီး အဝဲဒၣ်တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးပှၤလၢအချုးန့ၢ်တၢ်တ့တၢ်ဖျီအနံၣ်သးခုသ့ၣ်တဖၣ်န့ၣ် တနံၤညါအံၤပညါမုၢ်ဝါ ဒီးအဝၤသးဘိ ပတံၤနီၢ်ကစၢ်ဒၣ်ဝဲ ချုးန့ၢ်တၢ်တ့တၢ်ဖျီ အနံၣ်သးခုမး 36 ဝီတဝီ, ဒီး စဲးစဲးဖိအမိၢ်အပၢ်စ့ၢ်ကီး တနံၤညါအံၤ ချုးန့ၢ်တၢ်တ့တၢ်ဖျီအနံၣ်သးခု 7 ဝီတဝီ, အဃိဒီးသးခုစံးဘျုးကစၢ်ယွၤဒိၣ်မး လၢကစၢ်ယွၤဆိၣ်ဂ့ၤဆှၢပှၤ လၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤအဃိန့ၣ်လီၤ. ဒီးလၢတၢ် ပှၤဘၣ်ဆူးဘၣ်ဆါသ့ၣ်တဖၣ်အကျါန့ၣ် ပကသ့ၣ်နီၣ်ဘၣ်စ့ၢ်ကီး ဖိခွါ Bradley ဖိ အဝဲဒၣ်မၤကထံၣ်ဘၣ်လၢ ဖံဖံ ဝ့ၢ်ဖီနီၢ်ကစၢ်ဒၣ်ဝဲ စံးဘျုးက့ၤကစၢ်ယွၤ တဲဒၣ်တၢ်ထၢနုာ်လီၤ pipe လၢအပူၤန့ၣ်ဒီးတၢ်ခဲလၢာ်ဘၣ်လီၤဘၣ်စး ဘၣ်ဆၣ်သနာ်က့ဒီး လိၣ်ဘၣ်ဒ်တၢ်ထုကဖၣ်လၢဖိခွါဖိ Bradley အဂီၢ်စ့ၢ်ကီးန့ၣ်လီၤ. ဒီးပှၤလၢမၤလဲၤခီဖျိကွၢ်ဆၢၣ်မဲာ် တၢ်လီၤမုၢ်လီၤမၢ် တၢ်ဘၣ်မုာ်ဘၣ်မးသ့ၣ်တဖၣ် ပဝဲပတံၤလၢအမ့ၢ်တံၤတမလၢၤ ကစၢ်ကိးက့ၤအီၤ ဖိထၢဖိ ဒီးပှၤလၢ အိၣ်လီၤတဲာ်သ့ၣ်တဖၣ် ကိးဂၤဒဲးအဂီၢ် ပသ့ၣ်နီၣ်ဒီးဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးတၢ်ဂုၤအဂၤသ့ၣ်တဖၣ် သရၣ်လၢကဘါထုကဖၣ်သ့ၣ်ညါစ့ၢ်ကီးန့ၣ်လီၤ. အဃိဒီး ဆၢကတီၢ်နၣ်ရံၣ်အံၤ လၢတၢ်သးတဖျၢၣ်ဃီ ပနုာ်လီၤလၢတၢ်ထုကဖၣ် ဒီးလၢဂီၤထၢၣ်သၢတၢ်ဘူၣ်တၢ်ဘါမ့ၢ်ဝံၤန့ၣ်ဒီး ပကဟံးန့ၢ်အီၤသကိး ဂီၤတၢ်အီၣ်တဆံးတက့ၢ် မ့ၢ်ဝံၤမး ကလီၤမုၢ်လီၤဖးလိာ်သကိးပသး မ့ၢ်တၢ်သကွံာ်ကညးစ့ၢ်ကီးန့ၣ်လီၤ. တမ့ၢ်တၢ်အီၣ်လၢအဃၢအစူၢ်ဃီဘၣ်, မ့ၢ်ဒၣ်ပီပီပာ်ပာ်ဖိလီၤ. ပီပီပာ်ပာ်ဖိလၢပကအီၣ်သကိးလၢ တၢ်ဘူၣ်တၢ်ဘါဝံၤအလီၢ်ခံန့ၣ်လီၤ. ပကရူသကိး ပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်တၢ်သးဝံၣ် ထဲနီၣ်ဂံၢ်တၢတဆၢ ဝံၤဒီးပဝဲသရၣ်ကဘါထုကဖၣ်တၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီလီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤ မဲာ်ညါ မၤပျၢ် ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယ ထုကဖၣ်အဆၢကတီၢ်. ပကဘါထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပပၢ်စီဆှံဧၢ, တၢ်ဘျုးလီၤ. ပၢ်ဧၢ, လၢပသးဒီတဖျၢၣ်ညါ ပစံးဘျုးနၤဒိၣ်မးလီၤ. မ့ၢ်အဂ့ၢ်ဒ်လဲၣ်, နမ့ၢ်တၢ်အဒိၣ်, ဒီးနမၤတၢ်အဒိၣ်လၢပဂီၢ်အဃိန့ၣ်လီၤ. 2025 နံၣ်တၢ်အိၣ်မူ, ပၢ်ဧၢ, နဆှၢပှၤ, ပလဲၤခီဖျိသကိးအီၤ လၢနတၢ်သးအိၣ်, လၢနတၢ်ဆိၣ်ဂ့ၤဆိၣ်ဝါအကဒုဖီလာ်အဃိန့ၣ်ဒီး, တၢ်အလွဲၢ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး, ပလဲၤခီဖျိအီၤန့ၢ်, ခီဖျိအီၤသ့, မ့ၢ်ဒၣ်လၢပၢ်ယွၤအဘျုးအဖှိၣ်န့ၣ်လီၤ. တၢ်ကီတၢ်ခဲဒ်ဟီၣ်ခိၣ်ဖိအသိး, ပဘၣ်လဲၤခီဖျိအီၤအိၣ်ဝဲ, တၢ်ဆူးတၢ်ဆါ ဒ်ပမ့ၢ်ဟီၣ်ခိၣ်အသိးန့ၣ်ဒီး ပဘၣ်လဲၤခီဖျိအီၤအိၣ်ဝဲ, သးသမူအကလံၤမုၢ်တွၤဒ်အိၣ်ဝဲအကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး, ပၢ်ဧၢ, ပစံးဘျုးနၤဒိၣ်မး, လၢနမ့ၢ်ကဘီခိၣ်အဂ့ၤကတၢၢ်လၢပဂီၢ်, ဒီးနဆှၢသးသမူချံဖိအံၤတလီၤဘျၢကွံာ်ဒံးဘၣ်. အဃိဒီးပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. 2025 နံၣ်, စးထီၣ်လၢလါ January 1 သီနပၢပှၤ, တုၤလၢလါ 12 လါ, ဒ်အမ့ၢ်လါလၢအဆၢလါလၢအပှဲၤဒီးတၢ်သးခု, လၢအမ့ၢ်ဝဲလါ December ချုးန့ၢ်ဘၣ်အီၤတနံၤအံၤ ဃိးသီတသီပှဲၤဒီးယွၤအတၢ်ဆိၣ်ဂ့ၤ ဒီးတကးဘၣ် မုၢ်တဂီၤအံၤ နဟ့ၣ်စ့ၢ်ကီးပှၤ နကလုၢ်ကထါတၢ်မ့ၢ်တၢ်တီလုၢ်ဒိၣ်ပှ့ၤဒိၣ် လၢအစံးဘၣ်ပှၤအ့မၤနူၤအ့လးလီၤ. ကစၢ်ယွၤအိၣ်ဒီးပှၤ, မ့ၢ်ကစၢ်ယွၤအတၢ်အၢၣ်လီၤလၢကအိၣ်ဒီးပှၤ တုၤလၢတၢ်အစိၤကတၢၢ်လီၤ. တၢ်လဲၤခီဖျိမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး, ယွၤအိၣ်ဒီးပှၤလီၤ. ယွၤအိၣ်လၢပတၢ်ကီတၢ်ခဲ, ယွၤအိၣ်လၢပတၢ်လဲၤခီဖျိသ့ၣ်တဖၣ်အဖီခိၣ်န့ၣ်လီၤ. မ်တမံၤ, ဒ်ကစၢ်ယွၤအကလုၢ်ကထါအသိး ပကမ့ၢ်ပှၤသ့ၣ်တဖၣ် လၢသန့ၤသးလၢယွၤ ကွၢ်တၢ်လိၤလိၤဆူယွၤအအိၣ်, အဝဲမ့ၢ်စ့ၢ်ကီးပတၢ်မုၢ်လၢ်, ဒီးမ့ၢ်စ့ၢ်ကီးပတၢ်ဃ့ကညးပၢ်ယွၤ, လၢပၢ်ယွၤကဒုးနၢ်ပၢၢ်အါထီၣ်စ့ၢ်ကီးပှၤလၢပၢ်ယွၤအကလုၢ်ကထါစ့ၢ်ကီးန့ၣ်တက့ၢ်. ပၢ်ဧၢ, အဆိပျၢ်ပှၤလၢကယဲၢ်မ့ၢ်ပတၢ်ဂံၢ်စၢ်ဘါစၢ် တၢ်ဒဲးတူာ်တၢ်ဒဲးဘးသ့ၣ်တဖၣ် လၢအတြီနတၢ်ဆိၣ်ဂ့ၤကျဲလၢပသ့ၣ်ညါဒီးပမၤကမၣ်မ့ၢ်ဂ့ၤ, ပတသ့ၣ်ညါဒီးပမၤကမၣ်ခဲလၢာ်, ဒီးသးကညီၤဒီးတူၢ်လိာ်ပတၢ်စံးဘျုးဒိကနၣ်ပတၢ်ထုကဖၣ်အသီန့ၣ်တက့ၢ်. ပစံးဘျုးပၢ်ယွၤဒိၣ်မးလီၤ. မုၢ်တနံၤအံၤ ပတလဲၤခီဖျိဘၣ်ဒံးနီတဂၤဘၣ်. ပဒိးန့ၢ်တၢ်အခွဲးပအိၣ်ဘၣ်လၢယွၤအခီၣ်ထံးမဲာ်ညါ မ့ၢ်တၢ်လၢအမုာ်ဒိၣ်မး, ဒီးတကးဘၣ်ပန့ၢ်စ့ၢ်ကီးယွၤအကလုၢ်ကထါ, ပဒိးန့ၢ်ဘၣ်စ့ၢ်ကီးတၢ်အခွဲးအယာ်လၢပကဘါထုကဖၣ်ဆၢဂ့ၤဆၢဝါလိာ်ပသးအဃိဒီးတၢ်ဘျုးဒိၣ်မးလီၤပၢ်ဧၢ. ကတီၢ်နၣ်ရံၣ်အံၤ ပကွၢ်ထီၣ်ဆူပၢ်ယွၤအအိၣ်, ပသးအိၣ်ဘါထုကဖၣ်ဆၢဂ့ၤဆၢဝါက့ၤပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်အသးသမူတၢ်လဲၤပၢ်ယွၤစိာ်ဆှၢအီၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, တနီၤဒ်ဒီးပသ့ၣ်ညါအီၤ, တနီၤဒ်ဒီးပတသ့ၣ်ညါခဲလၢာ်ဘၣ်လၢမုၢ်တနံၤအံၤ, လီၤလီၤဆီဆီ ပသရၣ်မုၣ် ပဒီပုၢ်ဝဲၢ်မုၣ်သရၣ်မုၣ်ထူအဲၣ်ဖီနီၢ်ကစၢ်ဒၣ်ဝဲ, ဝဲဒၣ်တနံၤအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ယွၤဆိၣ်ဂ့ၤအီၤသးသမူအတၢ်လဲၤ, တုၤလၢတနံၤအံၤ, အိၣ်ဒီးအဟံၣ်ဃီဒၣ်ဝဲလံ. ယွၤကဆိၣ်ဂ့ၤသးသမူတၢ်လဲၤခါဆူညါ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒ်န့ၣ်အသိးပပုၢ်ဒ့မုၣ်သရၣ်မုၣ်အ့အ့မိၢ် လၢအမ့ၢ်ပတံၤဒဲးအဖိမုၣ်စ့ၢ်ကီး တနံၤအံၤချုးန့ၢ်အနံၣ်အိၣ်ဖျဲၣ်ဆၢက့ၤ ပဘါထုကဖၣ်ဆၢဂ့ၤဆၢဝါက့ၤအီၤစ့ၢ်ကီးလီၤ. မ့ၢ်ပှၤသးစၢ် မ့ၢ်ပှၤဃူတၢ်ကူၣ်ဘၣ်ကူၣ်သ့အကတီၢ်လီၤ. ဒုးပူၤဖျဲးအီၤဒီးတၢ်လ့ပစီ တၢ်အၢတၢ်သီအက့ၢ်အဂီၤကလုာ်ကညီ ဒီးဒ်န့ၣ်အသိးပအိၣ်စ့ၢ်ကီးဒီး ပမိၢ်ခဲလၢာ်လီၤ. အဝဲဒၣ်စ့ၢ်ကီး ချုးန့ၢ်စ့ၢ်ကီးအနံၣ်အိၣ်ဖျဲၣ်ဆၢက့ၤလၢတနံၤအံၤအဃိဒီး ပသးခုဒိၣ်မးန့ၣ်လီၤ. နကဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ်အံၤ ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့, နံၣ်အိၣ်ဖျဲၣ်ဆၢက့ၤအတၢ်သးခုဃုာ်ဒီး ခရံာ်အိၣ်ဖျဲၣ်အတၢ်သးခုတၢ်ဃူတၢ်ဖိးကဒိးန့ၢ်ဘၣ်ဝဲ ဒီးမူဒီးမၤလၤကပီၤဘၣ်ဒံးယွၤအါန့ၢ်ဒိၣ်န့ၢ်ဒံးအလီၢ် ပဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ဒ်န့ၣ်အသိးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤအံၤကိးဂၤဒဲးလၢပတသ့ၣ်ညါအမံၤသ့ၣ်တဖၣ်စ့ၢ်ကီးန့ၣ်ဒီးပၢ်ဧၢ, နကဆိၣ်ဂ့ၤအဝဲသ့ၣ်တဖၣ် အဂ့ၢ်ဒ်လဲၣ်, အဝဲသ့ၣ်တဖၣ် အိၣ်လၢကစၢ်အစုညါသးအပူၤလီၤ. ကစၢ်သ့ၣ်ညါအီၤလၢအမံၤ, ကစၢ်သ့ၣ်ညါအီၤလၢအတၢ်ဆိကမိၣ်ခဲလၢာ်လီၤ. ကစၢ်ကမၤပှဲၤစ့ၢ်ကီးအဝဲသ့ၣ်တဖၣ်အတၢ်လိၣ်, ကဒိးန့ၢ်ဘၣ်စ့ၢ်ကီး အနံၣ်အိၣ်ဖျဲၣ်ဆၢက့ၤအတၢ်သးခုဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ဒ်န့ၣ်အသိးဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢအချုးန့ၢ်စ့ၢ်ကီးတၢ်တ့တၢ်ဖျီနံၣ်သးခုသ့ၣ်တဖၣ်န့ၣ်လီၤ. မုၢ်တဂီၤအံၤပအိၣ်ဒီးပပုၢ်သရၣ်, ပပုၢ်သရၣ်မုၣ် မ့ၢ်စဲးစဲးဖိအမိၢ်အပၢ်တနံၤအံၤ အဝဲသ့ၣ်ချုးန့ၢ်အတၢ်တ့တၢ်ဖျီအနံၣ်သးခုနွံဂီၤတဂီၤ, ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ လၢကစၢ်တၢ်သးခုကစီၣ်တၢ်မၤ မူလဲၤသကိးဝဲ လၢတၢ်အဲၣ်တၢ်နၢ်ပၢၢ် တုၤလၢတနံၤအံၤ ယွၤဆိၣ်ဂ့ၤအဝဲသ့ၣ်တဖၣ် တကးဘၣ်ယွၤဟ့ၣ်စ့ၢ်ကီးအီၤတၢ်န့ၢ်သါလုၢ်ဒိၣ်ပှ့ၤဒိၣ် လၢဟီၣ်ခိၣ်ဟ့ၣ်တန့ၢ်ဟ့ၣ်တသ့လၢအမ့ၢ်ချံသၣ်စၢသွဲၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်ပပုၢ်ဒ့မုၣ်ပုၢ်ဒ့ခွါခံဂၤအံၤလၢဘီမုၢ်တၢ်သးခုကစီၣ်အတၢ်မၤ ကမူဒီးကလဲၤဒံးတၢ်ဆူၣ်န့ၢ်ချ့န့ၢ်ဒံးအလီၢ် ဒိၣ်န့ၢ်အါန့ၢ် ကချုးန့ၢ်ဘၣ်ဒံးတၢ်တ့တၢ်ဖျီအနံၣ် သးခုစ့နံၣ် သးခုထူနံၣ် သးခုတၢ်မျၢ်သ့ၣ် ပပှဲၤဒီးယွၤအဘျုးဖှိၣ် ယွၤတၢ်ဆိၣ်ဂ့ၤဆိၣ်ဝါ 25 နံၣ် နံၣ် 50, 75 နံၣ် နံၣ် 100 ပှဲၤဒီးယွၤအဘျုးဖှိၣ် ပဘါထုကဖၣ်ဆၢဂ့ၤဆၢဝါက့ၤလီၤ. မ့ၢ်ပှၤသးစၢ်သ့ၣ်တဖၣ်လီၤ. မ့ၢ်စ့ၢ်ကီးခ့ခါခိၣ်နၢ်သ့ၣ်တဖၣ်လၢဟ့ၣ်လီၤအသးလၢ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤလီၤ. နကဆိၣ်ဂ့ၤအီၤ, နကသူအီၤ, နကဒုးပူၤဒုးဖျဲးအီၤဒီးတၢ်ဂီၤစုဂီၤခီၣ် တၢ်ပာ်ဒ့ၣ်ပာ်ကမၣ် တၢ်ကွၢ်ဟုၣ်ကွၢ်စူၣ်အက့ၢ်အဂီၤကလုာ်မ့ၢ်မ့ၢ် နကဒုးအိၣ်ဆူၣ်အိၣ်ချ့အီၤလၢနီၢ်ခိဒီးလၢသူၣ်လၢသး, နကဒုးဘၣ်ဘျုးဘၣ်ဖှိၣ်စ့ၢ်ကီးလၢနဘျုးနဖှိၣ်သ့ၣ်တဖၣ် လီၤဘီလီၤမုၢ်န့ၣ်ဒီး ပဘါထုကဖၣ်ဆၢဂ့ၤဆၢဝါက့ၤ ပုၢ်ဒ့မုၣ်ပုၢ်ဒ့ခွါခံဂၤအံၤန့ၣ်လီၤ. ယွၤကဆိၣ်ဂ့ၤအသးသမူတၢ်လဲၤ ဃုာ်ဒီးအတၢ်တိာ်မုၢ်လၢ်ပညိၣ်ကွၢ်စိယွၤကမၤပှဲၤ, ဒီးဒ်န့ၣ်အသိးဖိမုၣ်ဖိခွါဖိခံဂၤအတၢ်ဒိၣ်ထီၣ်စ့ၢ်ကီး ပစံးဘျုးပၢ်ယွၤလီၤ. ဖိမုၣ်ဖိခွါဖိခံဂၤဒ်ဒီးအိၣ်ဆူၣ်အိၣ်ချ့ သူၣ်ခုသးခု သူၣ်ဖှံသးညီအဃိတၢ်ဘျုးလီၤ. ယွၤကဆိၣ်ဂ့ၤစ့ၢ်ကီး ဖိမုၣ်ဖိခွါဖိခံဂၤအံၤ အတၢ်ဒိၣ်ထီၣ် ကဒိၣ်ထီၣ်လၢနီၢ်ခိလၢနီၢ်သး လၢတၢ်ဘၣ်ယွၤအသးဒီးပှၤကညီအသး, တနံၤအံၤပမ့ၢ်ထံၣ်အီၤဒ်ဖိသၣ်ဆံးဘၣ်ဆၣ် ခဲမုၢ်ဆ့ၣ် ပနာ်လၢကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဖိဆံးဖိခံဂၤ, ယွၤကလုၢ်ဒိၣ်ထီၣ်စၢၤအီၤ, ယွၤကဟ့ၣ်ဂံၢ်ဟ့ၣ်ဘါဘၣ်အီၤစ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီးမိၢ်ပၢ်ခံခီယာ်ဘး ပဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤက့ၤ မိၢ်ပၢ်ခံဂၤ, မိၢ်ပၢ်ခံခီယာ်ဘး, မိၢ်ခံဂၤဒ်ဒီးအိၣ်ဒီးတၢ်ဆူးတၢ်ဆါလၢအမၤတံာ်တာ်အီၤ လၢနလိအိၣ်, လၢစံယိၣ်အိၣ်, လၢသွံၣ်တိၣ်လီၤ. ယွၤကမၤဘျါက့ၤ မ့မ့ၢ်ပၢ်တဂၤဒ်ဒီးအိၣ်ဆူၣ်အိၣ်ချ့အဃိဒီးတၢ်ဘျုးလီၤ. သနာ်က့ဒီးလၢသးအနံၣ်အလါထီၣ်လံအဃိဒီး ယွၤကဆိၣ်ဂ့ၤ မိၢ်ပၢ်သ့ၣ်တဖၣ်ကအိၣ်ပှဲၤဂံၢ်ဘါ အိၣ်ကၢအိၣ်ခိးထံၣ်ဘၣ်ဖိလံၤသ့ၣ်တဖၣ်လၢတၢ်လၢတၢ်မ့ၢ်တၢ်တီ ချုးန့ၢ်ဘၣ်ဖိလံၤလိၤလါ ဘါထုကဖၣ်ဆၢဂ့ၤဆၢဝါက့ၤ ဒီးဒ်န့ၣ်အသိး ဒီပုၢ်ဒီဝဲၢ်ခံခီယာ်ဘးဃုာ်ဒီးအတၢ်ဖံးအီၣ်မၤအီၣ် ယွၤဆိၣ်ဂ့ၤ ဒီးယွၤကဆှၢစ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. ပုၢ်ဒ့မုၣ်ပုၢ်ဒ့ခွါသရၣ်သရၣ် မ့ၢ်ပှၤသ့ၣ်တဖၣ်လၢမၤသကိးတၢ် လၢနတၢ်အိၣ်ဖှိၣ်တဖုအံၤ တဂၤဒ်သးစၢ်တၢ်အိၣ်ဖှိၣ်သရၣ်အသိး ဘၣ်သုးဘၣ်ကျဲၤတၢ် ယွၤကဆိၣ်ဂ့ၤအီၤ, ယွၤကသူအီၤ, အိၣ်ဒီး တလါအံၤ 3 နွံတနွံ 21 သီနံၤ အိၣ်စ့ၢ်ကီးဒီးသးစၢ်အခၣ်ထါထၣ်ဘၣ်အိၣ်ကတဲာ်ကတီၤသးလၢတၢ်ဂ့ၢ်အါမံၤ ဘၣ်သုးဘၣ်ကျဲၤတၢ်လီၤ. ယွၤကအိၣ်ဒီးယွၤကဆိၣ်ဂ့ၤအီၤ, ယွၤကဒုးလၢထီၣ်ပှဲၤထီၣ်အတၢ်တိာ်မုၢ်လၢ်သ့ၣ်တဖၣ် ဃုာ်ဒီးသးစၢ်သ့ၣ်တဖၣ်စ့ၢ်ကီး ခီဖျိအိၣ်ဒီးခိၣ်နၢ်လၢအဆှၢအီၤလၢကျဲအဘၣ်အသိး အဝဲသ့ၣ်တဖၣ်စ့ၢ်ကီးကအိၣ်ဒီးတၢ်ဒိကနၣ် ဂုာ်ဟံးန့ၢ်သကိးယွၤအကလုၢ်ကထါ ပာ်ဖှိၣ်ပာ်တံၤသကိးယွၤအကလုၢ်ကထါလၢအတၢ်အိၣ်မူပူၤ ဒ်သိးကမ့ၢ်ပှၤသ့ၣ်တဖၣ်လၢမၤနၢၤခ့ခါတၢ်တၤသ့ၣ်တဖၣ်အဂီၢ် ထုကဖၣ်ဆၢဂ့ၤဆၢဝါက့ၤသူၣ်စၢ်သးဘီၣ်သ့ၣ်တဖၣ်လီၤ. မုၢ်မဆါန့ၣ် သူၣ်စၢ်သးဘီၣ်သ့ၣ်တဖၣ်အိၣ်လၢကျဲကမူၤကနိးကပၤအိၣ်အါမး, အိၣ်မူလီၤထွံလီၤယွၤလၢတၢ်ဂ့ၢ်အါမံၤအိၣ်အါမး တနီၤဒီတနံၤကျၢၤ လၢာ်ကွံာ်အဆၢကတီၢ်ဒီးတၢ်ဂဲၤကဲလီၤ. တနီၤအိၣ်လၢကျဲကပိာ်ကျဲကပၤ အိၣ်မူအိၣ်ဘီၣ် သးစၢ်ဒ်သိးအံၤသ့ၣ်တဖၣ်စ့ၢ်ကီး ယွၤကဃၣ်လိာ်က့ၤအကျဲ ဒီးကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤက့ၤအတၢ်မ့ၢ်တၢ် ပထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ပုၢ်ဒ့မုၣ်သရၣ်မုၣ်လၢပိာ်မုၣ်ဝဲၤကျိၤ မ့ၢ်စ့ၢ်ကီးပှၤခိၣ်ပှၤနၢ်တဂၤဒ်မ့ၢ်ပှၤနဲၣ်တၢ်တဂၤအသိး ယွၤကဆိၣ်ဂ့ၤအီၤ, ဃုာ်ဒီးတၢ်မၤသကိးတၢ်ဒီးပမိၢ် ပိာ်မုၣ်ကရၢပဝဲၤကျိၤဝဲအံၤ ယွၤကဆိၣ်ဂ့ၤ ယွၤကမၤဒိၣ်ထီၣ်ထီထီၣ် ယွၤကမၤလဲၢ်ထီၣ်အဝဲသ့ၣ်တဖၣ်ဒဲး, အိၣ်ဒီးအတၢ်သုးတၢ်ကျဲၤဂ့ၤဒိၣ်မး လၢတၢ်တိစၢၤမၤစၢၤပှၤဘၣ်ဆူးဘၣ်ဆါ, တၢ်တူၢ်အိၣ်ဘၣ်ထွဲမုၣ်ကမဲဖိဃဲ ပှၤဘၣ်ကီဘၣ်ခဲဘူၣ်သကိးဘါသကိးယွၤ, အဃိဒီးယွၤကဆိၣ်ဂ့ၤ ပပိာ်မုၣ်ဝဲၤကျိၤအံၤ ဒိၣ်န့ၢ်အါန့ၢ်တနံၤအံၤ အိၣ်စ့ၢ်ကီးဒီးတၢ်ထုကဖၣ်တဲာ်နံၤလၢမၤသကိး ရဲၣ်ကျဲၤသကိး တၢ်ဖးသကိးယွၤအကလုၢ်ကထါစ့ၢ်ကီး ယွၤကဆိၣ်ဂ့ၤ ယွၤကအိၣ်ဒီးအဝဲသ့ၣ်တဖၣ် တၢ်ထုကဖၣ်တၢ်ဘိၣ်ဘံက့ၤ ခရံာ်တၢ်အိၣ်ဖှိၣ်မ့ၢ်ဂ့ၤ တၢ်ထုကဖၣ်တမံၤဘၣ်တမံၤန့ၣ်ဒီး ကမ့ၢ်စ့ၢ်ကီးတၢ်လၢအဘၣ်ယွၤအသး ဘါထုကဖၣ် ဆၢဂ့ၤဆၢဝါက့ၤပဝဲၤကျိၤတကျိၤအံၤ ပဒီပုၢ်ဝဲၢ်မုၣ်သရၣ်မုၣ်လၢတီခိၣ်ရိၣ်မဲ ယွၤကဆိၣ်ဂ့ၤစ့ၢ်ကီး ဒ်န့ၣ်အသိးပအိၣ်စ့ၢ်ကီးဒီး ပမိၢ်သရၣ်မုၣ်မုၢ်ဝါလီၤ. အဝဲဒၣ်စ့ၢ်ကီး ဖျုးန့ၢ်ဘၣ်စ့ၢ်ကီးအတၢ်တ့တၢ်ဖျီအနံၣ် သးခု 36 ဂီၤတဂီၤလၢတနံၤအံၤ အဝဲဒၣ်ဒုးအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လၢယီၢ်ဒ့အတၢ်မၤတံာ်တာ် မဟါတနံၤ အဝဲဒၣ်ချုးန့ၢ်စ့ၢ်ကီးအနံၣ်အိၣ်ဖျဲၣ်ဆၢက့ၤလၢအမ့ၢ်အနံၣ် 60 ပစံးဘျုးယွၤဒိၣ်မး လၢမိၢ်တဂၤအံၤ အိၣ်မူသးဝးဘၣ်ဒ်ထံၣ်ဘၣ်အဖိ ထံၣ်ဘၣ်အလံၤလံအဃိဒီးအတၢ်ဘျုးလီၤ. ယွၤကဆိၣ်ဂ့ၤ ယွၤကမၤဘျါက့ၤအတၢ်ဆူးတၢ်ဆါ ကချုးန့ၢ်ဘၣ်ဒ် အတၢ်တ့တၢ်ဖျီအနံၣ်သးခုထူ ဘါထုကဖၣ်ဆၢဂ့ၤဆၢဝါက့ၤ ပမိၢ်သရၣ်မုၣ် လၢမုၢ်တြီၢ်သီခရံာ်တၢ်အိၣ်ဖှိၣ်ဒ်အမ့ၢ်ပှၤကွၢ်သိတဂၤအသိးစ့ၢ်ကီး ယွၤကဆိၣ်ဂ့ၤအဝဲသ့ၣ် အဟံၣ်ဖိဃီဖိဃုာ်ဒီး တၢ်အိၣ်ဖှိၣ်လၢဘၣ်တီခိၣ်ရိၣ်မဲဝဲ ယွၤကအိၣ်ဒီးအီၤ ယွၤကဆိၣ်ဂ့ၤအဝဲသ့ၣ်တဖၣ် ဒီးတနံၤအံၤအတၢ်ရဲၣ်တၢ်ကျဲၤလၢကဖံးမၤဝဲစ့ၢ်ကီး ယွၤကဆိၣ်ဂ့ၤထူးထူးတီၤတီၤအဂီၢ် ပဘါထုကဖၣ်ဆၢဂ့ၤဆၢဝါက့ၤ ပမိၢ်သရၣ်မုၣ်ဃုာ်ဒီးပတံၤ လၢတၢ်ချုးန့ၢ်တၢ်တ့တၢ်ဖျီအနံၣ်သးခုဒ်သိးအံၤန့ၣ်ဒီး ကချုးန့ၢ်ဘၣ်ဒံးဝဲဒီး ယွၤကမၤပှဲၤအဝဲသ့ၣ်တဖၣ်အတၢ်လိၣ်ဒီးယွၤအတၢ်ဆိၣ်ဂ့ၤဆိၣ်ဝါ ဃုာ်ဒီးအဖိအလံၤသ့ၣ်တဖၣ်စ့ၢ်ကီး ယွၤကဆိၣ်ဂ့ၤကဘၣ်ဘျုးဘၣ်ဖှိၣ်လၢယွၤ, ဃုာ်ဒီးဘီမုၢ်တၢ်သးခုကစီၣ်အတၢ်မၤစ့ၢ်ကီး ယွၤကဆိၣ်ဂ့ၤ, ယွၤကမၤဒိၣ်ထီၣ်လဲၢ်ထီၣ်အဒဲအလီၢ်န့ၣ်ဒီး ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်ပမိၢ်သရၣ်မုၣ် ဃုာ်ဒီးပတံၤသရၣ်လၢအချုးန့ၢ်တၢ်တ့တၢ်ဖျီနံၣ်သးခုစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပှၤလၢအချုးန့ၢ်တၢ်တ့တၢ်ဖျီနံၣ်သးခုလၢတလါအံၤအိၣ်ဝဲအါမး, ဒီးလၢတနံၤအံၤစ့ၢ်ကီးကအိၣ်ဒံးဝဲအါဂၤန့ၣ်လီၤ. အါဒူၣ်အါထၢ ယွၤကဆိၣ်ဂ့ၤ, ကမ့ၢ်ခရံာ်ဖိဟံၣ်ဖိဃီဖိ ခရံာ်ဟံၣ်မုၣ်ဃီပၢၤ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, သးအိၣ်ဘါထုကဖၣ်ဆၢဂ့ၤဆၢဝါက့ၤ ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. လၢအကျါလီၤ ပဖိခွါဘျၢတလံၤလီၤ. ပဘါထုကဖၣ်တ့ၢ်, ဒီးတနံၤအံၤ ပနၢ်ဟူဘၣ်တၢ်ကစီၣ်လၢအဝဲဒၣ်ထၢနုာ်ဘၣ်ပာ်ဒီးအတၢ်ဆူးတၢ်ဆါ လၢအတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ်အံၤန့ၣ်ဒီး ပၢ်ဧၢ, ပဝဲပှၤကညီပတနၢ်ပၢၢ်ခဲလၢာ်ဘၣ်. ကသံၣ်သရၣ်လၢအကူစါအီၤစ့ၢ်ကီးတသ့ၣ်ညါဝဲခဲလၢာ်ဘၣ်. ပှၤလၢအသ့ၣ်ညါနဖိတဂၤအံၤအတၢ်ဆူးတၢ်ဆါခဲလၢာ်န့ၣ်ဒီးမ့ၢ်ဒၣ်ကစၢ်လီၤ. ကစၢ်တ့အီၤဒ်ကစၢ်အက့ၢ်အဂီၤ, အထူၣ်အပျၢ်အစဲလၢအလဲၤလၢအဖံးအညၣ်အသွံၣ်အကျိၤခဲလၢာ်ကစၢ်သ့ၣ်ညါလီၤ. ကစၢ်ကမၤဘူၣ်မၤဘျါက့ၤတၢ်ဆူးတၢ်ဆါလၢအမၤတံာ်တာ်ဖိတဂၤအံၤ ဒီးသးသမူအတၢ်လဲၤခါဆူညါကပလၢၢ်အါထီၣ်ဘၣ်ယွၤအတၢ်အိၣ်ဆူၣ်အိၣ်ချ့ထီၣ်က့ၤလၢယွၤအပူၤ, မူဒီးမၤလၤကပီၤယွၤအဂီၢ်, ဘါထုကဖၣ်ဆၢဂ့ၤဆၢဝါက့ၤပဖိခွါဖိအံၤန့ၣ်လီၤ. ယွၤကဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ် အိၣ်ဝဲအါမးန့ၣ်လီၤ. ပဝဲမုၢ်သရၣ်မုၣ်ကပြုၢ်မူစ့ၢ်ကီး အဝဲဒၣ်ဘၣ်လဲၤခီဖျိဒီး သူၣ်တၢ်ဆါ ကဖုတၢ်ဆါလီၤ. ယံာ်တ့ၢ်လံ တဘျီတခီၣ်အိၣ်ဆူၣ်အိၣ်ချ့သးဖှံ ဘၣ်ဆၣ်တဘျီတခီၣ် ဘၣ်အိၣ်လၢလီၢ်မံခိၣ်လီၤ. ယွၤကဆိၣ်ဂ့ၤအီၤ, ယွၤကထိၣ်အီၤမၤဘျါက့ၤအီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပညါကညီစဲးစ့ၢ်ကီး အဝဲဒၣ်အိၣ်စ့ၢ်ကီးဒီးဃံအတၢ်ဆူးတၢ်ဆါလီၤ. မ့ၢ်ဘၣ်အိၣ်လၢထံဒိၣ်ကီၢ်လဲၢ်နာ်က့ဒီး တၢ်ခုၣ်အါအဃိဒီးမ့ၢ်တၢ်ကီတၢ်ခဲလီၤ. ယွၤကဆိၣ်ဂ့ၤအီၤ, ယွၤကမၤဘျါက့ၤတၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပဝဲထၢဖှိၣ်မူစ့ၢ်ကီး အဝဲဒၣ်ဘၣ်လဲၤခီဖျိဒီးခိၣ်နူာ်အတၢ်ဆူးတၢ်ဆါ, ဒီးခဲအံၤဒုဒီးသ့ၣ်ညါလီၤအသးနာ်က့ တမ့ၢ်တၢ်လၢတၢ်ပှဲၤဒံးဘၣ်. ယွၤကမၤဘျါက့ၤအီၤ, မိၢ်လၢအံးထွဲကွၢ်ထွဲဃုာ်ဒီးဟံၣ်ဖိဃီဖိ, ဖံးဘၣ်ဘျုးယွၤကဆိၣ်ဂ့ၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဖံလီၢ်အံၤထူဒီးဟံၣ်ဖိဃီဖိစ့ၢ်ကီး ပသ့ၣ်ညါလီၤ. အိၣ်လၢသးနံၣ်အလါလံ ဖိခွါတဂၤစ့ၢ်ကီးအိၣ်ဒီးတၢ်ဂံၢ်စၢ်ဘါစၢ်လီၤ. ကစၢ်ကမၤဘျါက့ၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပၢ်သရၣ်ဒိၣ်စၢ်မူလီၤ. ထံၣ်ဘၣ်လၢခဲအံၤဒုးသူၣ်ဖှံသးညီထီၣ် လၢယွၤအတၢ်သးခုကစီၣ်တၢ်ဖံးတၢ်မၤအပူၤ လဲၤသကိးအဃိဒီးတၢ်ဘျုးလီၤ. ကစၢ်ကတဲာ်ကတီၤက့ၤ သူၣ်အသီလၢအဒိးန့ၢ်ဝဲအံၤ ကမ့ၢ်က့ၤတၢ်ဘၣ်လီၢ်ဘၣ်စးက့ၤဒီးအနီၢ်ခိ သူၣ်ထံကလံၤသီၣ်ဂီၤခဲလၢာ်ဒီးအဝဲဒၣ် ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ဒီးမူမၤလၤကပီၤဘၣ်ဒ်ယွၤအါန့ၢ်ဒိၣ်န့ၢ်ဒံးအလီၢ်, ဘါထုကဖၣ်ဆၢဂ့ၤဆၢဝါက့ၤ ဒီးဒ်န့ၣ်အသိးပပၢ်ဆၣ်စ့ၢ်ကီးလီၤ. သွံၣ်တၢ်ဆူးတၢ်ဆါစ့ၢ်ကီး ကစၢ်ကတဲာ်ကတီၤမၤဘျါက့ၤ မၤမံၤအ့ဘ့ၣ်စ့ၢ်ကီးလီၤ. ပဘါထုကဖၣ်တ့ၢ်တလီၢ်လီၢ်တလီၢ်လီၢ် ကစၢ်ကတဲာ်ကတီၤတၢ်ဆိၣ်ဂ့ၤ ဒီးထိၣ်အီၤမၤဘျါက့ၤအီၤန့ၣ်တက့ၢ်. ပမၤမံၤအ့ဖြ့ၣ်စ့ၢ်ကီးပၢ်ဧၢ ဘၣ်လဲၤခီဖျိစ့ၢ်ကီးဒီး အံၤဘျါထူၣ်လ့ဘဲနၤလီၤ. ဘၣ်ကတီၤအသးလၢတၢ်အါမံၤလီၤ. သနာ်က့မ့ၢ်ပှၤတဂၤလၢ ဟ့ၣ်လီၤအသးလၢနတၢ်သးခုကစီၣ်တၢ်မၤဘၣ်ထွဲဒီးဖိဆံးအဃိ တအိၣ်ဘှံးဘၣ်. ယွၤကတဲာ်ကတီၤတၢ်ဆိၣ်ဂ့ၤ မၤဘျါက့ၤတၢ်လၢအတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ်, ဒီးဒ်န့ၣ်အသိးလီၤ. ပပၢ်သးဒံစ့ၢ်ကီးလီၤ. အဝဲဒၣ်လၢပှၤဘၣ်ဆူးဘၣ်ဆါအဂီၢ်န့ၣ်ဒီး လၢမုၢ်ဆါတအိၣ်ဘှံး လၢမုၢ်နၤတအိၣ်ဘှံးဘၣ်. ဘၣ်ဆၣ်သနာ်က့ အဝဲဒၣ်ဘၣ်အိၣ်ဒီးတၢ်ဂံၢ်စၢ်ဘါစၢ်လီၤ. တဘျီတခီၣ်ဘၣ်ကအုကစွါ ခွံတကံယီၢ်ဒ့ဆါ, ဟူးဃံဆါမၤတံာ်တာ်အီၤလီၤ. ကစၢ်ကထိးအီၤမၤဘျါက့ၤအီၤ, ဒ်န့ၣ်အသိးဖိတနီၤဒၣ်လဲာ်အိၣ်ဒီးတၢ်ဂံၢ်စၢ်ဘါစၢ် ဒ်မၤဘျါစ့ၢ်ကီးအိၣ်ဒီး လ့ပနၢ်တၢ်ဆူးတၢ်ဆါတဘျီခီၣ် ခိၣ်ဃံဆါမၤတံာ်တာ် ကစၢ်ကမၤဘျါက့ၤ, ဟ့ၣ်ဂံၢ်တၢ်ဂံၢ်တၢ်ဘါ ပထံၣ်ဘၣ်လၢအဝဲဒၣ်ဟံၣ်အိၣ်ဒီးဖံသူမဲလီၤ. အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်လၢကလံၤတၢ်မၤတံာ်တာ်ဘၣ်ဟူးဒၣ်လၢလီၢ်အံၤလၢလီၢ်ဆံးလၢလီၢ်အီၣ်လၢလီၢ်လီၤ. ယွၤကမၤဘျါက့ၤစ့ၢ်ကီးတၢ်ဆူးတၢ်ဆါဃုာ်ဒီး ပှၤလၢဟဲအိၣ်ကွဲးမဲာ်ချံတနီၤ, တနီၤလၢကလံၤတၢ်ဆူးတၢ်ဆါ, တၢ်ဆူးတၢ်ဆါအိၣ်အကလုာ်ကလုာ်လီၤ. ကစၢ်ဆိၣ်ဂ့ၤက့ၤ ပှၤလၢဟဲအိၣ်သကိးကိးဂၤဒဲးလၢဟဲကူစါယါဘျါအသးဒီးအိၣ်လၢပၢ်သးဒ်အံၤကိးဂၤဒဲးစ့ၢ်ကီး ယွၤကမၤဘျါက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤပဒီပုၢ်ဒီဝဲၢ်လၢဘၣ်ဆူးဘၣ်ဆါကိးဒံနီၢ်ဂၤဒဲး, တနီၤကမ့ၢ်လၢကလံၤတၢ်ဆါ, တနီၤကမ့ၢ်လၢဃံတၢ်ဆါ, တနီၤကမ့ၢ်မဲာ်ချံတၢ်ဆါ, တနီၤကမ့ၢ်လၢသးတၢ်ဆါ တနီၤလၢသူၣ်ပသိၣ်ကဖုပှံာ်, ပၢ်ဧၢ, ထိးမၤဘျါက့ၤ တနီၤလၢ သူကသံၣ်ကသီအဃိဒီးဘၣ်လဲၤခီဖျိစ့ၢ်ကီးဒီးသးတဘၣ်လီၢ်ဘၣ်စးသ့ၣ်တဖၣ်အိၣ်ဝဲ, ယွၤကဆိၣ်ဂ့ၤ, ယွၤကမၤဘျါက့ၤကတဲာ်ကတီၤက့ၤ, ယွၤကအိးထီၣ်က့ၤတၢ်ဆိၣ်ဂ့ၤကျဲမုၢ်တနံၤ ကသ့ၣ်ညါပီၢ်ယၢ်လီၤက့ၤအသးအိၣ်မူက့ၤလၢတၢ်ဘၣ်ယွၤအသးကျဲ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤ ပထံပကီၢ်တဘ့ၣ်အံၤလီၤပၢ်ဧၢ. ပထံပကီၢ်တဘ့ၣ်အံၤ ဘၣ်ဆူးဘၣ်ဆါဘၣ်က့ဘၣ်ကွဲးဒိၣ်မးလီၤ. ပမုၢ်လၢ်လၢတၢ်အမုာ်ကအိၣ်ထီၣ်လီၤ. မ့မ့ၢ်လၢပှၤကညီသုးကျဲၤဒုးတမုာ်လၢၤနီတဘျီဘၣ် ပတဲသ့လီၤ. ဂ့ၢ်ဒ်လဲၣ် ကစၢ်ကလုၢ်ကထါအိၣ်လၢလၢပှဲၤပှဲၤတၢ်သ့ၣ်တဖၣ်အံၤကမၤအသးလီၤအဃိဒီး, မ့တမ့ၢ်လၢကစၢ်ကတဲာ်ကတီၤက့ၤဘၣ်န့ၣ် ထံကီၢ်အံၤကမုာ်တအိၣ်လၢၤဘၣ်. အိၣ်ဒၣ်ကယံာ်ဒီးကဟးဂီၤလီၤ. အဃိဒီးပပာ်ထီၣ်ပထံပကီၢ်တဘ့ၣ်လၢကစၢ်အမဲာ်ညါလၢကစၢ်ကမၤမုာ်ထီၣ်က့ၤပထံပကီၢ်တဘ့ၣ်အံၤ, ခိၣ်နၢ်အတၢ်ဆီတလဲဒ်ပှၤကညီတိာ်မုၢ်လၢ်ကဲထီၣ်တသ့ဘၣ်. မ့တမ့ၢ်လၢကစၢ်ယွၤပာ်လီၤန့ၣ်ဒီး ပှၤကညီတိာ်မုၢ်လၢ်မ့ၢ်အဲၣ်ဒိးပာ်ဝဲမတၤမတၤမ့ၢ်ကဲထီၣ်ဒၣ်လဲာ် ထံကီၢ်ကမုာ်တအိၣ်ဘၣ်. အဃိဒီးပၢ်ဧၢ, ကတဲာ်ကတီၤက့ၤပထံပကီၢ်တဘ့ၣ်အံၤ, နမ့ၢ်ထံၣ်ဒ်လၢ ထံကီၢ်တဘ့ၣ်အံၤ ကကဲထီၣ်က့ၤနတၢ်အိၣ်မူက့ၤလၢတၢ်ဘၣ်နသးန့ၣ်ဒီး နဆီတလဲကွံာ်တၢ်အအၢဆူတၢ်အဂ့ၤသ့ခဲလၢာ်န့ၣ်လီၤ. မုၢ်မဆါတနံၤတၢ်လၢအဒိၣ်ဘၢပထံပကီၢ်တဘ့ၣ်အံၤ, ခိၣ်နၢ်လၢအပၢတၢ်လၢနီၢ်ခိသ့ၣ်တဖၣ် လၢအဂုာ်စိဂုာ်ကမီၤမ့ၢ်ဂ့ၤ, လၢအပၢၢ်ဆၢတၢ်မ့ၢ်ဂ့ၤ, တၢ်လၢအဒိၣ်ဘၢဝဲသ့ၣ်တဖၣ် မ့ၢ်ဒၣ်တၢ်ခံးအစိကမီၤ, မ့ၢ်ဒၣ်တၢ်နါလၢမူဖးဖီအစိကမီၤသ့ၣ်တဖၣ်န့ၣ်လီၤ. တၢ်စိတၢ်ကမီၤလၢအဒိၣ်ဘၢဝဲသ့ၣ်တဖၣ်အံၤန့ၣ်ဒီး ပဘါထုကဖၣ်လၢပှၤနစၤရ့းဖိယ့ၣ်ၡူးအမံၤ ကစၢ်ကယီၢ်တံၢ်ကွံာ်မၤဟါမၢ်ကွံာ်, ဒီးထံကီၢ်တဘ့ၣ်အံၤ မုၢ်တနံၤကမ့ၢ်က့ၤနတၢ် ဒိၣ်န့ၢ်အါန့ၢ်မုၢ်မဆါတနံၤအံၤ တၢ်လီၢ်လၢနပာ်လီၤလၢအဃံလၤ, ဒီးနတ့လီၤပာ်လီၤလၢပကွၢ်အီၤဒီးမုၢ်သ့ၣ်တဖၣ်န့ၣ်ဒီး ကဲထီၣ်က့ၤတၢ်ဂီၤတၢ်ဖီၣ်အလီၢ်အဃိဒီး ဝံသးစူၤပၢ်ဧၢ ပျၢ်ပတၢ်ဒဲးဘး, တၢ်သ့ၣ်တဖၣ်အံၤန့ၣ်ဒီး ပှၤကညီဒုးအိၣ်ထီၣ်လီၤ. ပှၤကညီဘါက့ၤအီၤန့ၣ်လီၤ. အဃိဒီးပၢ်ဧၢ, နကယီၢ်လီၤတလံာ်ကွံာ်အီၤခဲလၢာ်ဒီး မၤလီၤပှီၢ်ကွံာ်ထံကီၢ်အတၢ်ဂီၤတၢ်ဖီၣ်သ့ၣ်တဖၣ်အံၤဒီး မၤကဆှီက့ၤထံကီၢ်တဘ့ၣ်အံၤ ဒ်သိးကမ့ၢ်က့ၤထံကီၢ်လၢအဘၣ်က့ၤနသးအိၣ်မ့ၢ်ပတၢ်ဃ့ကညးနၤန့ၣ်လီၤ. 28 သီတလါအံၤကအိၣ်ဒီးတၢ်ဖးလီၤ. တၢ်ဖးဝဲအံၤန့ၣ်ဒီး ဟီၣ်ခိၣ်ဒီတဖျၢၣ်ညါသ့ၣ်ညါတမ့ၢ်တၢ်အမ့ၢ်အတီဘၣ်. ဒီးတမ့ၢ်စ့ၢ်ကီးတၢ်လၢအဘၣ်နသးစ့ၢ်ကီးဘၣ်. ပနာ်စ့ၢ်ကီးလၢနကသုးကျဲၤတၢ်တမံၤမံၤန့ၣ်လီၤ. ထံဖိကီၢ်ဖိလၢအဖီၣ်ထီၣ်တၢ်စုကဝဲၤ, ပှၤကလုာ်လၢအဖီၣ်ထီၣ်တၢ်စုကဝဲၤလၢအဂုာ်စိဂုာ်ကမီၤဒုးတၢ်သ့ၣ်တဖၣ်ဒီး ကသ့ၣ်ညါလီၤက့ၤအသး လၢတၢ်စုကဝဲၤတအုၣ်က့ၤခီၣ်က့ၤတၢ်ဘၣ်. တၢ်အုၣ်က့ၤခီၣ်က့ၤဟဲဒၣ်လၢကစၢ်ယွၤလီၤ. မ့ၢ်ဂ့ၢ်ဒ်လဲၣ် အဝဲသ့ၣ်တဖၣ်ဟံးထီၣ်တၢ်စုကဝဲၤအဃိဒီးအိၣ်မူတၢ်အိၣ်မူ လီၤသးဘၣ်အၢဒိၣ်မးလီၤ. အိၣ်တၢ်အီၣ်တၢ်မုာ်လၢတၢ်ဖံးတၢ်ညၣ်အိၣ်အါဂၤလီၤ. တနီၤဒုးမၤအဂ့ၤကတၢၢ်လီၤ. ဘၣ်ဆၣ်တနီၤလၢတၢ်စုကဝဲၤအံၤအဃိဒီး ဟံးန့ၢ်တၢ်ဆူၣ်တၢ်စိတၢ်ကမီၤ တဲလၢပှၤတဂ့ၤလီၤ. နာ်က့အတဂ့ၤအိၣ်အါမး. အဃိဒီးပၢ်ဧၢ, ပဃ့ကညးနၤလၢနကဆိၣ်ဂ့ၤက့ၤ ပခိၣ်ပနၢ်သ့ၣ်တဖၣ် ကမူက့ၤလၢတၢ်ဘၣ်နသးအဂီၢ် မ့ၢ်ပတၢ်ဃ့ကညးနၤလီၤ. ဒိၣ်န့ၢ်အါန့ၢ်ပဝဲထံဖိကီၢ်ဖိသ့ၣ်တဖၣ်လီၤ. ပမုၢ်လၢ်လၢထံကီၢ်ခိၣ်နၢ်ကဂ့ၤ ထံကီၢ်ကမုာ်ထီၣ်လီၤ. နာ်က့ ပတၢ်အိၣ်မူလီၤရၢၢ်လီၤစၢၤဒ်ဒိၣ်မးလီၤ. တတုၤထီၣ်ထီၣ်ဘးဒံးဒီးပၢ်ယွၤအနီၣ်ထိၣ်ဘၣ်အဃိဒီးပၢ်ယွၤဧၢ, ဆိၣ်ဂ့ၤပှၤဒီး ကတဲာ်ကတီၤက့ၤ ဒ်သိးပကမ့ၢ်ထံဖိကီၢ်ဖိသ့ၣ်တဖၣ် အဒိၣ်ကတၢၢ်ပဝဲပှၤလၢအစူၢ်က့ၤနာ်က့ၤနၤသ့ၣ်တဖၣ် ပကအိၣ်မူလၢတၢ်ဘၣ်နသးအဂီၢ်န့ၣ်ဒီး မ့ၢ်ပတၢ်ဃ့ကညးနၤန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤက့ၤပဝဲ ပှၤလၢအစူၢ်က့ၤနာ်က့ၤနၤကိးဒံနီၢ်ဂၤဒဲး, ပတၢ်အိၣ်မူကမ့ၢ်တၢ်အိၣ်မူလၢအဟီဒံးအံသၣ်, ပတၢ်အိၣ်မူကမ့ၢ်တၢ်အိၣ်မူလၢအကပီၤဒ်မ့ၣ်အူဒီးဆှၢက့ၤ သးသမူလၢအိၣ်လၢတၢ်ခံးကျါသ့ၣ်တဖၣ်ဆူကစၢ်ဂီၤထံးအဂီၢ် ပဃ့ကညးနၤန့ၣ်လီၤ. တၢ်သ့ၣ်တဖၣ်အံၤ ပကမၤအီၤလၢပဂံၢ်ပဘါအီၤ ပမၤတန့ၢ်ဘၣ်. မ့တမ့ၢ်လၢနသးစီဆှံမၢန့ၢ်ဆီၣ်ခံပှၤ ဒုးဆူၣ်ထီၣ်ပှၤတညီဘၣ်ပၢ်ဧၢ. အဃိဒီးဆိၣ်ဂ့ၤက့ၤပဝဲပှၤလၢစူၢ်က့ၤနာ်က့ၤနၤ, ပဒိးကိးလီၤပသးလၢခရံာ်ဖိသ့ၣ်တဖၣ်, သုတမ့ၢ်ထဲမံၤခရံာ်ဖိတဂ့ၤ. တၢ်အိၣ်မူကမ့ၢ်တၢ်အိၣ်မူလၢအလီၤဂာ်ဒီးခရံာ်, ဒ်မုၢ်တဂီၤအံၤယွၤကလုၢ်ကထါသိၣ်လိပှၤအသိးအဂီၢ်, မ့ၢ်ပတၢ်ဃ့ကညးနၤ လၢနကပၢၤပတၢ်အိၣ်မူခါဆူညါန့ၣ်တက့ၢ်. လၢထံကီၢ်တဘ့ၣ်အံၤ ပအိၣ်စ့ၢ်ကီးဒီးခရံာ်တၢ်သးခုကစီၣ်တၢ်ဖံးတၢ်မၤလၢကစၢ်သိၣ်လီၤန့ၢ်ပှၤ ခီဖျိသရၣ်ယူဒၤသၣ် အနံၣ် 200 အဘျဲၣ်လံ. မူထီၣ်ဂဲၤထီၣ်ကစီဒီ, သနာ်က့ဒီးတၢ်မူထီၣ်ဂဲၤထီၣ် သုတမ့ၢ်တၢ်အိၣ်ဖျါထဲခိတဂ့ၤ, မ်ကမ့ၢ်တၢ်မူထီၣ်ဂဲၤထီၣ်လၢတၢ်ဘၣ်ယွၤအသးအဂီၢ်ဆိၣ်ဂ့ၤက့ၤ ခရံာ်တၢ်သးခုကစီၣ်လၢအိၣ်သိၣ်လီၤအသးလၢထံကီၢ်တဘ့ၣ်အံၤအပူၤ, ပခိၣ်ပနၢ်လၢဖံးမၤတၢ်လၢပကီၢ်ပယီၤဘျၢထံခဝ့ၡၢၣ်အတီၤ, ဒီးဒ်န့ၣ်အသိးလၢပပှၤကညီဘျၢထံခဝ့ၡၢၣ်အတီၤ, ယွၤကဆိၣ်ဂ့ၤဝဲသ့ၣ်တဖၣ်, ယွၤကဟ့ၣ်အီၤတၢ်စိတၢ်ကမီၤ လၢအမၤနၢၤကွံာ်တၢ်ခံကစၢ်အစိကမီၤ, ဒီးဒ်န့ၣ်အသိး ယွၤကသူစ့ၢ်ကီးအဝဲသ့ၣ်တဖၣ်လၢယွၤအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤလီၤလိၢ်လီၤလးအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤ ပခိၣ်ပနၢ်သ့ၣ်တဖၣ်န့ၣ်လီၤ. ပအိၣ်စ့ၢ်ကီးဒီးပပှၤကညီဘျၢထံခဝ့ၡၢၣ်အတီၤ အိၣ်စ့ၢ်ကီးဒီး ကီၢ်ဘ့ၣ် 20 တၢ်ဖံးသကိးမၤသကိးန့ၣ်လီၤ. ကီၢ်ဘ့ၣ် 10 အဘျဲၣ်ဘၣ်လဲၤခီဖျိဒီးတၢ်ဒုးတၢ်ယၤတၢ်ဃ့ၢ်မှံဟးဖျိးန့ၣ်လီၤ. ယွၤကဆိၣ်ဂ့ၤက့ၤ ပခိၣ်ပနၢ်သ့ၣ်တဖၣ်လၢဘၣ်သုးဘၣ်ကျဲၤတၢ်, လၢမဲာ်သကိးမဲာ်မ့ၢ်တတုၤအိၣ်တီလီၤဘၣ်ဆၣ်သနာ်က့ဒီး လၢဆဲးကျိးန့ၣ်တီ မၤသကိးတ့ၢ်လံ, ကမူမၤဂ့ၤန့ၢ်ဒိၣ်န့ၢ်ဒံးအလီၢ်, ဒီးတၢ်အိၣ်သးလၢထံကီၢ်တၢ်ဟူးတၢ်ဂဲၤအဃိဒီး ပသုတမ့ၢ်ပှၤသ့ၣ်တဖၣ်လၢပာ်ဒ့ၣ်ပာ်ကမၣ်ဘၣ်ယွၤတဂ့ၤ. မ့မ့ၢ်တခီ ပကနၣ်လၢမ့ၢ်ဝဲဒၣ်ကစၢ်ယွၤတၢ်သုးတၢ်ကျဲၤ, လၢကစၢ်ယွၤဘၣ်အသးလၢပကမၤလဲၤထီၣ်ပဒဲအလီၢ်, တမ့ၢ်ထဲထံကီၢ်တဘ့ၣ်အံၤဘၣ်, လၢထံဂုၤကီၢ်ဂၤ, ဒ်သိးခရံာ်တၢ်သးခုကစီၣ်အံၤ ကမူထီၣ်လဲၤထီၣ်ဒိၣ်ထီၣ်ထီထီၣ်အဂီၢ်, ယွၤနာ်န့ၢ်ပှၤ, ယွၤဟ့ၣ်ပှၤမူဒါ ပကမူမၤသကိး အဂ့ၤဒီးအဂ့ၤကတၢၢ် တုၤလၢမုၢ်တနံၤ ပနၢ်ဟူဘၣ်ကစၢ်စုပှၤကုၢ်လၢအဂ့ၤဒီးအကလုၢ်တီလဲၤန့ၣ်လၢနတၢ်သးခုန့ၣ်ဒီး, ကမ့ၢ်ပဝဲကညီဘျၢထံ ခဝ့ၡၢၣ်ဖိလံၤကိးဂၤဒဲးပတၢ်န့ၢ်သါ, လၢဆှၢက့ၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢကစၢ်အခီၣ်ထံးမဲာ်ညါအဂီၢ်, မ့ၢ်ပတၢ်ဃ့ကညးနၤန့ၣ်လီၤ. ဆိၣ်ဂ့ၤက့ၤပခိၣ်ပနၢ် လၢတစိၤဘၣ်တစိၤမ့ၢ်ဂ့ၤ, လၢစိၤဆၢကတီၢ်ခဲအံၤ လၢဖံးသကိးမၤသကိးတၢ်, ဒုးပူၤဒုးဖျဲးအီၤဒီးတၢ်ကွၢ်ဟုၣ်ကွၢ်စူၣ် တၢ်ပာ်ဒ့ၣ်ပာ်ကမၣ် တၢ်ဆူအၢဆါသီ တၢ်လ့ပစီအက့ၢ်အဂီၤကျိၤမျိုးန့ၣ်တက့ၢ်. ပအိၣ်ဒီးပကၠိစီဆှံသ့ၣ်တဖၣ်လၢအထီၣ်ဖိမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. တနီၤမၤလိသကိးတၢ်လၢမဲာ်သကိးမဲာ်အိၣ်, တနီၤမၤလိသကိးတၢ်လၢ ဆဲးကျိးန့ၣ်တီန့ၣ်လီၤ. အဃိဒီးကစၢ်ဆိၣ်ဂ့ၤက့ၤကၠိစီဆှံကိးဖျၢၣ်ဒဲးလၢအိၣ်သူၣ်လီၤအသး လၢပှၤကညီဘျၢထံခဝ့ၡၢၣ်အဖီလာ် ကၠိစီဆှံကိးဖျၢၣ်ဒဲး ကပူၤဖျဲးဒီးတၢ်ကွၢ်ဟုၣ်ကွၢ်စူၣ် ခိၣ်နၢ်လၢဘၣ်တီခိၣ်ရိၣ်မဲ ခိၣ်နၢ်လၢဟ့ၣ်ခီဟ့ၣ်နီၤသရၣ်သရၣ်မုၣ်ကိးဂၤဒဲး ယွၤကဆိၣ်ဂ့ၤအီၤ ကလၢပှဲၤဒီးယွၤအသးစီဆှံအစိကမီၤ ကၠိဖိမုၣ်ခွါလၢအိၣ်ကတဲာ်ကတီၤသးလၢကမၤကစၢ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး တုၤမ့ၢ်အဖျိထီၣ်သုတအိၣ်ကလီဘၣ်တဂ့ၤ. မ်ကမ့ၢ်ပှၤသ့ၣ်တဖၣ်လၢဒိးဘၣ်ယွၤအတၢ်ဃုထၢ, ကမ့ၢ်စ့ၢ်ကီးကစၢ်အတၢ်ဃုထၢသပၢၤအဂ့ၤကတၢၢ် လၢအလီၢ်အကျဲသနၢၣ်ဒၣ်ဝဲအဂီၢ် ပဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီး ကၠိစီဆှံကိးဖျၢၣ်ဒဲးစ့ၢ်ကီးန့ၣ်လီၤ. ယွၤကဆိၣ်ဂ့ၤဆူၣ်ထီၣ်န့ၣ်တက့ၢ်. ပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤ လၢတၢ်အိၣ်သးဒ်သိးအံၤအဃိန့ၣ်ဒီး ပထံၣ်ဘၣ်လၢထံဖိကီၢ်ဖိသ့ၣ်တဖၣ် လၢထံကီၢ်အတၢ်ဟူးတၢ်ဂဲၤအဃိန့ၣ်ဒီး သးသမူဘၣ်လီၤမၢ်အိၣ်ဝဲအါမးန့ၣ်လီၤ. တနီၤဒုးလဲၣ်လၢနီၢ်ခိတၢ်ဂံၢ်စၢ်ဘါစၢ်အဃိဒီးဘၣ်လီၤမၢ်အိၣ်အသိး, တနီၤလၢတၢ်ဒုးတၢ်ယၤဘၣ်သံဆူၣ်မဲာ်ကဲမဲာ်အိၣ်လီၤ. လၢန့ၣ်အမဲာ်ညါန့ၣ်ဒီး လၢထံဒိၣ်အဃိဘၣ်သံဝဲဒၣ်အိၣ်, လၢတၢ်လုၢ်အီၣ်နီၢ်ခိသးသမူသးသမူဘၣ်ယူာ်ထီၣ်ကွံာ်အိၣ်ဝဲအါမးန့ၣ်လီၤ. တနံၤအံၤ မၤတနံၤဟါခီပအိၣ်ဒီးပတံၤတဂၤ, ကစၢ်ဧၢ, ဘၣ်နသးဒီးနဒုးအိၣ်ဘှံးက့ၤအီၤလၢဟီၣ်ခိၣ်တၢ်ကိၢ်တၢ်ဂီၤလံ. ဟံၣ်ဖိဃီဖိဒုးမုၢ်လၢ်လၢကအိၣ်ဆူၣ်အိၣ်ချ့ထီၣ်လီၤ. သနာ်က့ဒီးယွၤအတၢ်တိာ် ဒီးအဝဲဒၣ်အမုၢ်နံၤလၢယွၤအစုပူၤပတနၢ်ပၢၢ်ဘၣ်အဃိဒီး ပဘၣ်အၢၣ်လီၤယွၤအတၢ်တူၢ်လိာ်, ယွၤအတၢ်သုးတၢ်ကျဲၤ, ဒီးပဘၣ်အၢၣ်လီၤတူၢ်လိာ်က့ၤယွၤအတၢ်ဘၣ်သး, ဒီးပသ့ၣ်ညါလီၤ ဟံၣ်ဖိဃီဖိ လၢတၢ်လဲၤခီဖျိတၢ်မိၣ်တၢ်မၤအံၤ ယွၤကဟ့ၣ်ဂံၢ်ဟ့ၣ်ဘါက့ၤ, ယွၤကမၤပှဲၤက့ၤအီၤဒီးယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအတၢ်မၤမုာ်ကအိၣ်လၢပှဲၤလၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အပူၤ, ဘါထုကဖၣ်ဆၢဂ့ၤဆၢဝါက့ၤ, ဃုာ်ဒီးလၢတၢ်ပာ်လီၤက့ၤဒဲဟီၣ်ခိၣ်တၢ်ရဲၣ်တၢ်ကျဲၤ ယွၤကအိၣ်ဒီးတၢ်ရဲၣ်တၢ်ကျဲၤခဲလၢာ်န့ၣ်တက့ၢ်. ဒိၣ်န့ၢ်အါန့ၢ်လၢ ခမဟါ 5 နၣ်ရံၣ်, ပဝဲဆီထံသီပှၤခိၣ်နၢ်သ့ၣ်တဖၣ် ပှၤလၢမၤသကိး ကစၢ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် ဘၣ်လဲၤဒီးတီခိၣ်ရိၣ်မဲဒီး ဟ့ၣ်ဂံၢ်ဟ့ၣ်ဘါဟံၣ်ဖိဃီဖိ, အဃိဒီးယွၤကအိၣ်ဒီးပှၤ, ယွၤကဖှူပှၤလၢယွၤအသးစီဆှံအစိကမီၤ, တၢ်လၢပကဟ့ၣ်ထီၣ်မၤသကိးအီၤခဲလၢာ် ကမ့ၢ်တၢ်လၢယွၤဒုးစံးဒုးကတိၤ ယွၤဒုးမၤပှၤဘါထုကဖၣ်အးလီၤစ့ၢ်ကီးတၢ်ရဲၣ်တၢ်ကျဲၤလၢယွၤအစုပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပအိၣ်သ့ၣ်နီၣ်ဆီတၢ်ပၢဟံၣ်ဖိဃီဖိခံဒူၣ်လၢဖျါဃံလၤဒူသဝီန့ၣ်လီၤ. ဖိမုၣ်ခံဂၤ လဲၤဒၢးထံလၢကဖှံပဲကသံၣ်လီၤ. လီၤတဲာ်လၢပြဲလီၢ်ကျိအကိးဒီးဟါမၢ်ခံဂၤလၢာ်လီၤ. တဂၤဒ်ဒီးလၢခံသီသၢသီအကတီၢ်ပူၤဒီးတၢ်က့ၤထံၣ်န့ၢ်က့ၤအီၤလံ. ဘၣ်ဆၣ်တဂၤဒ်တၢ်တထံၣ်န့ၢ်က့ၤအီၤဘၣ် မ့ၢ်ပှၤသးစၢ်ဖိသ့ၣ်တဖၣ်လီၤ. သးသမူဘၣ်လီၤမၢ်ဒီး နီၢ်ခိဘၣ်လီၤထုးက့ၤလၢထံကျါ ပမၤတဘၣ်ဘၣ်ဟံၣ်ဖိဃီဖိ အတၢ်တူၢ်ဘၣ်အဝဲအံၤပၢ်ဧၢ, ပဝဲပှၤကညီကဒဲကဒဲ ပဟ့ၣ်ဂံၢ်ဟ့ၣ်ဘါလိာ်ပသး တန့ၢ်ဘၣ်. ပှၤလၢအမၤမုာ်ဒီးမၤပှဲၤက့ၤအဝဲသ့ၣ်အတၢ်လိၣ်မ့ၢ်ဒၣ်ဟံၣ်ဃီလီၤ. မ့ၢ်ဒၣ်ကစၢ်လီၤ. ကစၢ်ဆိၣ်ဂ့ၤက့ၤ ဟံၣ်ဖိဃီဖိဒူၣ်ဖိထၢဖိခံဒူၣ်ခံထၢအံၤ, တၢ်လၢအလီၤဖျဲၣ်လီၤဟူသ့ၣ်တဖၣ် ယွၤကမၤပှဲၤယွၤအတၢ်ဆိၣ်ဂ့ၤ, ဒီးမ့ၢ်တတြီယွၤအတၢ်ဆိၣ်ဂ့ၤကျဲဒီးဖိမုၣ်လၢအိၣ်တ့ၢ်လၢထံကျါတဂၤဒ်ဒီး ကထံၣ်န့ၢ်က့ၤဒံးဝဲအဂီၢ် မ့ၢ်ပတၢ်ဃ့ကညးနၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ဘါထုကဖၣ်ဆၢဆိဝဲက့ၤစ့ၢ်ကီးဒံး နတၢ်အိၣ်ဖှိၣ်တဖုန့ၣ်လီၤ. နအဲၣ်အီၤဒီးနပာ်အီၤလီၤလၢတၢ်လီၢ်တတီၤအံၤ, ဒီးကဲထီၣ်တၢ်ဆိၣ်ဂ့ၤဖးဒိၣ်လၢနတၢ်သးခုကစီၣ်အတၢ်ဖံးတၢ်မၤလီၤ. စးထီၣ်လၢ COVID န့ၣ်ဒီး ပထံၣ်ဘၣ်လၢတၢ်အိၣ်ဖှိၣ် နတၢ်အိၣ်ဖှိၣ်တဖုအံၤ ပဘူၣ်သကိးဘါသကိးဘၣ်တၢ် ပနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီ လၢဆဲးကျိးန့ၢ်တီ ဒီးတုၤလၢတၢ်ဆၢကတီၢ်လၢတၢ်ဂုာ်စိဂုာ်ကမီၤတၢ်ဒုးတၢ်ယၤအိၣ်ထီၣ်ဒီး ယွၤအတၢ်ဆိၣ်ဂ့ၤအဃိဒီး ပဟဲအိၣ်ကဒုဘၣ်လၢတၢ်လီၢ်ဖဲအံၤ, ဒီးပထံၣ်ဘၣ်လီၤ ပဟဲအိၣ်ကဒုအါမးလီၤ. တနီၤဒ်ဒီးက့ၤတုၤဆူတၢ်အိၣ်တၢ်ဆိးအလီၢ်, တနီၤဒီးလဲၤတုၤဆူထံဆၢကီၢ်ဆၢလံ, ဒ်လဲၣ်ဂ့ၤဒ်လဲၣ်ဂ့ၤဒီးပၢ်ဧၢ, ပစံးဘျုးနၤ လၢနပာ်လီၤနတၢ်အိၣ်ဖှိၣ်တဖုလၢလီၢ်ကဝီၤဖဲအံၤန့ၣ်လီၤ. ပအိၣ်ဒီးခိၣ်နၢ်သ့ၣ်တဖၣ်လၢတစိၤဘၣ်တစိၤ လၢအမူဒီးအလဲၤတ့ၢ်တၢ်န့ၣ်လီၤ. ပခိၣ်ပနၢ်တနီၤဒ်ဒီးအိၣ်လၢတၢ်လၢတၢ်ပှဲၤအပူၤလံ, လၢကစၢ်အခီၣ်ထံးမဲာ်ညါ, ပနာ်လၢအဝဲသ့ၣ်တဖၣ်ကထုကဖၣ်ဆၢဂ့ၤဆၢဝါပှၤ, ပနာ်လၢအဝဲသ့ၣ်တဖၣ်ကွၢ်လီၤပှၤဒီးကသးခုဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့ဒီးပၢ်ဧၢ, ပလိၣ်ဘၣ်အဝဲသ့ၣ်တဖၣ်အတၢ်အဲၣ်တၢ်သးခုကစီၣ်အသးခံစး ကလီၤဘၣ်က့ၤလၢမုၢ်ဆါတနံၤ ပဝဲကိးဂၤဒဲးအလိၤအဂီၢ် မ့ၢ်ပတၢ်ဃ့ကညးနၤန့ၣ်လီၤ. ဒူၣ်ဖိထၢဖိလၢအိၣ်လီၤတဲာ်တ့ၢ်သ့ၣ်တဖၣ် ယွၤကဆိၣ်ဂ့ၤ, ယွၤကမၤပှဲၤအီၤဒီးယွၤအတၢ်ဆိၣ်ဂ့ၤအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤ, ယွၤကမၤပှဲၤစ့ၢ်ကီးဒီးယွၤအတၢ်မၤမုာ် ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ဒ်န့ၣ်အသိးခိၣ်နၢ်လၢအိၣ်တ့ၢ်လၢစိၤဆၢကတီၢ်ခဲအံၤ လၢအမ့ၢ်တၢ်အိၣ်ဖှိၣ်ထူၣ်မိၢ်ပှၢ်သ့ၣ်တဖၣ် လၢအတိဖျိတ့ၢ်တၢ်ခဲအိၣ်လၢသးနံၣ်လါလံ, တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤတၢခံမ့ၢ်ဂ့ၤ, တၢ်အိၣ်ဖှိၣ်ပှၤပၢၤစ့မ့ၢ်ဂ့ၤ, တၢ်အိၣ်ဖှိၣ်ပှၤမၤသကိးတၢ် လၢစိၤဆၢကတီၢ်လၢတစိၤဒ်အမ့ၢ်ခိၣ်နၢ်သ့ၣ်တဖၣ်လၢအလီၢ်အကျဲဒၣ်ဝဲ, ယွၤကဆိၣ်ဂ့ၤအဝဲသ့ၣ်တဖၣ်, ယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢမံၤတူာ်ပှၢ်တီၤလံအဃိဒီး, ခီၣ်လ့ၣ်ခိၣ်ဂံၢ်ဘါ ထူၣ်ပျၢ်အဂံၢ်ဘါ ဃံကွဲအဂံၢ်ဘါ နီၢ်ခိအဂံၢ်ဘါ ဆံးလီၤစှၤလီၤလံ, ဘၣ်ဆၣ်သနာ်က့ဒီးပနာ်လီၤ လၢယွၤအတၢ်သးခုကစီၣ်ပူၤမ့ၢ်ပှၤသံကစဲၣ်သ့ၣ်တဖၣ်အဃိဒီး ပဘါထုကဖၣ်ဆၢဂ့ၤဆၢဝါက့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢအိၣ်ဒံးလၢပသိးပကျါလၢသးနံၣ်လါသ့ၣ်တဖၣ် ယွၤကဆိၣ်ဂ့ၤဒံးအဝဲသ့ၣ်တဖၣ်, ယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကထံၣ်ဘၣ်ဒံး ဖိလံၤသ့ၣ်တဖၣ်လၢတၢ်လၢတၢ်မ့ၢ်တၢ်တီ ဒီးတၢ်ဘၣ်ယွၤအသးကျဲဒီး အဝဲသ့ၣ်တဖၣ်ကဒိးန့ၢ်တၢ်သူၣ်မံတၢ်သး ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ဒ်န့ၣ်အသိးလၢစိၤဆၢကတီၢ်ခဲအံၤ ပအိၣ်စ့ၢ်ကီးဒီးပဖိစၢၤသ့ၣ်တဖၣ် လၢဘၣ်ဟံးထီၣ်ဖီၣ်ထီၣ်သကိးမူဒါန့ၣ်လီၤ. ယွၤကဆိၣ်ဂ့ၤက့ၤပဖိစၢၤသ့ၣ်တဖၣ် ကိးဂၤဒဲးလၢတၢ်လုၢ်အီၣ်နီၢ်ခိသးသမူ တနီၤလၢဆှီၣ်ကရၢၢ်တၢ်မၤ, တနီၤလၢစံၣ်ပျီတၢ်မၤ, တနီၤလၢသ့ၣ်ပှၢ်တၢ်မၤ, တနီၤလၢရူတ့တၢ်မၤ, ယွၤကဆိၣ်ဂ့ၤပဖိစၢၤသ့ၣ်တဖၣ်လၢအလီၢ်အကျဲကသနၢၣ်ဒၣ်ဝဲကဘၣ်ဘျုးလၢယွၤ ဒီးဒ်န့ၣ်အသိးလၢနတၢ်အိၣ်ဖှိၣ်တဖုအတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်ဒီး မ့ၢ်ပှၤသ့ၣ်တဖၣ်လၢစိာ်မဲာ်စိာ်နါ မၤသကိးလၢတၢ်အဲၣ်တၢ်ကွံ ကမူမၤဂ့ၤန့ၢ်ဒိၣ်န့ၢ်ဒံးအလီၢ် ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ပအိၣ်စ့ၢ်ကီးဒီးပတၢ်အိၣ်ဖှိၣ်ပှၤကွၢ်သိလီၤ. နတၢ်အိၣ်ဖှိၣ်တဖုန့ၣ်အဲၣ်အီၤဒီးနပာ်န့ၢ်လီၤန့ၢ်အီၤပှၤကွၢ်သိတစိၤဘၣ်တစိၤလီၤ. လၢစိၤဆၢကတီၢ်ခဲအံၤ ပအိၣ်စ့ၢ်ကီးဒီးပခိၣ်ပနၢ် ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ ဒ်ပှၤကွၢ်သိတဂၤအသိး မူမၤအဂ့ၤကတၢၢ်ဒီး ဆှၢသိသ့ၣ်တဖၣ်လၢအီၣ်ဆၣ်လီၢ်လါဟ့အနံၤလီၤ. ဘၣ်ဆၣ်သနာ်က့ဒီးသိဒုးအိၣ်အကလုာ်ကလုာ်လီၤ. သိတနီၤအိၣ်ဒံးအပာ်ကါ, အဃိဒီးမ့ၢ်တၢ်ကီဒိၣ်မးလၢခိၣ်နၢ်အဂီၢ်လီၤ. ယွၤကဆိၣ်ဂ့ၤပဝဲ ပပၢ်သရၣ်ဒိၣ်အံၤ, ဟ့ၣ်ဒံးအီၤသးအဂံၢ်ဘါနီၢ်ခိအဂံၢ်ဘါ, ခဲမုၢ်ဆ့ၣ်တနံၤအဝဲကအိၣ်ဒီးအတၢ်လဲၤတၢ်က့ၤလၢကစၢ်တၢ်သးခုကစီၣ်အတၢ်မၤ, လၢကျဲဆူၣ်ကပူၤလိၤလၢကစၢၢ်ခိၣ်ကလိကျါန့ၣ်လီၤ. စးလၢခဲမုၢ်ဆ့ၣ်တုၤလၢ 12 သီ 13 သီမးဒီးအဝဲဒၣ်ကဟဲက့ၤတုၤလီၤ. အဃိဒီးအတၢ်လဲၤတဘျီအံၤန့ၣ်ဒီး ယွၤကအိၣ်ဒီးအီၤ, ယွၤကဖှူအီၤလၢယွၤအသးစီဆှံ, ယွၤကဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိ, လၢသူၣ်လၢသး, ဒီးလၢတၢ်လဲၤဒီးဟ့ၣ်ခီဟ့ၣ်နီၤယွၤအကလုၢ်ကထါတဘျီအံၤစ့ၢ်ကီး, ယွၤအသးစီဆှံကမၤတၢ်မျးကယၤပှဲၤပှဲၤ, လၢကသ့ၣ်ကျါကဆီကျါ လၢခူခၢၣ်ပှၢ်ကျါဒၣ်လဲာ်, ယွၤအလၤကပီၤကအိၣ်ဖျါထီၣ်လၢပပၢ်သရၣ်ဒိၣ် အတၢ်လဲၤတဘျီအံၤန့ၣ်ဒီး ပဘါထုကဖၣ်ဆၢဂ့ၤဆၢဝါက့ၤ, ဃုာ်ဒီးပှၤလၢကလဲၤသကိးတၢ် ပှၤလၢကနီၢ်သိလ့ၣ်, ယွၤကဆိၣ်ဂ့ၤ, ဃုာ်ဒီးသိလ့ၣ်လၢကဒိးဝဲစ့ၢ်ကီး, ကပူၤဖျဲးဒီးတၢ်ဟးဂူာ်ဟးဂီၤစဲးဖီကဟၣ် တၢ်မၤတံာ်တာ်က့ၤအီၤကျဲ ဘါထုကဖၣ်အါလီၤလၢယွၤအစုပူၤ, ဒီးတနံၤဘၣ်တနံၤအိၣ်ဒီးတၢ်လုၢ်အီၣ်သိသ့ၣ်တဖၣ်လၢယွၤအကလုၢ်ကထါန့ၣ်လီၤ. အိၣ်ဘှံးဟးထီၣ်ဟါခီ, မုၢ် 2 နံၤဟါခီ, ဟိစဲအိၣ်မုၢ် 3 နံၤ, မုၢ်ဖးဖီတၢ်ဘါမုၢ် 4 နံၤ, တၢ်မၤလိဘၣ်ပဆၢ တနွံဘၣ်တနွံတၢ်အိၣ်ကတဲာ်ကတီၤသး, တၢ်ဟ့ၣ်ခီဟ့ၣ်နီၤစ့ၢ်ကီး ယွၤဧၢ, ဖှူအီၤလၢနသးစီဆှံစိကမီၤ, ဒီးကယဲၢ်မ့ၢ်တၢ်စံးတၢ်ကတိၤတထံၣ်လၢ်လၢ်အံၤစ့ၢ်ကီး ကမ့ၢ်တၢ်ခီဖျိသးလၢယွၤဘါထုကဖၣ်, ဒီးအးလီၤစ့ၢ်ကီးပၢ်သရၣ်ဒိၣ် ဃုာ်ဒီးအတၢ်အိၣ်မူ ဃုာ်ဒီးအတၢ်စံးတၢ်ကတိၤတၢ်အိၣ်ကတဲာ်ကတီၤသး လၢကစၢ်ယွၤအပူၤန့ၣ်ဒီး ယွၤကမၤပှဲၤဒီးယွၤအတၢ်ဆိၣ်ဂ့ၤ ယွၤအသးစီဆှံစိကမီၤ ကပၢတၢ်လၢအဝဲဒၣ်တၢ်အိၣ်မူဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ကစၢ်အဲၣ်အီၤဒီးဟ့ၣ်န့ၢ်သါစ့ၢ်ကီး ခရံာ်ဖိဟံၣ်ဖိဃီဖိ, မ့ၢ်တၢ်လၢအလၢအပှဲၤလၢပဝဲပှၤစူၢ်က့ၤနာ်က့ၤနၤသ့ၣ်တဖၣ်အဂီၢ်လီၤ. အဂ့ၢ်ဒ်အံၤ, ဟံၣ်ဃီတမ့ၢ်ပဝဲပှၤကညီပသူၣ်ထီၣ်ဘၣ်, မ့ၢ်ယွၤသူၣ်ထီၣ်န့ၢ်ပှၤလၢအခီၣ်ထံးလံၤလံၤအဃိဒီး, ယွၤကဆိၣ်ဂ့ၤက့ၤ ပၢ်သရၣ်ဒိၣ်ဒီးဟံၣ်ဖိဃီဖိစ့ၢ်ကီးန့ၣ်တက့ၢ်. ပဝဲမုၢ်သရၣ်မုၣ်လီၤ လၢတၢ်သုးကျဲၤတၢ်လၢဟံၣ်ဃီအဂီၢ် လၢနတၢ်အိၣ်ဖှိၣ်တဖုအံၤ အတၢ်ဒိၣ်ထီၣ်ထီထီၣ်အဂီၢ်, လၢဖိအဂီၢ်, လၢပှၤဟဲအိၣ်ကဒုအဂီၢ် ဘၣ်သုးဘၣ်ကျဲၤတၢ်လီၤ. ယွၤကဆိၣ်ဂ့ၤအီၤ, ယွၤကဖှူအီၤလၢယွၤအသးစီဆှံစိကမီၤ, တဘျီဘၣ်တဘျီစ့ၢ်ကီး ဘၣ်ဟ့ၣ်ခီဟ့ၣ်နီၤ ယွၤအကလုၢ်ကထါအဃိဒီး ယွၤကဆိၣ်ဂ့ၤအီၤတက့ၢ်. ဒ်န့ၣ်အသိးလၢပိာ်မုၣ်ဝဲၤကျိၤစ့ၢ်ကီး မ့ၢ်ပှၤလၢဘၣ်သုးဘၣ်ကျဲၤစ့ၢ်ကီးတၢ်လီၤ. ကစၢ်ကအိၣ်ဒီး ကစၢ်ကဆိၣ်ဂ့ၤအီၤ ကစၢ်ကဟ့ၣ်တၢ်ဂံၢ်တၢ်ဘါအလၢပှဲၤန့ၣ်တက့ၢ်. ဖိမုၣ်ဖိခွါဖိခံဂၤစ့ၢ်ကီး ယွၤကဆိၣ်ဂ့ၤန့ၣ်တက့ၢ်. ဖိမုၣ်ဖိအပူၤကွံာ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လၢဃံလၢစုဒ့ ဘၣ်ဒိဘၣ်ထံး ဒီးဘၣ်ဘှဲၣ်လၢကၠီပၤတံလီၤ. ခဲအံၤဒ်ဘ့ၣ်လီၤဘၣ်လံအဃိဒီးတၢ်ဘျုးလီၤ. သနာ်က့ဒီး ယွၤကတဲာ်ကတီၤက့ၤ ကပူၤဖျဲးဒံးဒီးတၢ်ဘၣ်ဒိဘၣ်ထံးအက့ၢ်အဂီၤကလုာ်မံၤဒီး ကအိၣ်ဆူၣ်အိၣ်ချ့ထီၣ်လၢတၢ်မၤလိမၤဒိး မၤလိမၤဒိးဘၣ်တၢ်ပှဲၤဒီးတၢ်သးဖှံ ပှဲၤဒီးတၢ်သးခု ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ဖိခွါဖိလီၤ. ထံၣ်ဘၣ်လၢအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်အီၤတမံၤဘၣ်တမံၤလီၤ. ခဲအံၤဒ်ပထံၣ်ဘၣ်လၢအိၣ်ဆူၣ်အိၣ်ချ့နာ်က့ဒီးတမ့ၢ်တၢ်လၢတၢ်ပှဲၤဘၣ်. ယွၤကဆိၣ်ဂ့ၤ ယွၤကတဲာ်ကတီၤ ယွၤကဟ့ၣ်အီၤတၢ်ဂံၢ်တၢ်ဘါလၢဟဲလၢယွၤ ဒီးဖိခွါဖိအံၤကအိၣ်ဆူၣ်အိၣ်ချ့ဒီးမုၢ်တနံၤ ကမ့ၢ်ပှၤသ့ၣ်တဖၣ် ဒ်မိၢ်ပၢ်လုၢ်ထီၣ်လၢယွၤအသိး ဖိခံဂၤအံၤကကဲထီၣ်ပှၤလၢ အလုၢ်ဒိၣ်ပှ့ၤဒိၣ်လၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. အိၣ်ဒီးမိၢ်ပၢ်ခံခီယာ်ဘး မိၢ်ပၢ်သၢဂၤအိၣ်လၢမံၤတံာ်ပှၤတီၢ်လံ. ဆိၣ်ဂ့ၤက့ၤ ပဖံဖုသၢဂၤအံၤ လၢဘီမုၢ်တၢ်သးခုကစီၣ်တၢ်မၤပူၤ တဂၤဘၣ်တဂၤကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ လၢနီၢ်ခိလၢသူၣ်လၢသး ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးလီၤ. ဒုးပူၤဖျဲးတၢ်ဆူးတၢ်ဆါသီတၢ်ဘၣ်ဒိဘၣ်ထံးအက့ၢ်အဂီၤကလုာ်မံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဒီပုၢ်ဒီဝဲၢ်ခံခီယာ်ဘး ဘါထုကဖၣ်ဆၢဂ့ၤဆၢဝါက့ၤ ယွၤကဆိၣ်ဂ့ၤအီၤ အိၣ်လၢတၢ်လုၢ်အီၣ်နီၢ်ခိသးသမူအပူၤမ့ၢ်ဂ့ၤ လၢတၢ်သးခုကစီၣ်တၢ်ဖံးတၢ်မၤလၢအကျိၤအကျဲဒီး ယွၤကဆိၣ်ဂ့ၤအီၤကိးဂၤဒဲး ထူးထူးတီၤတီၤ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒ် ပဝဲပပၢ်သရၣ်ဒိၣ်ဒီးဟံၣ်ဖိဃီဖိစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီး ပနဲၣ်ရွဲၣ်လီၤ. ခဲအံၤအိၣ်လၢတၢ်လဲၤတၢ်က့ၤတၢ်မၤလိမၤဒိး ယွၤကဆိၣ်ဂ့ၤဃုာ်ဒီးတၢ်ဖံးတၢ်မၤလီၤ. ယွၤကအိၣ်ဒီးအီၤ မ့ၢ်ပှၤသးစၢ်လၢဒုးပူၤဖျဲးတၢ်လ့ပစီတၢ်အၢတၢ်သီအက့ၢ်အဂီၤကလုာ်မံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးစၢ်တၢ်အိၣ်ဖှိၣ်သရၣ်စ့ၢ်ကီး ဘါထုကဖၣ်တ့ၢ်လံ ယွၤကဆိၣ်ဂ့ၤအီၤလၢသးသမူတၢ်လဲၤဃုာ်ဒီးဟံၣ်ဖိဃီဖိ ဒီးဒ်န့ၣ်အသိးပအိၣ်စ့ၢ်ကီးဒီးပပိာ်မုၣ်ဝဲၤကျိၤ ခိၣ်လီၤ လၢအမ့ၢ်ပညါဟဲဆၢလီၤ အဝဲအိၣ်ဒီးတၢ်ဂံၢ်စၢ်ဘါစၢ်လၢမၤတံာ်တာ် ကစၢ်ကမၤဘျါအီၤ တၢ်သုးတၢ်ကျဲၤတမံၤဘၣ်တမံၤစ့ၢ်ကီး ယွၤကဒုးလၢထီၣ်ပှဲၤထီၣ်အီၤ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီးဆူၣ်ချ့ဝဲၤကျိၤ ပညါတိလၢဘၣ်တီခိၣ်ရိၣ်မဲလီၤ အဝဲစ့ၢ်ကီးအိၣ်ဒီးတၢ်ဂံၢ်စၢ်ဘါစၢ် လၢမၤတံာ်တာ်အီၤသ့ၣ်တဖၣ်လီၤ. ကစၢ်ကမၤဘျါဃုာ်ဒီးဟံၣ်ဖိဃီဖိ ဖံဖံခံဂၤလၢဟဲအိၣ်သကိးမ့ၢ်ဂ့ၤ ဖံဖံလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ဖံလၢ ဖိသီစူၤဒုဒီးကွဲးဃာ်အမဲာ်ချံအဃိဒီး ကစၢ်ကဟ့ၣ်က့ၤတၢ်ဂံၢ်တၢ်ဘါလၢပှဲၤ ဒီးဖံတီအူဒုဒီး ယွၤကဟ့ၣ်တၢ်ဂံၢ်တၢ်ဘါ ဆိၣ်ဂ့ၤဘၣ်ပဖံသ့ၣ်တဖၣ် ဒီးပမုၢ်ဂၤသ့ၣ်တဖၣ်လၢ ကစၢ်တၢ်သးခုကစီၣ်တၢ်မၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးတၢ်ဖံးတၢ်မၤတမံၤအံၤန့ၣ်ဒီး မ့ၢ်တၢ်မၤလၢအကီလီၤ. တၢ်လၢနဆှၢပှၤဘၣ်ဆူးဘၣ်ဆါ နအံးထွဲကွၢ်ထွဲပှၤဘၣ်ဆူးဘၣ်ဆါ နဘၣ်လဲၤခီဖျိတၢ်အိၣ်အကလုာ်ကလုာ်လီၤ. ကစၢ်ကဟ့ၣ်ဂံၢ်ဘါအီၤ ကစၢ်ကအိၣ်ဒီးပညါတိလၢတၢ်ဖံးတၢ်မၤတမံၤအပူၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပအိၣ်စ့ၢ်ကီးဒီးပလူၤသီဖီဒ့ပှၤမၤသကိးတၢ် ခိၣ်ပနၢ်သ့ၣ်တဖၣ် ဖံထူ လၢသးနံၣ်လါလံ ယွၤကဆိၣ်ဂ့ၤ မၤအခွဲးလၢတၢ်တီခိၣ်ရိၣ်မဲအဃိဒီး ပှၤဖီအီၣ်တ့ၤအီၣ်တၢ်သ့ၣ်တဖၣ်လီၤ လီၤဘှံးလီၤတီၤဒိၣ်မးလီၤ. တၢ်ရဲၣ်တၢ်ကျဲၤမ့ၢ်အိၣ်န့ၣ် အဝဲသ့ၣ်တဖၣ်အိၣ်ဘှံးအိၣ်သါတချုးဘၣ်, မ့ၢ်တအိၣ်ဒၣ်လဲာ်အိၣ်ဘှံးတချုးဘၣ်အဃိဒီး ယွၤကဆိၣ်ဂ့ၤ ဟ့ၣ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဂံၢ်ဘါလၢအလၢာ်လၢမုၢ်ဆါ, ယွၤကမၤပှဲၤက့ၤအီၤလၢမုၢ်နၤ, ဂံၢ်ဘါလၢအလၢာ်လၢမုၢ်နၤ ယွၤကမၤပှဲၤက့ၤအီၤလၢမုၢ်ဆါ, ယွၤကဆိၣ်ဂ့ၤက့ၤ ပခိၣ်ပနၢ်သ့ၣ်တဖၣ် ဒီးတၢ်ဖီအီၣ်တ့ၤအီၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ပအိၣ်စ့ၢ်ကီးဒီးခရံာ်တၢ်မၤလီၢ်လၢမ့ၢ်အူယံာ်ဒီးလီၤ. မၤတနံၤပလဲၤတုၤအိၣ်ဘၣ်ထွဲဘၣ်ဃးဒီးခရံာ်အိၣ်ဖျဲၣ်အတၢ်ရဲၣ်တၢ်ကျဲၤ, ဒီးပနာ်လီၤယွၤကလုၢ်ကထါ လၢပဖှံတ့ၢ်အီၤအံၤန့ၣ်ဒီး ပှၤဟဲဒိကနၣ်မ့ၢ်တအါဂၤဘၣ်ဆၣ်သနာ်က့ ကစၢ်ဧၢ, နသးစီဆှံကအိၣ်ဂီၤကွံာ်တၢ်လၢအဝဲသ့ၣ်တဖၣ်အပူၤ, အဝဲသ့ၣ်တဖၣ်ကဃုသ့ၣ်ညါအါထီၣ်လ့ၣ်ကွၢ် ကစၢ်သးဘိယွၤ ဒီးကသ့ၣ်ညါလၢယွၤမ့ၢ်တၢ်ဂ့ၤလၢအဂီၢ် ဘါထုကဖၣ် ဒီး အၣ်လီၤစ့ၢ်ကီးပတၢ်မၤလီၢ်တတီၤအံၤ ခိၣ်နၢ်သ့ၣ်တဖၣ်လီၤ. တနံၤစ့ၢ်ကီး အဝဲသ့ၣ်တဖၣ်ကိးစ့ၢ်ကီးဒီးတၢ်မၤလၤကပီၤခရံာ်အိၣ်ဖျဲၣ်အမူလီၤ. အဝဲသ့ၣ်တဖၣ်ဒ်ခရံာ်အိၣ်ဖျဲၣ်အမူသ့ၣ်ညါတၢ်ဘၣ်သးဖှံလီၤ. သနာ်က့ဒီးတၢ်အက့ၢ်လၢနီၢ်နီၢ်န့ၣ်ဒီး အဝဲသ့ၣ်တဖၣ်ကမၤန့ၢ်က့ၤဝဲ လီၤတံၢ်လီၤဆဲး ကစၢ်ခရံာ်အတၢ်အိၣ်ဖျဲၣ်သ့တမ့ၢ်တၢ်လၢပကဘၣ်သးဖှံထဲနီၢ်ခိတဂ့ၤ. မ့မ့ၢ်ခီမ့ၢ်ဝဲတၢ်သးခုလၢပထူၣ်ဖျဲးထီၣ်ကွံာ် လၢမုၣ်ကီၤလံၢ်အတၢ်စၢဃာ် အဝဲသ့ၣ်ကနၢ်ပၢၢ်ဝဲလီၤတံၢ်လီၤဆဲးဒီး ကမ့ၢ်က့ၤကစၢ်အဖိတံၢ်နီၢ်အဂီၢ်န့ၣ်ဒီး ပထုကဖၣ် ပသရၣ်မုၣ်လၢလဲၤဒီးဟ့ၣ်လီၤအသး ဃုာ်ဒီးပတံၤဒဲး ဃုာ်ဒီးသရၣ်မုၣ်အါမံၤလၢမၤသကိးတၢ်သ့ၣ်တဖၣ် ယွၤကဆိၣ်ဂ့ၤဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး တၢ်ရ့လိာ်ဘၣ်ထွဲ ကမ့ၢ်တၢ်လၢအဂ့ၤ ပူၤဖျဲးဒီးတၢ်ကွၢ်ဟုၣ်ကွၢ်စူၣ် တၢ်ပာ်ဒ့ၣ်ပာ်ကမၣ်က့ၤအီၤကလုာ်မံၤမံၤ ဘါထုကဖၣ်ဆၢဂ့ၤဆၢဝါက့ၤ ဃုာ်ဒီးပခိၣ်ပနၢ်လၢယူာ်ဃီၤအစုတၢ်မၤဘူၣ်မၤတီၢ် လၢတၢ်မၤလီၢ်တတီၤအံၤအဂီၢ်စ့ၢ်ကီး ယွၤကဆိၣ်ဂ့ၤအဝဲသ့ၣ်တဖၣ်ကိးဒ်နီၢ်ဂၤဒဲးန့ၣ်တက့ၢ်. ဘါထုကဖၣ်စ့ၢ်ကီးလၢတၢ်အိၣ်ဖှိၣ်တဖုအံၤ ခရံာ်ဖိလံၤပျဲၢ်ဘီၣ်ကိးဒူၣ်ကိးထၢဒဲးလၢအိၣ်လၢတၢ်အိၣ်ဖှိၣ်တဖုအံၤအသးကံၢ်ပူၤ ယွၤကဆိၣ်ဂ့ၤတၢ်ဖံးအီၣ်မၤအီၣ်, ယွၤကဆိၣ်ဂ့ၤအဝဲသ့ၣ်တဖၣ်အတၢ်လဲၤတၢ်က့ၤ, ယွၤကဆိၣ်ဂ့ၤအဝဲသ့ၣ်တဖၣ်တၢ်အိၣ်တၢ်ဆိး, ယွၤကဆိၣ်ဂ့ၤအဝဲသ့ၣ်တဖၣ် ယွၤကမၤပှဲၤအီၤဒီးယွၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဘါထုကဖၣ်ဆၢဂ့ၤဆၢဝါခရံာ်ဖိဟံၣ်ဖိဃီဖိကိးဒူၣ်ကိးထၢဒဲး လၢခရံာ်အိၣ်ဖျဲၣ်ဒီးနံၣ်ထီၣ်သီအတၢ်သးခုကလီၤကဒုဘၣ် လၢအဝဲသ့ၣ်တဖၣ်ဟံၣ်ဖိဃီဖိအလိၤ ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ပအိၣ်ဒီးဖိသးစၢ်သ့ၣ်တဖၣ်လီၤ. တၢ်အိၣ်ကတဲာ်ကတီၤသးလၢ ခန္ဓာ မ့ၢ်ဂ့ၤ, တယံာ်လၢၤဘၣ် အဝဲသ့ၣ်တဖၣ်ကဘၣ်နုာ်လီၤလၢတၢ်သံကွၢ်စံးဆၢကတီၢ်လၢမ့ၢ်န့ၢ်ဖးဖီတၢ်ဒိးစဲး ယွၤကဆိၣ်ဂ့ၤအီၤကိးဂၤဒဲး. ဒ်န့ၣ်အသိးပအိၣ်စ့ၢ်ကီးဒီးပဖိဆံးသ့ၣ်တဖၣ် ယွၤကဆိၣ်ဂ့ၤအီၤလၢအလီၢ်အကျဲသနၢၣ်ဒၣ်ဝဲလၢတၢ်မၤလိမၤဒိးအပူၤ လၢမဲာ်သကိးမဲာ်အတၢ်မၤလိမ့ၢ်ဂ့ၤ, လၢဆဲးကျိးန့ၢ်တၢ်အတၢ်မၤလိမ့ၢ်ဂ့ၤ, ကမၤန့ၢ်တၢ် ကမၤနၢၤတၢ် မုၢ်တနံၤကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢအစိၤဆၢကတီၢ် ဘါထုကဖၣ်လၢဖိဆံးသ့ၣ်တဖၣ်အဂီၢ်လီၤ. ဖဲတၢ်ခုၣ်တၢ်ကိၢ်တၢ်ဘၣ်လီၢ်ဘၣ်စးတအိၣ်အဃိ အါတက့ၢ်ဘၣ်လဲၤခီဖျိဒီးတၢ်ကူးသ့ၣ်တဖၣ်လၢအမၤတံာ်တာ်ပှၤ စးကတဲာ်ထီၣ် မၤဘူၣ်မၤဘျါန့ၢ်ပဝဲလၢ လဲၤခီဖျိဒီးတၢ်ကူးသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပဘါထုကဖၣ်ဒီးအးလီၤစ့ၢ်ကီး တၢ်အိၣ်ဖှိၣ်တဖုအံၤ ကစၢ်မ့ၢ်နတၢ်အိၣ်ဖှိၣ်လီၤ. နသူတ့ၢ်အီၤလၢနလၤနကပီၤအဂီၢ် ဒီးနမၤလဲၢ်ထီၣ်အဒဲ တမ့ၢ်ထဲတၢ်ဘူၣ်ထီၣ်ဘါထီၣ်နၤလၢ တၢ်အိၣ်ဖှိၣ်အပူၤဒီးဝံၤ လၢသရိာ်စီဆှံအပူၤဒီးဝံၤဘၣ်. မ့မ့ၢ်တခီ အိၣ်စ့ၢ်ကီးဒီးတၢ်ဘူၣ်ထီၣ်ဘါထီၣ် ရ့လိာ်မုာ်လိာ်သကိးသး ဒီးပဒီပုၢ်ဒီဝဲၢ်လၢအိၣ်လၢဆဲးကျိးန့ၢ်တီ လၢထံလီၢ်ကီၢ်ပူၤအိၣ်အသိး လၢထံဆၢကီၢ်ဆၢအိၣ် ဃုာ်ဒီးလၢထံဂုၤကီၢ်ဂၤအိၣ်ဝဲဒၣ်န့ၣ်လီၤ. လၢမုၢ်ထီၣ်မုၢ်နုာ်ထးခီလၢ်ခီဝးတရံး လၢတၢ်ဘူၣ်သကိးဘါသကိးဒ်သိးအံၤန့ၣ်ဒီး ပစံးဘျုးပၢ်ယွၤဒိၣ်မးလၢပၢ်ယွၤမၤလဲၢ်ထီၣ်ပဒဲန့ၣ်လီၤ. လၢပကမၤလဲၢ်ထီၣ်တၢ်ဝဲအံၤအဂီၢ်န့ၣ်ဒီး ပအိၣ်ဒီးပခိၣ်ပနၢ်သ့ၣ်တဖၣ်လၢအိၣ်ဒီးတၢ်ထံၣ်စိ ပၢ်သရၣ်ဒိၣ်လၢတၢ်ထံၣ်စိလၢအဂ့ၤ ဒီးပှၤမၤသကိးတၢ်သ့ၣ်တဖၣ်န့ၣ်လီၤ. ပဒီပုၢ်ဝဲၢ်မုၣ်သရၣ်မုၣ်လၢတၢ်ရၤလီၤယွၤအကလုၢ်ကထါ ယွၤကဆိၣ်ဂ့ၤအီၤ ယွၤကမၤပှဲၤဒီး ယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤဆိၣ်ဝါ တၢ်ဂံၢ်ဘါလၢနီၢ်ခိဃုာ်ဒီးမဲာ်ချံအဂံၢ်အဘါ ဃုာ်ဒီးတၢ်သုးတၢ်ကျဲၤတၢ်ကူၣ်သ့ကူၣ်ဘၣ် ယွၤကလူလီၤထူထူတီၤလၢဝဲဒၣ်အလိၤ ဃုာ်ဒီးပဖိမုၣ်သ့ၣ်တဖၣ်လၢမၤသကိးတၢ် လၢတၢ်ဒိတၢ်ဂီၤမ့ၢ်ဂ့ၤ တၢ်ရၤလီၤယွၤကလုၢ်ကထါကိးဒ်နီၢ်ဂၤဒဲး ယွၤကဆိၣ်ဂ့ၤမ့ၢ်ပှၤသးစၢ်သ့ၣ်တဖၣ်လီၤ. ဒုးပူၤဖျဲးဒီးတၢ်လ့ပစီတၢ်အၢတၢ်သီက့ၤအီၤကလုာ်မ့ၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး တၢ်ပီးတၢ်လီသ့ၣ်တဖၣ်လၢပသူအီၤလီၤ. မ့ၢ်ဒၣ်ပှၤကညီထုးထီၣ်အီၤလီၤ. ဟးဂီၤသ့ တလံၣ်တလဲၣ်လီၤတဲာ်ကွံာ်ဝဲသ့, အဃိဒီးပၢ်ဧၢ, လၢပသုးကျဲၤကတဲာ်ကတီၤ ဒီးပသူအီၤအံၤန့ၣ်ဒီး နကအိၣ်ဒီးပှၤ, နကသူစ့ၢ်ကီးနတၢ်ပီးတၢ်လီသ့ၣ်တဖၣ်အံၤလၢနလၤနကပီၤအဂီၢ်န့ၣ်တက့ၢ်. အဂ့ၢ်ဒ်လဲၣ်, ပလုၢ်ထီၣ်အီၤလၢနၤလံ မ့ၢ်နတၢ်လီၤ. နကမၤလဲၢ်ထီၣ်မၤဒိၣ်ထီၣ်စ့ၢ်ကီး ပဒဲအလီၢ်ဝဲအံၤ ဘါထုကဖၣ်ဆၢဂ့ၤဆၢဝါ ပှၤလၢသူၣ်အိၣ်သးအိၣ်ဒီးယူာ်ဃီၤဆူတၢ်မၤဘူၣ်မၤတီၢ်လၢတၢ်ပီးတၢ်လီအဂီၢ်ကိးဂၤဒဲးစ့ၢ်ကီး ယွၤကမၤပှဲၤက့ၤအဝဲသ့ၣ်တဖၣ်ဒီးယွၤအတၢ်ဆိၣ်ဂ့ၤ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးလီၤ. ဒ်န့ၣ်အသိးပအိၣ်စ့ၢ်ကီးဒီး စဲးဖီကဟၣ်သ့ၣ်တဖၣ်လၢပသူအီၤ ယွၤကဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပအိၣ်စ့ၢ်ကီးဒီးသိလ့ၣ်လၢပသူအီၤလၢပှၤဘၣ်ဆူးဘၣ်ဆါတၢ်လဲၤတၢ်က့ၤအဂီၢ်လီၤ. ယွၤကဆိၣ်ဂ့ၤသိလ့ၣ်ခံခိၣ်သၢခိၣ်လၢာ်ကပူၤဖျဲးဒီးတၢ်ဟးဂူာ်ဟးဂီၤ ဖဲပသူအီၤတဘျီဘၣ်တဘျီ ကမ့ၢ်လၢကစၢ်လၤကပီၤအဂီၢ် ဘါထုကဖၣ် ပဝဲၢ်ၡ့ၣ်ယံလၢဘၣ်နီၣ်သိလ့ၣ်ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ပတံထိၣ်ဖိလၢဘၣ်သုးဘၣ်ကျဲၤအံးထွဲကွၢ်ထွဲ တၢ်ပီးတၢ်လီတၢ်သူၣ်ထီၣ်ဘှီထီၣ်သ့ၣ်တဖၣ်စ့ၢ်ကီး ယွၤကဆိၣ်ဂ့ၤဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ထူထူတီတီဃုာ်ဒီးတၢ်ဖံးအမၤဃုာ်ဒီးဟံၣ်ဖိဃီဖိ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး ပဟံၣ်ဖိဃီဖိတနီၤလၢထံကီၢ်တၢ်အိၣ်သးအဃိ ဘၣ်လဲၤအိၣ်လၢကီၢ်ဆၢဒီးမၤလိမၤဒိးတၢ်ဖိပျံၤသူၣ်စၢ်သးဘီၣ်သ့ၣ်တဖၣ်, တနီၤလၢထံဆၢကီၢ်ဆၢထူကီၢ်ဂၤဒၣ်လဲာ်အိၣ်ဝဲ, လၢတၢ်မၤလိမၤဒိးအကျိၤအကျဲ ယွၤကဆိၣ်ဂ့ၤအီၤကိးဒ်နီၢ်ဂၤဒဲး ကပူၤဖျဲးဒီး တၢ်လ့ပစီတၢ်ဆူးအၢဆါသီက့ၤအဂီၢ်ကလုာ်မ့မ့ၢ်စ့ၢ်ကီးန့ၣ်တက့ၢ်. လီၤဆီဆီလီၤ. ဘါထုကဖၣ်ဆၢဂ့ၤဆၢဝါက့ၤ ပညါဖီဘျုးသ့ၣ်မိၢ်ဒီးဟံၣ်ဖိဃီဖိလီၤ. သ့ၣ်ညါလၢဖိမုၣ်တဂၤန့ၣ်ဒီး ခဲမုၢ်ဆ့ၣ်ကဘၣ်လဲၤဆူန့ၣ်ပၠံၤဒီး ကဘၣ်မၤကွၢ်လဲကွၢ်အသးဒီး ကဘၣ်ဖးက့ၤအနလိၤန့ၣ်လီၤ. ပၢ်ဧၢ, နမၤတၢ်သ့ခဲလၢာ်လီၤ. ပှၤကညီမ့ၢ်ထံၣ်ဝဲဒ်လဲၣ်ဒ်လဲၣ်သနာ်က့ဒီး ပၢ်ဧၢ, နမၤဘျါအီၤသ့န့ၣ်လီၤ. ကတဲာ်ကတီၤတၢ်ဆိၣ်ဂ့ၤလၢနဖိမုၣ်တဂၤအံၤ ခဲမုၢ်ဆ့ၣ်တနံၤအတၢ်ကလဲၤလီၤလၢန့ၣ်ပၠံၤဒီးတၢ်လဲၤတၢ်က့ၤ ဃုာ်ဒီးတၢ်ဒိးပၠးသးခဲလၢာ်တၢ်ခဲလၢာ်ကဘၣ်လီၤဘၣ်စး သရၣ်လၢကဟံးန့ၢ်မူဒါလၢကွၢ်အီၤစ့ၢ်ကီး ယွၤကဟ့ၣ်တၢ်ကူၣ်သ့တၢ်သ့ၣ်ညါ သုတမၤကမၣ်ဘၣ်တၢ် လၢတၢ်ရဲၣ်တၢ်ကျဲၤတဘျီအံၤတဂ့ၤအဂီၢ် မ့ၢ်ပတၢ်ဃ့ကညးနၤန့ၣ်လီၤ. ဒီးဒ်န့ၣ်အသိးပအိၣ်စ့ၢ်ကီးဒီးပဝဲယွၤမၤသ့လၢအိၣ်လၢတၢ်ဂံၢ်စၢ်ဘါစၢ်လၢတၢ်ဘၣ်ဒိဘၣ်ထံးစ့ၢ်ကီး ယွၤကဟ့ၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ စံးဘျုးကစၢ်လၢခဲအဝဲထွဲထီၣ်အခီၣ်ဖိနံၣ်ထီၣ် မ့တမ့ၢ်တၢ်ဒိၣ်ဒိၣ်မုၢ်မုၢ်ဘၣ်ဆၣ် ပနာ်လၢကဘျါက့ၤဂ့ၤဂ့ၤဘၣ်ဘၣ်လီၤ. ဒ်န့ၣ်အသိးကတိၤထီၣ်တၢ်ဟဲသ့ထီၣ်အဃိဒီးတၢ်ဘျုးလီၤယွၤကမၤဘျါက့ၤ ခရံာ်အိၣ်ဖျဲၣ်အတၢ်သးခုတၢ်အိၣ်ဆူၣ်အိၣ်ချ့တၢ်မၤဘူၣ်မၤဘျါကလီၤဘၣ်လၢ ဟံၣ်ဖိဃီဖိဒူၣ်ဖိထၢဖိတဒူၣ်ယဲၢ်လၢပညါစ့ၢ်ကီးအိၣ်စ့ၢ်ကီးဒီး ကလ့ၢ်အတၢ်ဆူးတၢ်ဆါလီၤ. အိၣ်ဒီးတၢ်နာ်နၤလၢလၢပှဲၤပှဲၤလီၤ. အတၢ်နာ်န့ၣ်ဒီး ကဒိးန့ၢ်က့ၤတၢ်ဆိၣ်ဂ့ၤလၢအမ့ၢ်တၢ်ဘူၣ်က့ၤဘျါက့ၤအီၤ ဘါထုကဖၣ်ဆၢဂ့ၤဆၢဝါက့ၤပမုၢ်ဂၤစ့ၢ်ကီးန့ၣ်လီၤ. ပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢအသူၣ်အိၣ်သးအိၣ်ပှၤသ့ၣ်တဖၣ်လီၤ. အဝဲသ့ၣ်တဖၣ်ဘူၣ်သကိးဘါသကိးယွၤဒီးပှၤလၢဆဲးကျိးန့ၢ်တီၤန့ၣ်ဒီး တမ့ၢ်ပှၤသ့ၣ်တဖၣ်လၢဘူၣ်သကိးဘါသကိးယွၤဒီးဝံၤဘၣ်. မ့မ့ၢ်ကီး တၢ်လၢအလိၣ်ဒီးနတၢ်အိၣ်ဖှိၣ်တဖုအံၤ န့ၣ်ဒီးအဝဲသ့ၣ်တဖၣ်ယူာ်ဃီၤအစုတၢ်မၤဘူၣ်မၤတီၤ, တၢ်လၢအလိၣ်ဒီးပှၤဟဲအိၣ်ကဒုပှၤဘၣ်ကီဘၣ်ခဲသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်ယူာ်ဃီၤအစုတၢ်မၤဘူၣ်မၤတီၤ, တၢ်လၢအလိၣ်ဒီးပှၤလၢအမၤလိမၤဒိးတၢ်လၢကၠိစီဆှံသ့ၣ်တဖၣ်စ့ၢ်ကီး ယူာ်ဃီၤအတၢ်သးအိၣ်စုတၢ်မၤဘူၣ်မၤတီၤ, တနီၤလၢလါလဲဆိ, တနီၤလၢတၢ်ဆံဆဲၣ်ပူ, တနီၤလၢတၢ်သူၣ်အိၣ်သးအိၣ်လိၤလိၤလီၤ. တနီၤန့ၣ်ဒီးလၢမံတုာ်ပှၤတီၤအတၢ်ဘၣ်ဘျုးဒၣ်လဲာ် ယူာ်ဃီၤစ့ၢ်ကီးအတၢ်သးအိၣ်အဃိဒီး ယွၤကဆိၣ်ဂ့ၤက့ၤ ပခိၣ်ပနၢ်ကိးဒ်နီၢ်ဂၤဒဲး ဒ်အသးအိၣ်ဖှံတၢ်ချံအသိး ကကူးဘၣ်က့ၤဝဲအစးတဖၣ်အစး, စး 30, 60, 100 တုၤအပာ်ဝဲအလီၢ်တတြီၢ် ပဘါထုကဖၣ်ဆၢဂ့ၤဆၢဝါက့ၤလီၤ. ဒီးဒ်န့ၣ်အသိးလီၤ နကလုၢ်ကထါစ့ၢ်ကီးစံးဝဲလီၤ ဟ့ၣ်တၢ်န့ၣ်ဘၣ်ဆိၣ်ဂ့ၤအါန့ၢ်ဒိးန့ၢ်တၢ်လီၤ. ဒ်အသးအိၣ်ဟ့ၣ်တၢ်အသိး ယွၤကဟ့ၣ်က့ၤအဝဲသ့ၣ်တဖၣ်, ယွၤကသးအိၣ်က့ၤအဝဲသ့ၣ်တဖၣ်ဒီး ယွၤကမၤပှဲၤက့ၤအဝဲသ့ၣ်တဖၣ်ဒီး တၢ်အိၣ်ဆူၣ်အိၣ်ချ့, ယွၤကမၤပှဲၤက့ၤအဝဲသ့ၣ်တဖၣ်ဒီးတၢ်ဂံၢ်တၢ်ဘါ, ယွၤကမၤပှဲၤအဝဲသ့ၣ်တဖၣ်ဒီးတၢ်ဖံးအီၣ်မၤအီၣ်လၢဖံးမၤဝဲတမံၤဘၣ်တမံၤ, ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်, ယွၤတၢ်ဆိၣ်ဂ့ၤထူးထီၣ်ကကျၢၢ်ဘျၢအဝဲသ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, မုၢ်တဂီၤအံၤ ပဝဲတဂၤဒီးကိးဂၤဒဲးလၢဘူၣ်ထီၣ်ဘါထီၣ်နၤ, လၢသရိာ်စီဆှံအပူၤမ့ၢ်ဂ့ၤ, လၢဆဲးကျိးန့ၢ်တီၤမ့ၢ်ဂ့ၤဒီး တနီၤပကမ့ၢ်ဖိသၣ်, တနီၤပကမ့ၢ်သးစၢ်, တနီၤပကမ့ၢ်မိၢ်ပၢ်သ့ၣ်တဖၣ်လၢအိၣ်လၢမံတုာ်ပှၤတီၤကတီၢ်စ့ၢ်ကီးကအိၣ်ဝဲလီၤ. ဆိၣ်ဂ့ၤပှၤ တၢ်လၢအလိၣ်ကြၢးဒီးပှၤတဂၤဘၣ်တဂၤအိၣ်တဒၢလၢနမဲာ်ညါတသ့ဘၣ်. ပၢ်ဧၢ, သးကညီၤဒီးလူလီၤမၤလၢပှဲၤဒ်တၢ်ဘၣ်နသးအသိးန့ၣ်တက့ၢ်. ဒ်န့ၣ်အသိးပဝဲပၢ်သ့ၣ်တဖၣ်စ့ၢ်ကီးလီၤ. ကိးနွံဒဲးလၢမုၢ်အိၣ်ဘှံးအထီၣ်ဂီၤခီဒံး ပဒိးန့ၢ်တၢ်အခွဲးယာ်လၢပကမၤလၤကပီၤနၤလီၤ. နကဆိၣ်ဂ့ၤပှၤ ပကကဲထီၣ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဟံၣ်ဃီအဂီၢ်, ပသုတမ့ၢ်ပၢ်သ့ၣ်တဖၣ်လၢသူတၢ်စိတၢ်ကမီၤလၢတၢ်ဘၣ်ပသးတဂ့ၤ. မ့မ့ၢ်တခီ ပကပၢဟံၣ်ဃီလၢတၢ်ဘၣ်ယွၤအသးအဂီၢ်သိၣ်လိစ့ၢ်ကီးပှၤတက့ၢ်. ပပုၢ်သရၣ်ကျိာ်လၢတၢ်မၤလိမၤဒိးအကတီၢ်လီၤ. ယွၤကအိၣ်ဒီး ယွၤကဆိၣ်ဂ့ၤအီၤထူးထူးတီၤတီၤ, တနံၤတလါအံၤအတၢ်မၤလိကမၤနၢၤကွံာ်ဝဲ တၢ်မၤလိမၤဒိးပှဲၤဒီးယွၤအတၢ်ဆိၣ်ဂ့ၤ, ပှဲၤဒီးယွၤအစိကမီၤ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ပသ့ၣ်ညါလီၤ ပတၢ်ဘူၣ်ထီၣ်ဘါထီၣ်ပၢ်ယွၤလၢမုၢ်တဂီၤအံၤ ဝံၤန့ၣ်ဒီးပအိၣ်စ့ၢ်ကီးဒီးဟံၣ်ဖိဃီဖိလၢကတဲာ်ကတီၤန့ၢ်ပှၤလၢနီၢ်ခိတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. ယွၤကဆိၣ်ဂ့ၤက့ၤ ဟံၣ်ဖိဃီဖိလၢသူၣ်အိၣ်သးအိၣ်ပှၤ, ဒီးကတဲာ်ကတီၤန့ၢ်ပှၤတၢ်အီၣ်တၢ်အီလၢမုၢ်တဂီၤအံၤ ပဟံးန့ၢ်အီၤဒီး ကကဲထီၣ်တၢ်ဂံၢ်တၢ်ဘါ သုးအိၣ်မူမၤလၤကပီၤကစၢ်, စုတၢ်ကတဲာ်ကတီၤ တၢ်ဆံးလီၤစှၤလီၤ ယွၤကမၤပှဲၤက့ၤဒီးယွၤအတၢ်ဆိၣ်ဂ့ၤဆိၣ်ဝါ, အဝဲသ့ၣ်တဖၣ်အတၢ်သးအိၣ် ယွၤကသးအိၣ်က့ၤ ယွၤကဆိၣ်ဂ့ၤက့ၤ ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ဒိးန့ၢ်အါန့ၢ် မုၢ်တဂီၤအံၤ ပဝဲလၢအိၣ်လၢယွၤအခီၣ်ထံးမဲာ်ညါကိးဒ်နီၢ်ဂၤဒဲး ဃုာ်ဒီးခရံာ်တၢ်အိၣ်ဖှိၣ်တဖုအံၤ, ခရံာ်အိၣ်ဖျဲၣ်ဒီးနံၣ်ထီၣ်သီ တၢ်သးခု တၢ်သူၣ်မံ တၢ်သးမုာ် တၢ်ဃူတၢ်ဖိး တၢ်အီၣ်ကုးအီပှဲၤ တၢ်အိၣ်ဆူၣ်အိၣ်ချ့ ကမ့ၢ်ပတၢ်န့ၢ်သါလိၤလိၤဆူယွၤအအိၣ်, မ့ၢ်ပတၢ်ဃ့ကညးယွၤ လၢပၢ်ယွၤကမၤပှဲၤက့ၤပှၤဒီးယွၤအတၢ်ဆိၣ်ဂ့ၤ, တမ့ၢ်လၢပမံဒီးပတၢ်တီတၢ်လိၤဘၣ်. တၢ်လၢပဃ့မ့ၢ်ဂ့ၤ ပတဃ့မ့ၢ်ဂ့ၤ ခဲလၢာ်န့ၣ်ဒီး ပၢ်ဧၢ အိၣ်တဒၢလၢနမဲာ်ညါတသ့ဘၣ်. ဒီးတၢ်လၢပဃ့မ့ၢ်ဂ့ၤ ပတဃ့မ့ၢ်ဂ့ၤ တၢ်ဆိၣ်ဂ့ၤလၢအကြၢးဒီးပှၤသ့ၣ်တဖၣ် ပနာ်လၢနကဟ့ၣ်ပှၤ တမ့ၢ်လၢပမံအဃိဘၣ်. ထဲဒၣ်လၢပှၤနစၤရ့းဖိယ့ၣ်ၡူး လၢဟ့ၣ်ပှၤတၢ်မူဒီးတၢ်အုၣ်က့ၤခီၣ်က့ၤတဂၤအမံၤ ပဃ့နၤ ပစံးဘျုးနၤ ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ် တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထံးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနၢ်ပၢၢ်သး ခုၣ်ကျ့ထီၣ်မဲာ်, လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိး ပာ်လီၤလၢပှၤ မ့ၢ်တ့လီၤကစၢ်ယွၤ တၢ်ဒိးစၢ်ဧၢ, ပတၢ်မုၢ်လၢ် ပလ့ပတူၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤ, ဒီးအတၢ်အိၣ်ဒီးပှၤလၢတလီၤဖးဒီးပှၤနီတဘျီဘၣ်အံၤ, ကလီၤဘၣ်လၢတနံၤညါအံၤ ဘျုးဖိထၢဖိလၢချုးန့ၢ်နံၣ်သးခုလၢသရၣ်မုၣ်မုၢ်ဝါ, ဒီးပတံၤသ့ၣ်ခိၣ်ဒီးဟံၣ်ဖိဃီဖိလၢကစၢ်ဆှၢတ့ၢ်အီၤ, သရၣ်သးစၢ်တၢ်အိၣ်ဖှိၣ်သရၣ်, ဒီးပသရၣ်မုၣ်ဒီးဟံၣ်ဖိဃီဖိလၢကစၢ်ဒ်လဲၣ်ခီဖျိတ့ၢ်အီၤ 7 နံၣ်ဒီးတၢ်အိၣ်မူဆူညါသ့ၣ်တဖၣ်ပှဲၤဒီးတၢ်လဲၤတၢ်ဒီးကစၢ်အိၣ်ဆူၣ်ချ့သးခုဘၣ်. ယွၤတၢ်ဆိၣ်ဂ့ၤကလီၤဘၣ်လၢဖိမုၣ်ထူအဖီလၢချုးနံၣ်အိၣ်ဖျဲၣ်ဆၢက့ၤ ဃုာ်ဒီးမိၢ် Caroline တွ့, ဃုာ်ဒီးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤအံၤကိးဒံနီၢ်ဂၤဒဲး, ဃုာ်ဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်လီၤဆီဒၣ်တၢ် ပတံၤတမုၢ်လၢ်ဒူၣ်ဖိထၢဖိသ့ၣ်တဖၣ်, ဒီးတကးဒံးဘၣ်သရၣ်န့ဆၣ် ဒူၣ်ဖိထၢဖိသ့ၣ်တဖၣ် တနံၤအံၤဒုးအိၣ်ဒီးတၢ်ပာ်လီၤက့ၤတၢ်ရဲၣ်တၢ်ကျဲၤအိၣ်စ့ၢ်ကီး, ဒ်န့ၣ်အသိး ပဝဲလၢအိၣ်လၢကစၢ်ခီၣ်ထံးမဲာ်ညါလၢတနံၤအံၤအိၣ်လၢကစၢ်မဲာ်ညါ, လီၤဆီဒၣ်တၢ်သူၣ်က့သးပှၢ်လၢအိၣ်ဒီးတၢ်ဂိၢ်တၢ်ဆူးတၢ်ဆါသ့ၣ်တဖၣ် ကစၢ်ကမၤဘျါက့ၤအီၤဒီးကမၤလၢာ်အီၤ, ပဝဲတဂၤဘၣ်တဂၤလၢအိၣ်လၢကစၢ်ခီၣ်ထံးမဲာ်ညါလၢတနံၤအံၤတၢ်လၢဘၣ်ဖံးမၤခဲလၢာ်ခဲဆ့, ကစၢ်က့ၤပှၤခိၣ်နူာ်လၢအတိၢ်န့ၢ်တၢ်, ခိၣ်နူာ်လၢအဂ့ၤလၢဆိကမိၣ်တၢ်, ဒီးတကးဒံးဘၣ် သးတၢ်ပာ်သူၣ်ပာ်သးခဲလၢာ် စုတၢ်ဖံးတၢ်မၤကီၢ်တၢ်ထွဲခဲလၢာ်ခဲဆ့, ယွၤကပၢပၢၢ်က့ၤပၢ်သ့ၣ်တဖၣ်လၢတနံၤအံၤတၢ်မၤသကိးတၢ်, ဒီးတနံၤအံၤပှၤလၢ ကတဲာ်ကတီၤသုကျဲတၢ်ခဲလၢာ်ခဲဆ့ ပဝဲယွၤပှၤမ့ၢ်လၢအိၣ်လၢသရိာ်စိမိၤ Zoom meeting, Facebook Live Stream ဆူကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤ Happy New Day to you. Happy New Day to you. Happy New Day to you all. Happy New Day to you. May God bless you. May God bless you always. May God bless you always. May God bless you forever. May God bless you always. Merry Christmas. Merry Christmas to you. Merry Christmas to you. Merry Christmas to you all. Merry Christmas to you. Happy New Day to you all. Merry Christmas to you all. တၢ်ဘျုး.